ဟါနၤလၢအဂ့ၤ ဒီပုၢ်ဒီဝဲၢ် နီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်ကိးဒ်နီၢ်ဂၤဒဲးနီၤ, ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ, အဲၣ်ဒိးဟဲတဲစၢၤဒီပုၢ်ဒီဝဲၢ်တၢ်တဲတၢ်လၢပျၢၤလၢအသီတယုၢ်နီၤ, ဒီးတၢ်လၢပျၢၤတယုၢ်န့ၣ် ယပာ်ဝဲဒၣ်ခိၣ်တီလၢဖိၣ်ဃဲဒီးတနၢ်ထူတဖျၢၣ်လၢအလီၤဆီနီၤ, ဒီးဖိၣ်ဃဲ ဒီးတနၢ်ထူတဖျၢၣ်လၢအလီၤဆီန့ၣ် အဂ့ၢ်အကျိၤကမၤသးဒ်လဲၣ်ဒီပုၢ်ဒီဝဲၢ်သ့ၣ်နီၤ, အဃိန့ၣ်ဒုးပတတဲထီလၢၤဘၣ်နီၤ, ပကလဲၤဝဲဒၣ်လၢတၢ်တဲတၢ်လၢပျၢၤန့ၣ်လီၤ. တၢ်တဲဝဲဒၣ်လၢပျၢၤတဘျီနီၤ, လၢသဝီတဖျၢၣ်အပူၤန့ၣ် တဲဝဲဒၣ် ဖိၣ်ဃဲအိၣ်တဂၤနီၤ, ဖိၣ်ဃဲအိၣ်တဂၤန့ၣ် အဝဲအိၣ်စ့ၢ်ကီးဒီးအဖုသးပှၢ်တဂၤနီၤ, တဲဝဲဒၣ်ဖိၣ်ဃဲအဖုတဂၤန့ၣ် တမ့ၢ်လၢအဖုတံၢ်နီၢ်ယံၤဘၣ်နီၤ, အဖုတဂၤန့ၣ်မ့ၢ်ဝဲဒၣ်ပှၤသးပှၢ်တဂၤဒီး ကွၢ်ကဲက့ၤဝဲဒၣ်ဖိၣ်ဃဲဒီးကွၢ်လုၢ်ဒိၣ်ထီၣ်ဝဲဒၣ်ဖိၣ်ဃဲအံၤန့ၣ်လီၤနီၤ. ဒီးတၢ်တဲဝဲဒၣ်လၢဖိၣ်ဃဲတဂၤအံၤန့ၣ်နီၤ, ပှၤအဝဲန့ၣ်ပ့ၣ်ဒိၣ်မးနၤ, မ့ၢ်ဟးဂဲၤဒီးပှၤတံၤဖိသကိးဖိန့ၣ် ပှၤမၤမ့ၢ်တဘၣ်ဘၣ်ထိပှၤညီလီၤ. ဒီးမ့ၢ်ဘၣ်တဲန့ၣ် ပှၤဘၣ်တနံၤနၤဧၢ, တဲဝဲဒၣ်ဖိၣ်ဃဲန့ၣ်နီၤ, လဲၤဂဲၤဒီးတံၤဖိသကိးဖိ လဲၤတဲာ်ဝဲဒၣ်လ့ကွၢ်ချံန့ၣ်, လဲၤတဲာ်ဝဲဒၣ် လ့လိဝဲဒၣ်ဟီၣ်ခိၣ်, လဲၤတဲာ်ဝဲဒၣ်လ့ကွၢ်ချံနၤဧၢ, လဲၤတဲာ်လီၤန့ၣ် ပှၤဖိၣ်ဃဲတဂၤအံၤ အစုဒုးမ့ၢ်ဘၣ်တဲအကွ့ၢ်လ့ကွၢ်ချံန့ၣ် အစုတဘျၢ, ပှၤတဲာ် ပှၤလၢပှၤဂုၤပှၤဂၤရၢၢ်န့ၣ်န့ၣ် တဲာ်လ့ကွၢ်ချံ ပှၤဆီလီၤတပူၣ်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 , ပှၤဆီလီၤဝဲဒၣ်လွံၢ်ဖျၢၣ်တပူၣ်န့ၣ်, ဖဲန့ၣ်ဘျီန့ၣ်နီၤ ပှၤတဲာ်ဝဲဒၣ်ဖိၣ်ဃဲတဂၤလ့ကွၢ်ချံလၢကၠီ, ပှၤနံၤဘၣ်ယနၤဧၢ, ပှၤတဲပှၤဖိၣ်ဃဲ, တတၢ်နတကျၢၤသံ, နတဲာ်လ့ကွၢ်ချံနစုတဘျၢဒီး, နလ့ကွၢ်ချံန့ၢ်ဝဲလဲၣ်မ့ၢ်ယါ, က့ၤလ့လိ က့ၤလ့လိ, က့ၤလ့လိအါထီၣ်, ပှၤတဲအီၤက့ၤလ့လိအါထီၣ်နၤ, က့ၤလ့လိမ့ၢ်ဝံၤလီၤန့ၣ် နလိဃ့မ့ၢ်ဝံၤလီၤ ဟဲတဲာ်နမ့ၢ်ဒီးဟဲတဲာ်န့ၣ် ဟဲတဲာ်ကဒီးနၤ ဒီးပှၤဖဲန့ၣ်ဘျီန့ၣ်ဒုးဖိၣ်ဃဲန့ၣ်အီၤ, ပှၤဝဲန့ၣ်ဒုး ပှၤန့ၣ်ဒုး မ့ၢ်ဘၣ်တဲန့ၣ်ဒုး သးတဂ့ၤဒိၣ်ဒိၣ်ဘၣ်နၤ, ကွၢ်ဟီပှၤညီလ့ဝါလ့ဝါ, ပှၤတဲဆဲးအဲၣ်အီၤအါထံၣ်အါထံၣ်ဘျီန့ၣ်, အဝဲန့ၣ် ကွၢ်ပှၢ်ဖျဲးတဂၤထိကနၢၤလဲၣ်န့ၣ်, ဝၢ်ဃီၤလၢပှၤလၢအဆံးန့ၢ်အီၤရၤန့ၣ် အထိတပျၢ်ဝဲတပျၢ်ဟံးန့ၢ်ဝဲလ့ကွၢ်ချံကၠီတဲဝဲဒၣ်, ဖဲန့ၣ်ဘျီဒုးပှၤ ပှၤတဲဝဲ, ဖိၣ်ဃဲတဟးမၤနၢၤပှၤညီကၢ်တၢ်လံ, ဟ့, သုဘူၣ်ဧါတဲဝဲဒၣ်, မ့ၢ်ဘူၣ်န့ၣ် ယါအီၤတဲဝဲဒၣ်, ပှၤလၢအကျါနာ်က့ ပှၤနီၣ်ရဲၣ်သိးဝဲဒၣ်ဒ်သိးကၠီဖိၣ်ဃဲန့ၣ်အိၣ်တဂၤအံၤနၤဧၢ, ဒီးတရဲၣ်ဃီလီၤတဲဝဲဒၣ်, နီၣ်ဒုးန့ၢ်သိးသိးဒုဒုဒုဒ့ဒုးန့ၢ်သိးလီၤတဲဝဲဒၣ် ဖဲလီၤဒုး, တုၤမ့ၢ်လၢအဝဲဖိၣ်ဃဲထိဝဲဒၣ်လၢအဝဲတဂၤဘျီန့ၣ်နီၤ, လၢအဝဲတဂၤနာ်က့ဒုးဘူၣ်ဖိၣ်ဃဲ, ဖဲလီၤဒီးခံဂၤန့ၣ် ဖိၣ်ဃဲဒီးတဲဝဲဒၣ်လၢအဝဲတဂၤန့ၣ် ထိလီၤဝဲဒၣ်ဒီးဖိၣ်ဃဲန့ၣ်, ထိဖိၣ်ဃဲထိဒ်န့ၣ် တဲဝဲဒၣ်န့ၣ်တဂၤနာ်က့ နးဒ့ခံကၢ်နၤဧၢ, တုၤလၢနးဒ့ခံကၢ်မ့ၢ်သၣ်ထီၣ်လါတပဲာ်လီၤဒုး ပှၤ က့ၤလၢသ့ၣ် အဝဲသ့ၣ်န့ၣ်ဒုး ပှၤဖိသၣ်သ့ၣ်တဖၣ်န့ၣ်ဒုးက့ၤလၢဟံၣ်လီၤနီၤ. က့ၤလၢဟံၣ်တဂၤ, တဂၤဘျီန့ၣ် တဲလံနၤဧၢ, တဲဘၣ်ပှၤအဝဲသ့ၣ်တဖၣ်န့ၣ် က့ၤတဲဘၣ်မိၢ်အပၢ်န့ၣ် တဲဝဲဒၣ်, ပှၤဖိၣ်ဃဲတဂၤဒုးပ့ၢ်ဘၣ်နၤ, လဲၤတဲာ်လံကွၢ်ချံဒီး ပတဲာ်အီၤပနၢၤလံဒီး, အဝဲဟံးက့ၤဝဲတကးဘၣ်ထိဒီးပှၤန့ၣ်နၤဧၢ. တဘျီညါန့ၣ်မ့ၢ် ပှၤမိၢ်ပှၤပၢ်ဒုးပှံၤထီၣ်လံနၤဧၢ, ပှၤမိၢ်ပှၤပၢ်သ့ၣ်တဖၣ်န့ၣ် ပိၢ်သကိးတဲသကိးတၢ်ဖီဖီနၤ ပှၤတဲ ဖိၣ်ဃဲတဂၤဒုး ပဘၣ်ကွၢ်ဟုၣ်အခီၣ်ခါလီၤနၤ. မ့ၢ်တကွၢ်ဟုၣ်ခီၣ်ခါဒုးတညီဘၣ် ပှၤတဂၤဒုးတယံာ်ဘၣ်ဒုး, ပမ့ၢ်တမၤမူနီၣ်ဘၣ်ဒုး ပှၤအံၤဒုး ကမၤနၢၤပဖိပလံၤ, ထီဘိန့ၣ်မၤနၢၤအီၤပဖိပလံၤလီၤ. ပှၤလဲၤတၢၢ်လၢတဝီသးပှၢ်နၤဧၢ, တဘျီညါန့ၣ်, တုၤမ့ၢ်လၢ ပှၤလဲၤတၢၢ်လၢတဝီသးပှၢ်ဘျီန့ၣ်ယါနီၤ, တဝီသးပှၢ်နာ်က့ဒုး ပှၤ တၢ်အံၤဒုးမၤတဘၣ်ဘၣ်နၤ, တၢ်ပှၤဖိသၣ်ဝဲဒုး ဘၣ်လဲၤတဲစၢၤလၢအဖုဧၢ တဲဝဲဒၣ်. ဖဲန့ၣ်ဘျီတဝီသးပှၢ်န့ၣ် ဟဲဖုးလီၤဝဲဒၣ်လၢ ကၠီဖိၣ်ဃဲအဖုအိၣ်န့ၣ်, ဟဲလၢကၠီဖိၣ်ဃဲအဖုလီၤဒုး တဝီသးပှၢ်တဲဝဲ, အလၢဖိၣ်ဃဲဖု, နဲတဂၤအံၤဒုး တပ့ၢ်လၢၤဘၣ်, နလံၤခွါတဂၤန့ၣ် တသိၣ်ဘၣ်ဟီဧါနၤ, မ့ၢ်နတသိၣ်ဘၣ်ဟီဧါ ပှၤတဂၤအံၤဒုး, ကိးမုၢ်နံၤကိးမုၢ်နံၤ မ့ၢ်လဲၤဂဲၤဒီးပှၤကူပှၤကညီ မ့ၢ်လဲၤဂဲၤဒီးတံၤဖိသကိးဖိန့ၣ် ပှၤသူၣ်ကညီၤသးကညီၤလီၤ. လၢအဝဲန့ၣ် တသူၣ်ကညီၤသးကညီၤလၢၤသးဘၣ်, ဒီးဟးထိဒီးပှၤဖိပှၤလံၤ တကးဒံးဘၣ်န့ၣ် မၤဒၢၣ်မၤလီၤပှၤညီ ပှၢ်နတၢ်အံၤဒုး သိၣ်ဘၣ်က့ၤနလံၤခွါတဂၤတစဲးဖိ, ဖ ဖဲန့ၣ်သဝီသးပှၢ်န့ၣ် တဲဘၣ်ဝဲဒၣ်ဖိၣ်ဃဲအဖုန့ၣ်, ဒီးဖဲန့ၣ်ဘျီဒု ပှၢ်ဖိၣ်ဃဲအဖုန့ၣ်ဒု တဲဘၣ်သဝီသးပှၢ်န့ၣ်ဒီး မၤဘၣ်နၤ, ယသိတၢ်ဟီ ယတဲဘၣ်နၤက့ၤတၢ် နတဲဝံၤပှၤဘၣ်လီၢ်လီၤဒီး အဃိန့ၣ်နမၤတဘၣ်ဘၣ်နၤ. ဖဲန့ၣ်ဘျီဒု သဝီသးပှၢ်ဒု ဟဲက့ၤလံတၢ်တဘျီညါန့ၣ်, ပှၢ်မုၢ်ဆ့ၣ်ထီၣ်ဒီးသီတနံၤလီၤနၤဧၢ, ဖိၣ်ဃဲတဂၤအံၤ အဝဲလဲၤဂဲၤဒီးလီၤနၤ, တၢ်သကိးတအိၣ်ယံၤ အဝဲလဲၤဂဲၤဒီးပှၤဖိပှၤလံၤအသမူသကိးလၢအဂၤန့ၣ် လဲၤဂဲၤဒီးလံနၤ. လဲၤဂဲၤဒီးဘျီဒု တၢ်တဘျီညါ ပှၢ်ပှၤဖိပှၤလံၤန့ၣ် တူၢ်တန့ၢ်လၢၤဘၣ်နၤဧၢ. ပှၤဖိပှၤလံၤလွံၢ်ဂၤယဲၢ်ဂၤပာ်ဖှိၣ်လိာ်သးတဲသကိးနၤ, ပှၢ်မ့ၢ်တခီတဂၤဒု ဖိၣ်ဃဲတဂၤဒု ပထိတနၢၤဘၣ်, ပကဘၣ်ထိဖှိၣ်အီၤတဲဝဲဒၣ်, ပကထိဖှိၣ်ဒီးဖှဲးန့ၢ်တဘၢဘၢန့ၣ်ဧါ. ဖဲန့ၣ်ဘျီဒီး တဲဝဲဒၣ်ဖိၣ်ဃဲလၢ ဖိၣ်ဃဲထိဝဲဒၣ်ဟါလီၤခီတဖှဲးန့ၣ် လၢမဟါကၢတဖှဲးန့ၣ်အီၤ, ပာ်ဖှိၣ်ထီၣ်က့ၤလိာ်သးဒီဖှဲးဒံးဝဲန့ၣ် ဖိၣ်ဃဲလဲၤလံတၢ်နံၤညါ, လဲၤဝံဒီးလ့ကွၢ်ချံတပူၤ လဲၤတဲာ်ဝဲဘှၢဘှၢ လၢလဲၤတဲာ်ဝဲဘှၢဘှၢဆၢကတီၢ်ဘျီန့ၣ်နီၤ ပှၢ်တဘျီန့ၣ်မး မ့ၢ်ဘၣ်တဲဖဲန့ၣ်ဒု ပှၢ် အဝဲန့ၣ်ဒု လ့ကွၢ်ချံလီၤထီၣ်တဝါလံ, ပှံရၣ်ကယီကယီလံအီၤ. တုၤမ့ၢ်လၢဖိၣ်ဃဲန့ၣ် အဝဲသးပှံရၣ်ကယီကယီဝံၤဘျီန့ၣ် တကၠိၢ်ဖိန့ၣ် ပှၢ် ပှၤကွၢ်လိာ်သးလံနၤ ပှၤတဲ ပှၤယါလီၤယၤ ယါလီၤယၤ. ဖဲန့ၣ်ဖှဲးန့ၣ်တဲသကိးတၢ်ဃဲးဃဲးလီၤဒီး တကၠိၢ်ဖိဒီး ယါဝဲန့ၣ် တဲဝဲဒၣ် ထိဖှိၣ်ဝဲဒၣ်ဖိၣ်ဃဲန့ၣ်, အဟၢလၢဖိၣ်ဃဲန့ၣ် ပှၤထိဘျီဝဲတဟ့ၣ်ဆိယံဘၣ်နၤဧၢ. တုၤမ့ၢ်လၢပှၤထိဖှိၣ်အီၤဘျီန့ၣ်နီၤ နကွၢ်ဖဲန့ၣ် ဖိၣ်ဃဲန့ၣ်ထိကၢ်ဂ့ၤဝဲညီလီၤ. ဖိၣ်ဃဲတဂၤန့ၣ် ပှၤဖးပ့ၢ်ညါတဲဝဲဒၣ်, ပှၤထိပသံအီၤလွံၢ်ဂၤန့ၣ် လွံၢ်ဂၤယဲၢ်ဂၤန့ၣ် အိၣ်တဂၤန့ၣ်သ့ၣ် ထိပှၤညီပ့ၢ်လီၤနၤဧၢ. ပှၤထိပှၤဒိးတံၢ်အီၤ လၢပှၤဒိးတံၢ်အီၤန့ၣ် အဝဲအ့ၣ်ပှၤဘ့ၣ်နၤ, လၢအ့ၣ်ပှၤဘ့ၣ်တၢ်ဒီး ပှၤတူၢ်တန့ၢ်ဒီး ပှၤပျဲလီၤဝဲအီၤ အဝဲထိတဖှိၣ်ပှၤညီဒ် တဲဝဲဒၣ်ပှၢ်တၢ်နံၤညါန့ၣ် ပှၤဖိဒံဖိသၣ်ကျါန့ၣ် လၢပှၤထိဒီးဖိၣ်ဃဲကျါန့ၣ်အီၤ မဲာ်ညီတ့ၢ်တၢ်ကလၢ်နၤ, ဖိၣ်ဃဲန့ၣ်ဒုးထးခိၣ်ညီထီၣ်မဲာ်တ့ၢ်တၢ်ယံလီၤနၤ. ပှၢ်ဖဲန့ၣ်ဘျီန့ၣ်နီၤ, တုၤမ့ၢ်လၢပှၤဂၤရၢၢ်န့ၣ် စံၣ်ကၠီမးဖိၣ်ဃဲန့ၣ် ဟဲက့ၤလီၤနီၤ. ပှၢ်ပှၤဒူၣ်န့ၣ်တဲသကိးလံနၤ, တၢ်ဖိသၣ်တဖှဲးန့ၣ်တဲ ပှၢ် ဖိၣ်ဃဲတဂၤဒုးပ့ၢ်လံၤကံလီၤနၤ, တဲဝဲဒၣ်တၢ်တဂၤဒုး တၢ်ဖိတဂၤဒုးနထိနာ်က့တကးဘၣ်နၤဧၢ. ဝ့ၢ် တဘျီန့ၣ်လၢန့ၣ်တဖှဲးဒုး တူၢ်ဘၣ်ယံလီၤ, က့ၤလၢဟံၣ်န့ၣ် မဲာ်ညီခိၣ်ညီခၣ်ညီကိးဂၤနီၤ. ဖိၣ်ဃဲန့ၣ် မဲာ်ညီခိၣ်ညီခၣ်ညီလီၤတၢ်နံၤညါန့ၣ် ဟဲက့ၤလၢဟံၣ်ဘျီန့ၣ်ဒုး ပှၢ် တဲဝဲဒၣ်မုၢ်နၤခီဒီးလံဧါနၤဧၢ. တၢ်တဟါန့ၣ်လၢမုၢ်နၤခီန့ၣ် ပှၤမိၢ်ပှၤပၢ်ဒၣ်န့ၣ် လဲၤတဲဘၣ်ဒီးတဝီသးပှၢ်ဒီးလံနၤ. ဝီသးပှၢ်ဧၢ, ပှၢ် ဖိၣ်ဃဲတဂၤဒုးနကွၢ်အံၤ ထိပသ့ပဖိန့ၣ် နကွၢ်ကွၢ်န့ၣ် ခိၣ်နူာ်အံၤခးဘဲ နဒ့ခံဒီးကၢ်တနီၤ နကွၢ်န့ၣ် မဲာ်လုာ်ထီၣ်လုာ်တၢ်လုာ်နထံၣ်ဘၣ်. အဃိန့ၣ် ဖိၣ်ဃဲတဂၤဒုး ပတအဲၣ်ဒိးလၢအိၣ်ဘၣ်ဖဲပဒူပသဝီပူၤလၢၤဘၣ်. မ့ၢ်သ့မ့ၢ်ညီဒုး တၢ်ဒိၣ်သဝီသးပှၢ်ဧၢ, မၢတၢ်ဟးထီၣ်ဝဲလၢသဝီတဖျၢၣ်အပူၤန့ၣ် တကးဒံးဘၣ်န့ၣ် မ့ၢ်ဘၣ်န့ၣ် ပဘၣ်စံၣ်ညီၣ်ဟးဖိၣ်ဃဲတဂၤတဲဝဲဒၣ်. ပှၢ် ဖဲန့ၣ်ဘျီဒုး တဝီသးပှၢ်န့ၣ် တူၢ်တန့ၢ်လၢၤဘၣ်, ပှၤမိၢ်ပှၤပၢ်ဟဲတဲ, တမ့ၢ်ပှၤဟဲတဲအီၤတနံၤလၢၤဘၣ်နီၤ. ဒ်မ့ၢ်တဝီသးပှၢ်တဂၤသိးန့ၣ် သုဘၣ်စံၣ်ညီၣ်တၢ်လီၢ်မိၢ်ဒီး ကဘၣ်စံၣ်ညီၣ်ယဲလီၤနီၤ. ပှၢ် တဘျီညါန့ၣ်ဒုး တဝီသးပှၢ်န့ၣ်ဒုး ဝၢ်ဃီၤဒီးလံနၤ, လဲၤဃီၤဒီးလၢဖိၣ်ဃဲအဖုန့ၣ် တဲဝဲဖိၣ်ဃဲအဖုဧၢ နတၢ်တဘျီညါဒုးတပ့ၢ်လၢၤဘၣ်, နလံၤခွါတဂၤဒုး ပကဘၣ်သိၣ်ကဘၣ်သီန့ၢ်နၤလီၤ. မ့မ့ၢ်လၢနကစၢ်သိၣ်နကစၢ်သီဒုး တမ့ၢ်လၢနကသိၣ်တန့ၢ်သီတန့ၢ်လၢၤဘၣ်. အဃိန့ၣ် ပကသိၣ်ပကသီန့ၢ်နၤ. ကၠီဖိၣ်ဃဲအဖုဒုး ပှၢ် အဝဲန့ၣ်ကွၢ်လီၤလံၤခွါမဲာ်တဲဝဲ ဒီးအဝဲန့ၣ်ဒုးနကစၢ်လီၤ ဖိၣ်ဃဲဧၢ ဖုတဲ, ဖုတဲနၤတၢ်တနၤန့ၣ် ထီဘိလီၤ, ဖုဟ့ၣ်ပလီၢ်နၤတၢ်လၢမၤတဂ့ၤန့ၣ် တကြၢးမၤဘၣ်န့ၣ်မၤတဂ့ၤ ဖုတဲနၤ. ဟးတၢ်ဖိၣ်ဃဲနာ်က့ဒုး တအိၣ်ဃိဒိဘၣ်နၤဧၢ. ဖိၣ်ဃဲတဲဝဲဒၣ်ဒီးဖုဒီး ပှၤထိဖှိၣ်ပှၤလွံၢ်ဂၤယဲၢ်ဂၤဒီး ပမ့ၢ်တထိကၢ်ဘၣ်ဒုးဒၣ်ပသံဝဲဧၢနၤ. လၢဖိသၣ်ကျီၢ်နာ်က့ အလၤလၤ နဆိကမိၣ်ယဲလီၤ တၢ်ဆူးတၢ်ဆါအံၤလီၤ နကွၢ်တုၤလၢပခိၣ်ညီခၣ်ညီယဲအံၤ. တဝီသးပှၢ် နကွၢ်ဝဲအံၤ, နကွၢ်ဝဲနဖိဒိၣ်ဖိၣ်ဃဲတဂၤအံၤနာ်က့ နထံၣ်ဝဲမဲာ်သၣ်ထီၣ်လုာ်ထီၣ်လါ, ပှၤထိဖှိၣ်ယၤဆိ ပှၤမၤယၤဆိလဲၣ်လဲၣ်လီၤယၤအံၤ, ပှၤမ့ၢ်တမၤဆိယၤဘၣ်န့ၣ် မၤကၢ်ပှၤညီဘၣ် တဝီသးပှၢ်, နဆိကမိၣ်န့ၣ်စုတခီဒဲးသီဧါ. ဝ့ၢ်တဝီသးပှၢ်န့ၣ်ကနၣ်ထံယဲနၤဧၢ တၢ်တဘျီညါအံၤ. ဒီးဘၣ်ဆၣ်သနာ်က့ တဲဝဲဒၣ်တဝီသးပှၢ်န့ၣ်ဒုး ပှၢ် အဝဲအိၣ်တၢ်ဘၢၣ်စၢၤဘျီန့ၣ်န့ၣ် အဝဲဟဲက့ၤလီၤနၤဧၢ. တဝီသးပှၢ်န့ၣ်ဟဲက့ၤလၢ ပှၤမိၢ်ပှၤပၢ် ပှၤဖိပှၤလံၤအိၣ်န့ၣ် အဝဲဟဲက့ၤတဲဝဲဒၣ်, ပှၢ်မ့ၢ်ကန့ၣ် မ့ၢ်မုၢ်ဆ့ၣ်မုၢ်ဆါမး ပကရှဲက့ၤတၢ်ဂ့ၢ်တၢ်ကျိၤယၤအီၤ ခဲမုၢ်ဆ့ၣ်အီၤ, တမံၤတမံၤဟီဒုဒီး သုကွၢ်ဝဲဒၣ်ဖိၣ်ဃဲမ့ၢ်တမုာ်ဘၣ်ဟီဒုဒီး ပမ့ၢ်ဘၣ်နီၤဟးထီၣ်လၢဒူပူၤသဝီပူၤဖဲဟီဒီး ပကနီၤဟးထီၣ်ဝဲဒၣ်န့ၣ် ဒီးဖဲန့ၣ်ဘျီန့ၣ် မုၢ်ဆ့ၣ်ထီၣ်ဘျီန့ၣ် ဖိၣ်ဃဲဒီးဖုဒုးဟဲလံအီၤ ခံဂၤန့ၣ်, ပှၤမ့ၢ်ဖိၣ်ဃဲအဖုဒီး ကွၢ်ညီယဲလီၤ သးပှၢ်န့ၣ်ဒီး ခိၣ်သၣ်ဃံဆူၣ်ဖးထီဝဲ ကွၢ်ညီကနၤ. ဖဲန့ၣ်ဘျီန့ၣ်နီၤ မ့မ့ၢ်လၢဖိၣ်ဃဲန့ၣ်ယါ အဝဲန့ၣ်ဒုး လဲၤဃဲဃဲ ကနၣ်ပှၤတဲတၢ်လံနၤဧၢ, ပှၤအိၣ်ဖှိၣ်လီၤဘှၢ ပှၤအိၣ်ဖှိၣ်ပှၤတဲသကိးတၢ်ဃဲဃဲဘျီန့ၣ်နီၤ, ကတီၢ်ဘၣ်လၢဖိၣ်ဃဲကလဲၤဘျီန့ၣ် ပှၤတဲလံနီၤ, တၢ်ဖိဒိၣ်ဖိၣ်ဃဲတၢ်ဒုး ပသူၣ်ကညီၤပသးကညီၤနၤလီၤ. ဒီးပတဲဒီးကီးလၢ နကဟးမၤဆူးမၤဆါအီၣ်နတံၤဖိနသကိးဖိယါအံၤဘၣ်နၤ, ဒီးဘၣ်ဆၣ်သနာ်က့ဒုး ခီဖျိလၢနဲဒၣ်အံၤနီၤ နအိၣ်ဖဲဒူပူၤသဝီပူၤလၢပှၤဖိဒံဖိသၣ်အကျါန့ၣ် နကဲထီၣ်န့ၢ်ဒၣ်တၢ်ဆူၣ်တၢ်မဲတခါနီၤ. အဃိန့ၣ်န့ၣ် ပဝဲနာ်က့သူၣ်က့သးပှၢ်ဒီးမိၢ်ပၢ်န့ၣ် ပတူၢ်တကဲလၢၤဘၣ်အဃိန့ၣ်န့ၣ် တနံၤညါဒီးတၢ်စံၣ်ညီၣ်လီၤလံနီၤ. ဖိၣ်ဃဲနဲဒၣ်အံၤန့ၣ် နအိၣ်ဖဲသဝီဖျၢၣ်အပူၤတန့ၢ်လၢၤဘၣ်နီၤ. နကဘၣ်ဟးထီၣ်ဝဲလၢသဝီချၢဃံန့ၣ်လီၤ. ဒီးဖဲန့ၣ်ဘျီဒုးဒီး ဖိၣ်ဃဲအဖုဒုးဂဲၤဆၢထၢၣ်တဲအီၤလီၤနၤ တလိၣ်ဘၣ်, မ့ၢ်ဘၣ်ဟးထီၣ်လၢတၢ်ချၢဃံနာ်က့ဒုး တဘၣ်နီတမံၤဘၣ်မး, တၢ်ဂ့ၢ်ကီဒုးတအိၣ်ဘၣ်. နာ်က့လၢယလံၤခွါတဂၤဒုး သုတဘၣ်ကူၣ်သံဒီး သုတဘၣ်မၤဆါဒီး သုတဘၣ်ကူၣ်သံကီတဂ့ၤအီၤ. ဖဲန့ၣ်ဘျီန့ၣ်ယါ ဖိၣ်ဃဲန့ၣ်ဒုး အဝဲကနၣ်ဖုတဲတၢ်န့ၣ်ဒီး အဝဲအၢၣ်လီၤဝဲလီၤ အိၣ်ဃိဃဲနီၤ. တဘီသးပှၢ်တဲ စးထီၣ်တနံၤညါဒုးဒီး ဆူမဲာ်ညါန့ၣ် ဖိၣ်ဃဲန့ၣ် နအိၣ်ဖဲသဝီပူၤတန့ၢ်လၢၤဘၣ်နီၤ. နၤဒီးနဖုန့ၣ် နကဘၣ်ဟးထီၣ်ဝဲလၢသဝီချၢဃံန့ၣ်လီၤ. တဘျီန့ၣ်ဖိၣ်ဃဲဒီးအဖုန့ၣ်ဒုးဖျိးလံနီၤ. ကဝံထီၣ်ဒီးတၢ်ဘူၣ်တၢ်စၢၤန့ၣ် အဖုဒီးတအ့န့ၢ်အီၤဘၣ်, ဖိၣ်ဃဲတဂၤအဖုတအ့န့ၢ်အီၤ တတဲဆူးတဲဆါဒိၣ်ဒိၣ်ဘၣ်. ကွၢ်လိာ်သးဒီဖုလံၤခံဂၤန့ၣ်ဖျိးလီၤနီၤ. ဖျိးလၢ ကစၢၢ်နွံလူၢ်နွံကွၢ် ကစၢၢ်ကဆိးတၢ်လီၢ်တတီၤနၤဧၢ တဲဝဲဒၣ်ဖဲန့ၣ်. နကွၢ်ဒီးထံကျိဒီးဂ့ၤထံလီၤဆဲးထူယါဖဲတၢ်ကပီၤတၢ်ကပၤန့ၣ် ထံလီၤဆူယါတဘိ တကးတဘၣ်ဖဲတၢ်ကပီၤတၢ်ကပၤန့ၣ် နကွၢ်ယါဒုၣ်အမ့ၢ်ဂ့ၢ် သူဒုၣ်ဂ့ၢ် ခးဒုၣ် မီၤပီၤဒုၣ် ယါပျိဒုၣ် မ့ၢ်တၢ်ပျိတၢ်ဖီတၢ်သူတၢ်သၣ်တၢ်ဒိးတၢ်လၣ်လၢပှၤအီၣ်မ့ၢ်သွ့ဖိ သွ့ဘိအယါအ့ၣ်ဧါနီၤ. နကွၢ်ဘၣ်ညါန့ၣ် အိၣ်ဒီဒူၣ်အိၣ်ဒီထၢနီၤ. တဘျီညါန့ၣ်ဒုးဖိၣ်ဃဲန့ၣ်လဲၤအိၣ်ဖဲန့ၣ်နီၤ. အဖုန့ၣ်လဲၤတ့ဒီဖုလံၤခံဂၤန့ၣ် တ့ဒီးဟံၣ်တ့ဒီးဃီ တ့ဒီးဟံၣ်ဖးဒိၣ်တဖျၢၣ်နီၤ. ခံဂၤန့ၣ်အိၣ်ခံဂၤလီၤနာ်က့န့ၣ် ဟံၣ်တဖျၢၣ်န့ၣ် တမ့ၢ်လၢဟံၣ်ဖိကဲငဲယိယိဘၣ်နီၤ. တ့ဝဲဒၣ်လၢမူမူနီၢ်နီၢ်လၢ တ့ဝဲမူနီၢ်ကျါ တ့ဝဲဒၣ်ဟံၣ်ဖးဒိၣ်ဖိဖဲန့ၣ်တဖျၢၣ် လၢဒီဖုလံၤခံဂၤအဂီၢ်န့ၣ် ဖဲန့ၣ်ဘျီယါ ဖိၣ်ဃဲန့ၣ်ဒုးအဝဲန့ၣ်ဒိၣ်ထီၣ်ကယီကယီလံနၤ. တဘျီန့ၣ်အဖုန့ၣ်သိၣ်လိအီၤယ့ၣ်နီၤ တၢ်တဲအီၤလံၤခွါဧၢ နဲဒၣ်အံၤန့ၣ် နဒိၣ်ထီၣ်ကယီကယီလံအဃိန့ၣ် ဖုတဲဖုကဟးခးလိယ့ၣ်နၤ, ဟးခးအီၣ်ထိၣ် ဟးခးအီၣ်လံမ့ၢ်ဂ့ၤ ဟးခးအီၣ်ဃုအီၣ်ဃါအီၣ်န့ၣ် ဖုကသိၣ်လိနၤတကဲးနမွဲယ့ၣ်ဘၣ်ဃးလၢဖုတၢ်သ့တၢ်ဘၣ်အိၣ်ယ့ၣ်နီၤ. ဘျီန့ၣ်အဖုသိၣ်လိယ့ၣ်နၤဧၢ တကဲးတမှဲဒ်သိးဟးဃုခးအီၣ်ထိၣ်ဖိလံၣ်ဖိ ထိးတံၢ်ဖိမတၤဖိ အဝဲတၢ်ဟိတၢ်ဃီဖိ ကွၢ်လၢဆၣ်ဖိကီၢ်ဖိဟးဃုခးတၢ်န့ၣ် ဒီးတၢ်ဆၣ်ဖိကီၢ်ဖိတီၢ်ကဒီးနၤဧၢ, တၢ်လီၢ်တတီၤန့ၣ် ဆၣ်ဖိကီၢ်ဖိဒ်န့ၣ် နဝၢ်လီၤလီၤဟံၣ်ခီၣ်ထံးဟံၣ်ကပီၤဟံၣ်ကပၤန့ၣ် နတိၢ်လဲၣ်, မ့ၢ်လီၤသူခီၣ်ဒ့အကဆ့ဧါ မ့ၢ်လံၣ်ဘီဧါမတၤဒုနီၤ နအီၣ်တကဲအီၣ်တကီဘၣ်နၤ. ဒီးတဘျီညါန့ၣ်ဒုး ပှၤဖိၣ်ဃဲန့ၣ်ဒုး စဲးလံနၤဧၢ, တၢ်လီၢ်တၢ်ကျဲဝဲဒုးန့ၣ် ပှၤအဝဲအီၣ်ဘၣ်ကသူမးမးဒီးအဖုဒီဖုလံၤခံဂၤန့ၣ်ဒုး ပှၤနၤ မ့ၢ်ဘၣ်တဲခံဂၤန့ၣ်ဒုးအီၣ်ကးကါနီၤ. ဘျီန့ၣ်နီၤ ပှၤကတီၢ်ဘၣ်တၢ်လၢပှၤကဘၣ်ဖဲးခုးကဘၣ်ဖဲးသံလံနၤဧၢ, ဖဲန့ၣ်ဘျီန့ၣ် ဖိၣ်ဃဲန့ၣ်ယါနီၤ အဝဲန့ၣ်ကွၢ်ထီၣ်ဖုမဲာ်တဲဖုဧၢ, ဒီးပဘုဘ့ၣ်ဟုသးဒုး ဘူးထီၣ်လၢကလၢာ်လံ. အဃိန့ၣ်ဒုးဒီး တၢ်ဆၢကတီၢ်ဒုးဘၣ်လၢပှၤဘၣ်ဖဲးခုးဖဲးသံယလံဒီးဖုဧၢ, ပမၤကလဲၣ် ဘၣ်ဖဲးခုးဖဲးသံလၢသုနၤ. ဒီးဒီဖုလံၤခံဂၤန့ၣ်ဒုးကကျ့ထီၣ်ဒီးဃဲဒီးကျါန့ၣ်နီၤ, တဘျီန့ၣ်ဒုးကတဲာ်ကတီၤထီၣ်သးလၢလဲၤဖဲးခုးလီၤ. ဖိၣ်ဃဲန့ၣ်ထီၣ်လၢ ကစၢၢ်ဖးဒိၣ်တလူၢ်အဒီခိၣ်န့ၣ်, အဝဲန့ၣ်ကွၢ်လီၤလၢန့ၣ်တပၤကစၢၢ်ကလိ ကွၢ်လီၤလၢန့ၣ်တပၤကစၢၢ်ကလိ ကွၢ်လီၤလၢန့ၣ်တပၤတၢ်လူၢ်တၢ်တြီၤ ကွၢ်လီၤလၢန့ၣ်တပၤန့ၣ်နီၤ, တၢ်ပျီဖးလဲၢ်နီၤ. ဒီးဖဲန့ၣ်ဘျီန့ၣ် ဖိၣ်ဃဲဒုးစဲးလံနီၤ, တၢ်လီၢ်တတီၤဒုးကဘၣ်ဖဲးခုးဖဲးသံဖဲလၢသုနီၤ. ဖဲလီၤန့ၣ် အဝဲန့ၣ်တဲဘၣ်ဖု တဲဖုဧၢ တၢ်လီၢ်တတီၤဒုး ပှၤအိၣ်ဖဲလဲၣ်အိၣ်ဖဲလဲၣ်နာ်က့ဒုး ကွၢ်ကၠိပှၤဖျါနီၤ, မ့ၢ်ဘၣ်ဃးလၢကစၢၢ်တၢ်လူၢ် တၢ်လီၢ်လီၤဖုၣ်တရၢန့ၣ်ဒုး ပမ့ၢ်ဖဲးခုးဖဲးသံဖဲဒုး ပှၤကွၢ်ကၠိပှၤဖျါလီၤနီၤ. ဒီးဖဲန့ၣ်ဘျီန့ၣ် အဝဲတဲဘၣ်အဖုဘျီဒီး အဖုန့ၣ်တဲအီၤ ဒီးလံၤခွါ, နမ့ၢ်ဒီးဖဲးခုးဖဲဒီးဖဲးနီၤ, ဖုမ့ၢ်ဖုဒုးဖုမၤတပ့ၢ်ဒိၣ်ဒိၣ်လၢၤဘၣ်, နဲဒၣ်အံၤဒုးဒီး နသ့ထီၣ်ကီလံ, နကျၢၤထီၣ်ကီလံဒီး နဖဲးခုးဖဲးသံနာ်က့န့ၢ်ထီၣ်ကီလံ. အဃိန့ၣ်တဘျီညါန့ၣ် ကွၢ်လၢနကဖဲးကွၢ်လၢနဲၣ်ဒီးဖဲးတလိၣ်လိၣ်န့ၣ် ဖဲးဟီဖုတဲ တဘျီန့ၣ်ဖိၣ်ဃဲန့ၣ် အဝဲဖဲးလီၤခုးဖဲးလီၤသံလီၤ. ဘၣ်ဃးလၢသ့ၣ်ဖိပြံကဒံဖိန့ၣ်နီၤ အဖုန့ၣ်ခိးပဲန့ၢ်အီၤနၤဧၢ, မ့မ့ၢ်လၢသ့ၣ်ဖးဒိၣ်ဒီး အဝဲခိးယါလၢသ့ၣ်ဖးဒိၣ်န့ၣ်လီၤနီၤ. မ့ၢ်ဘၣ်ဃးလၢဖိၣ်ဃဲန့ၣ် ကျီမးကျီ ကျီမးကျီလီၤနၤ. ပှၤဖိၣ်ဃဲဖဲးဃုာ်တလီၢ်န့ၣ်ဒုး ဖးလဲၢ်ဖးကွၢ်ဖိယ့နၤ လၢကစၢၢ်တၢ်လူၢ်ကစၢၢ်ဖးဒိၣ်ဒီးလူၢ်အဒီခိၣ်န့ၣ်, အဝဲဖးဒ်န့ၣ် ဖးလဲၢ်ဖးကွၢ်နီၤ. ဖဲန့ၣ်ဝံၤဘျီန့ၣ် ဖိၣ်ဃဲန့ၣ် ဖဲးဃုာ်ဝံၤဘျီန့ၣ်ဒုး ပှၤ ဘၣ်တဲလၢပှၤကဘၣ်လိကီဆၢကတီၢ်ဘျီန့ၣ်နီၤ. ဖိၣ်ဃဲန့ၣ်လိကီလီၤနၤ, ပှၤဒူဖိသဝီဖိဒုးနကွၢ်ကၠိလၢအယံၤန့ၣ် ပှၤဖဲးဃုာ်ဖျါထီၣ်ကလီၤတလီၢ်အံၤနီၤ. ဘၣ်ဆၣ်နာ်က့ ဖိၣ်ဃဲဒုးအဝဲဖဲးဃုာ်န့ၣ်လၢကစၢၢ်နွံလူၢ်နွံကွၢ် ဒီးကစၢၢ်လၢအထီတဖျၢၣ်အဒီခိၣ်လီၤနီၤ. ဖိၣ်ဃဲဖဲးဃုာ်ဝံၤလံ, ဖဲန့ၣ်ဒုးန့ၣ် အဝဲလိဃုာ်လိသံၣ်လိကီလံနီၤ. တယံာ်တမီၢ်လီၤန့ၣ် တုၤလၢပှၤဒွဲၣ်ဃုာ်ဒွဲၣ်သံၣ်လီၤန့ၣ် ဖိၣ်ဃဲဒွဲၣ်ထီၣ်ဃုာ်တလီၢ်န့ၣ်ယလီၤနီၤ. ဒီးတုၤမ့ၢ်လၢဖိၣ်ဃဲန့ၣ် ဒွဲၣ်ထီၣ်ဃုာ်တလီၢ်ဘျီန့ၣ်ယါနီၤ, တဲဝဲဒၣ်ဖိၣ်ဃဲန့ၣ်န့ၣ် ကွၢ်ကၠိထီၣ်လၢအဃုာ်ဒီခိၣ်လၢတၢ်ဖၢခိၣ်တကပၤန့ၣ်အီၤ, ဒီးထံၣ်ဝဲဒၣ်လၢတၢ်အုးဒီး တၢ်အုးခံဒုနီၤ, တၢ်အုးမိၢ်တဒုဒီးတၢ်အုးဖိတဒုနၤ. ဖဲန့ၣ်ဖိၣ်ဃဲဒုးဒွးဒ်အလါ တၢ်အုးမိၢ်ပှၢ်တဒုဒီးတၢ်အုးဖိတဒုဒု, ယမ့ၢ်တလဲၤထီၣ်စံၣ်မၤ, ယမ့ၢ်တလဲၤထီၣ်စံၣ်မၤစၢၤဘၣ်ဒုး တမ့ၢ်လၢစံၣ်ဝဲကပူၤလၢၤဘၣ် တၢ်တခါဒုး. ဒီးမ့ၣ်အူပျၢ်တၢ်န့ၣ် ဆူၣ်ဒိၣ်မးနီၤ, မ့ၣ်အူကဲၤထီၣ်ညါဂီၤဂီၤဒီးကလံၤအူဟဲထီၣ်န့ၣ် ဆူၣ်ဒိၣ်မး, ဘျီဒီးမ့ၣ်အူန့ၣ် အလၣ်သ့ၣ်တဖၣ်န့ၣ် ကဲၤဂ့ၤဒိၣ်မးနၤဧၢ. ဖဲဘျီဒီးပှၤဖိၣ်ဃဲန့ၣ်လၢတၢ်သူၣ်ကညီၤသးကညီၤလၢကလဲၤလူၤမၤစၢၤဒၣ် အဝဲဒၣ်တၢ်အုးဒီဖိမိၢ်ခံဒုန့ၣ် ဖီခိၣ်န့ၣ်ဒုး ဖိၣ်ဃဲဒီးစံၣ်ထီၣ်လီၤနၤ, ဖိၣ်ဃဲဒုးစံၣ်ထီၣ်တၢ်အၢၣ်လီၤဝဲဒၣ်ဃဲဒၣ်ကျါန့ၣ် စံၣ်ထီၣ်စံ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 ၣ်လဲၤထီၣ်ဘျီန့ၣ်နီၤ. လဲၤကွၢ်တၢ်လၢ တၢ်အုးမိၢ်ပှၢ်တဒုဒီးအခီၣ်ဒ့န့ၣ်နီၤ ဘျးတံၢ်ကဒီးဝဲဒၣ်ဒီးပျံၤမုၢ်တဘိနီၤ တဲဝဲဒၣ်, ဘျးတံၢ်သးဒီးပျံၤမုၢ်တဘိန့ၣ်ဒီးပျံၤမုၢ်တဘိနာ်က့ ပှၤဘျးတံၢ်ညါဝဲဒၣ်တၢ်အုးမိၢ်ပှၢ်တဒုန့ၣ် အခီၣ်ဒ့န့ၣ်ဖးမးညါနီၤ. ဖဲန့ၣ်ဘျီဒီးဖိၣ်ဃဲန့ၣ် လဲၤဃဲၣ်လီၤလၢဃဲၣ်လီၤဝံၤဒီးမ့ၣ်အူဟဲထီၣ်န့ၣ်တုၤလီၤနီၤ. ဖဲန့ၣ်ဒီးဖိၣ်ဃဲန့ၣ် ကၠီထီၣ်ဝဲဒၣ်တၢ်အုးမိၢ်ပှၢ်ဒုဒီးဖိဒုန့ၣ် ကၠီဟီၣ်ဆူကၢၢ်ကပၤလီၤ ကၠီလီၤဆူတိၤတြီၤလၢ တၢ်ကပီၤတၢ်ကပၤလၢမ့ၣ်အူတလဲၤဘၣ်လီၢ်န့ၣ်. ဖဲလီၤန့ၣ် ဖိၣ်ဃဲန့ၣ် တုၤမ့ၢ်လၢမၤပူၤမၤဖျဲးဝဲဒၣ်တၢ်အုးမိၢ်ပှၢ်တဒုဒီးအဖိတဒုန့ၣ် ဖဲန့ၣ်ဘျီန့ၣ် ဖိၣ်ဃဲန့ၣ်ပျဲလီၤလီၤနီၤ. ဖဲန့ၣ်ဘျီန့ၣ် တၢ်အုးမိၢ်ပှၢ်တဒုန့ၣ် ကွၢ်ထံဝဲဒၣ်ဖိၣ်ဃဲမဲာ်သၣ်န့ၣ် ဖးယံာ်ညါနီၤ တဲဝဲဒၣ်. ကွၢ်ထံဝဲဒၣ်ဖိၣ်ဃဲမဲာ်သၣ်တဘျီ တဘျီ တဘံၣ်ဆံးအမဲာ်ဘၣ်စဲးလီၤ တဲဝဲဒၣ်. ကွၢ်ထံညါဝဲဒၣ်ဖိၣ်ဃဲအမဲာ်န့ၣ်နီၤ. ကွၢ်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 တပျၢ်ဘျီန့ၣ်န့ၣ် တၢ်အုးမိၢ်ပှၢ်န့ၣ် ကၠီဒီးအဖိတဒုလီၤန့ၣ် ဖျီထီၣ်လၢသ့ၣ်ခံဘှါတီၤကံလီၤမၢ်လီၤနီၤ. ဒီးဖဲန့ၣ်ဘျီန့ၣ်နီၤ ဖိၣ်ဃဲဒုး အဃုာ်တလီၢ်န့ၣ် အူဂ့ၤဒိၣ်မးနၤ တဲဝဲဒၣ်. တဘၣ်ဂိၢ်ဃုာ် တဘၣ်ဂိၢ်ဃုာ်လၢနးနးကျ့ၤကျ့ၤဘၣ် တဲဝဲဒၣ်. အိၣ်ဂ့ၤလီၤလၢသ့ၣ်ဖိဖးဒိၣ်တကျီတကျီလီၤနီၤ. မ့မ့ၢ်လၢသ့ၣ်ဖိလၢအဂၤဒၣ်န့ၣ်ဒုး အူထီၣ်ကဲၤထီၣ်လၢကၠီနီၤ. ဖဲန့ၣ်ဘျီဒုးဖိၣ်ဃဲန့ၣ်နီၤ အဝဲန့ၣ်ဟဲက့ၤဆူအဖုအိၣ်န့ၣ် တဲဘၣ်ဖု ပှၢ်ဖုဧၢ, တၢ်တနံၤညါဒုးတၢ်လီၤဆီနၤ ပှၢ်တၢ်အုးမိၢ်ပှၢ်ဒုဒီးအဖိဒုဒီး ယကွၢ်ဒီးတၢ်ဟဲလီၤက့ၤလီၤကီ မ့တမ့ၢ်ဒုး ယပျဲအီၤဒီးမ့ၣ်အူ မ့ၣ်အူအီၣ်သံအီၤလၢာ်လံ. အဃိန့ၣ် ယလဲၤစံၣ်မၤစၢၤအီၤနၤဧၢ. တုၤလၢယစံၣ်မၤစၢၤအီၤဝံၤ ယလဲၤမၤစၢၤအီၤဝံၤဘျီဒီး တၢ်အုးမိၢ်ပှၢ်ဒုးကွၢ်ထံညီယၤတမီၢ်ဘၣ်နၤ. ကွၢ်ထံညီယမဲာ်သၣ်န့ၣ် တဘံၣ်ဆံးအမဲာ်နီတစဲးဘၣ် ကွၢ်ထံညီယၤတမီၢ်ဘၣ်. ဝံၤဒီးဖျီ စံၣ်ကၠီဒီးအဖိဒုဖျီလီၤနီၤ. စးထီၣ်ဖိၣ်ဃဲအဖုတဲအီၤ, လံၤခွါဧၢ, ဘၣ်ကိၢ်ဘၣ်ဂီၤဒီး တၢ်လၢနမၤစၢၤပှၤညီန့ၣ်နီၤ, နမၤစၢၤပှၤညီန့ၣ် နမၤစၢၤတၢ်ယါန့ၣ်န့ၣ် အဂ့ၤလီၤ. ဘၣ်မနုၤလဲၣ် ဖုတဲတၢ်လီၢ်ဝဲန့ၣ် တမ့ၢ်လၢတၢ်လီၢ်ကလီကလးဘၣ်နီၤ. ပှၢ်ယီၤပှၢ်ဒိၣ်ပှၢ်ယီၤန့ၣ် နမ့ၢ်မၤစၢၤဆၣ်ဖိကီၢ်ဖိယါန့ၣ်နာ်က့န့ၣ်နီၤ, မ့ၢ်တၢ်လၢအဂ့ၤတခါစ့ၢ်ကီးလီၤ ဖုတဲ. ဒီးတၢ်တဲဝဲဒၣ်န့ၣ်ဧါနီၤ, တုၤမ့ၢ်ဝဲဒၣ်လၢပှၤဘၣ်ထိၣ်လီၤဃုာ်ထိၣ်လီၤသံၣ်ဘျီန့ၣ် ပှၤ မ့ၢ်ဖိၣ်ဃဲဒုးထိၣ်တဂၤဘှဲၣ်တဂၤလီၤနီၤ, အဖုဒုးမၤတပ့ၢ်လၢၤဘၣ်, အဖုဒုးသးပှၢ်ထီၣ်လံ တဘျီန့ၣ်. ဖိၣ်ဃဲန့ၣ်နီၤ ထိၣ်ဃုာ်တဂၤဘှဲၣ်ဃုာ်တဂၤ ထိၣ်တဂၤဘှဲၣ်တဂၤ ထိၣ်တဂၤဘှဲၣ်တဂၤ ထိၣ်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 ဘှဲၣ်ဘှဲၣ်နီၤ. နၤတုၤလၢ မ့ၢ်ဘၣ်တဲနီၤ, ပှၤထိၣ်ဘၣ်ဃုာ်သ့ၣ်ဝံၤနီၤ, မ့ၢ်ဘၣ်တဲဖိၣ်ဃဲန့ၣ်ထိၣ်အဃုာ်ဝံၤယဲလီၤနီၤ တဘျီယါန့ၣ်. ဒီးဖဲန့ၣ်ဘျီဒုးတဲဝဲဒၣ် ပှၢ်ဘၣ်လၢဘု ဘုန့ၣ် မ့ၢ်ဘၣ်တဲတဘျီန့ၣ် တၢ်ကၠူလီၤလံနီၤ, တၢ်ကၠူလီၤ ဘုမဲထီၣ်ဘုပျီထီၣ် ဘုမဲထီၣ်ပှၢ်ဘုမဲထီၣ်ဖးထီ ဘုပျီထီၣ်လံနီၤ. ဖဲန့ၣ်ဘျီန့ၣ် ဖိၣ်ဃဲန့ၣ်ယါ ဘၣ်တနံၤန့ၣ် အဝဲန့ၣ် ဆိကမိၣ်တၢ်ကလဲၣ်နၤ, အသးန့ၣ်လဲၤအိၣ်ကလဲၣ်နီၤ, အသးန့ၣ်လဲၤလိၣ်ကလဲၣ်န့ၣ်, အဝဲကွၢ်ဒၣ်လ့ဖးထီတလ့လၢထံလီၤဆူဖးထီဖဲအဟံၣ်ကပၤတလ့န့ၣ်, အဝဲကွၢ်ဃဲဃဲနၤ ထံလီၤဆူဖးညါဒုး ဟဲလီၤဒီးသ့ၣ်ဖူဝၣ်ဖူ ဒီးသ့ၣ်ဖူတဖူတဖူန့ၣ် လီၤဆဲးထူလီၤန့ၣ် တကျီၢ်ဒိၣ်တကျီၢ်ဒိၣ်ဝဲ. ဖဲလီၤဖိၣ်ဃဲဒုးကွၢ်နၤ ထံလီၤဆူတၢ်တနံၤညါန့ၣ် လဲၤကွၢ်န့ၣ် ထံလီၤဆူကွၢ်လီၤဝဲဒီနံၤလီၤ. တလဲၤမၤဃုာ်တၢ် တလဲၤလၢအသံအဃုာ်ဘၣ်. ဒီးအဝဲကွၢ်ထံလီၤဆူတနံၤညါန့ၣ် တၢ်လီၤဆီဘၣ်နီၤ. ဘျီန့ၣ် ဖိၣ်ဃဲန့ၣ်ဧါ တုၤမ့ၢ်လၢထံၣ်ထံလီၤဆူယါဘျီန့ၣ် ကွၢ်ထံဝဲယံာ်ဘျီ အဝဲလဲၤဃီၤလီၤနၤ. ထံလီၤဆူ ထံလီၤဆူတုၤတုၤနၤ အဝဲန့ၣ် လဲၤတရံးသးဃဲဃဲ ဟးကွၢ်တၢ်ဘှၢဘှၢနီၤ. လဲၤကွၢ်တၢ်ဘှၢဘှၢလၢထံလီၤဆူအခါလၢဖဲတၢ်ကိးပူၤန့ၣ် အိၣ်ဒီးလ့ပူၤတပူၤနၤဧၢ. ဖဲလီၤန့ၣ် ဖိၣ်ဃဲဒုး အဝဲလဲၤဝဲနုာ်လၢလ့ပူၤနၤ. အဝဲဝဲနုာ်လ့ပူၤလီၤ တၢ်ခံးလီၤန့ၣ် တထံၣ်တၢ်ဘၣ်နီၤ. ဒွးဝဲဒၣ်ဒုး ကဘၣ်ဟဲက့ၤမၤန့ၢ်ဆိတဆိဝဲနၤ. လ့ပူၤတပူၤအံၤဒုးလီၤဆီကံမးန့ၣ်. ဖဲလီၤန့ၣ် ဖိၣ်ဃဲန့ၣ်ဒုး အဝဲဟဲက့ၤကဒါက့ၤလၢအဟံၣ်သွၣ်နီၤ. ဟဲက့ၤလၢအဟံၣ်ဘျီန့ၣ် ပှၢ်ဂဲၤန့ၢ်ဒ်သိးဆိဖးထီတဆိခံဆိလၢ ကလဲၤလ့ဝဲဒၣ်လၢလ့ပူၤ ကလဲၤဃုကွၢ်တၢ်အဂီၢ်န့ၣ်လီၤနီၤ. ဖဲန့ၣ်ဘျီယၤ အဖိၣ်ဃဲန့ၣ်နီၤ, အဝဲန့ၣ်ဟဲက့ၤဂဲၤန့ၢ်ဝဲဒၣ်ဆိဝံၤဘျီန့ၣ် ပှၢ်ဝၢ်လီၤသွၣ်နီၤ, ဒွဲၣ်ကဲၤထီၣ်မ့ၣ်အူဘျီန့ၣ် ဝၢ်လီၤ. လဲၤလ့တၢ်ဘှၢဘှၢလီၤ လဲၤလီၤလၢလ့ပူၤန့ၣ် ပှၢ်လ့ပူၤတပူၤန့ၣ်ဒုးခုၣ်ကဂ့ၤကနၤနီၤ. လ့ပူၤတပူၤန့ၣ်မုာ်ဘၣ်နၤဧၢ, ဖိၣ်ဃဲဝၢ်လီၤဘျီန့ၣ် လဲၤကွၢ်တၢ်ဃဲဃဲ ဟးကွၢ်တၢ်ကယီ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 , ဝ့ၢ် ဒ့ၣ်လဲၤဒ့ၣ်မုာ်ထီၣ် ဒ့ၣ်လဲၤဒ့ၣ်မုာ်ထီၣ် ဒ့ၣ်လဲၤဒ့ၣ်မုာ်ထီၣ်လီၤ. တဘျီန့ၣ် ဖိၣ်ဃဲန့ၣ် တၢ်ဘၣ်မုာ်လံနၤဧၢ. အဝဲလဲၤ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 ကွၢ်လၢတၢ်ကိးဘျီန့ၣ်နီၤ, ထံၣ်ဝဲဒၣ်ဒ်သိးလၢလီၢ်ခိၣ်ဆ့ၣ်နီၤတဖျၢၣ်နီၤ. ခိၣ်ဆ့ၣ်နီၤတဖျၢၣ်န့ၣ်ဒုးလီၤဂာ်ယီၤလၢ ပှၤတ့ဝဲမူနီၢ်နၤ ဘၣ်ဆၣ်နာ်က့အကဲလၢာ်မး ခိၣ်ဆ့ၣ်နီၤတဖျၢၣ်န့ၣ်. ဖိၣ်ဃဲဒုးကွၢ်ဝဲဒၣ်ဃဲကနၤ အဝဲလဲၤဆ့ၣ်နီၤဃဲကနၤ လၢအလဲၤဆ့ၣ်နီၤဃဲကနၤဘျီန့ၣ် အဝဲဝံၣ်ဃီၤဆိလၢတၢ်မဲာ်ညါတပၤထံၣ်ဒီးခိၣ်ဆ့ၣ်နီၤတဖျၢၣ်ဒီးနၤဧၢ, နာ်က့န့ၣ်အကဲလၢာ်လီၤမး. အဝဲလဲၤလ့ဒီးဝဲဒၣ် ထံၣ်ခိၣ်ဆ့ၣ်နီၤတဖျၢၣ် ခံဖျၢၣ် သၢဖျၢၣ် လွံၢ်ဖျၢၣ် ယဲၢ်ဖျၢၣ် ဃုဖျၢၣ် နွံဖျၢၣ်နၤ, တုၤမ့ၢ်လၢထံၣ်ဝဲနွံဖျၢၣ်တဖျၢၣ်ဘျီန့ၣ်နီၤ, လၢခိၣ်ဆ့ၣ်နီၤတဖျၢၣ်န့ၣ်အဖီခိၣ်န့ၣ် ထံၣ်ဝဲဒၣ်ဒီးတနၢ်ထူတဖျၢၣ်နီၤ. ထံၣ်ဝဲဒၣ်ဒီးတနၢ်ထူတဖျၢၣ်ဘျီဒုန့ၣ် ပှၤ အဝဲဒၣ်န့ၣ်ဒုးကဘၣ်မၤဒ်လဲၣ် တဘျီညါဒုး, တနၢ်တဖျၢၣ်ဒုး မ့ၢ်မတၤဂ့ၤလဲၣ်ဒၣ်အံၤဒုး, ကၠီဖိၣ်ဃဲန့ၣ် လဲၤဖီၣ်တနၢ်ထူတဖျၢၣ်န့ၣ် ဖးဃၢဖိညါက့နီၤ. အဝဲဖီၣ်ထီၣ်ဃဲကနၤ ဖီၣ်ထီၣ်ဃဲကနၤဘျီန့ၣ်နီၤ, အဝဲန့ၣ်တူၢ်ဘၣ်ဒ်သိးလၢပှၢ်တၢ်သူၣ်ဖှံသးညီဘၣ်လီၤနၤဧၢ, တဘျီညါသူၣ်ဖှံသးဖှံနီၤ. အဝဲကၠီထီၣ်တနၢ်ထူတဖျၢၣ်န့ၣ်ဃဲကနၤ, ဘျီဟဲက့ၤလီၤ. ဟဲက့ၤ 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 ဟဲက့ၤတုၤလၢတၢ်ချၢဃံလီၤဒုးကွၢ်ဒီး တနၢ်ထူတဖျၢၣ်ဒီးထံဆးလီၤမးလဲၣ်နၤ, တနၢ်ထူတဖျၢၣ် တနၢ်လၢပျၢၤလံနီၤ, တနၢ်ထူတဖျၢၣ်အပျံၤလၢထူလီၤ, အမိၢ်ပှၢ်လၢထူ အနၢ်ဝ့ၢ်လၢထူနီၤ. ဘျီန့ၣ် အဝဲဟဲက့ၤ ဟဲက့ၤလၢအဖုအိၣ်န့ၣ်လီၤန့ၣ် ဟဲက့ၤကၠီဝဲဒၣ်, တဲဘၣ်ဖုန့ၣ် ဖုဧၢ, အံၤ နထံၣ်ဘၣ်, ယလဲၤလၢလ့ပူၤတပူၤန့ၣ် ထံလီၤဆူဖဲန့ၣ် အိၣ်ဒီးလ့ပူၤတပူၤနီၤ, ဒီးယလဲၤယထံၣ်ဝဲဒၣ်အံၤ လၢခိၣ်ဆ့ၣ်နီၤဖီခိၣ်န့ၣ် ယထံၣ်ဝဲဒၣ်တနၢ်ထူတဖျၢၣ်. ဘျီဖုတဲအီၤ လံၤခွါဧၢ, နဟးဟံးကြီတၢ်အံၤန့ၣ်တဂ့ၤ ဖုတဲ, နဟးဟံးကြီတၢ်န့ၣ် ခဲကီၢ်နကသံအီၤ, ခဲကီၢ်န့ၣ် နကဆိးက့နကဆါဘီ ဖုတဲ, မဟးမၤကြီတၢ်ယၤန့ၣ်တဂ့ၤ. အဝဲဒၣ်တဲအဖု ဖုဘၣ်နီတမံၤဘၣ်, မ့ၢ်သံန့ၣ်သံလၢလဲၤဟံးတၢ်လံ, အဃိန့ၣ်ဒုးဆိကမိၣ်ဒုးတသံဘၣ်နီၤဖု. ဒီးဖုတဲအီၤဒီး နကွၢ်နကစၢ်န့ၣ်, တဘျီန့ၣ်ယါ ဖိၣ်ဃဲန့ၣ်နီၤ စးထီၣ်ဒီးခွဲးထီၣ်ဒီး တနၢ်တဖျၢၣ်န့ၣ် သီၣ်ထီၣ်ကယီကယီဘျီန့ၣ် အဖုန့ၣ်စးထီၣ်အုၣ်ထီၣ်ထါလံ, တဘျီန့ၣ် အုၣ်ထီၣ်ဝဲဒ်အံၤနီၤ, ဒီဖုလံ ခံဂၤလၢပှၤပူၤအံၤမုာ်နၤလဲၣ်, ဒီဖုလံ ခံဂၤလၢပှၤပူၤအံၤမုာ်နၤလဲၣ်. ပှၤတဘျီန့ၣ်နီၤ, လၢဖုဖးဒိၣ်အဝဲ ဖိၣ်အလံၤဖိၣ်ဃဲခိးဒ့နီၢ်တနၢ်ထူန့ၣ်, ဒီးဖုအဝဲသးဝံၣ်တၢ်ဝံၤနီၤ နကနၣ်လၢတၢ်ခီၣ်ထံးန့ၣ်နီၤ, တၢ်အုးကိးထီၣ်ညါဒီဒူၣ်န့ၣ် တၢ်အုးသီၣ်တဖှဲးနၤဧၢ, ကူကူကါကါ ကူကံကူကူကံကံကါကါနၤ, တၢ်အုးရၢၢ်န့ၣ် ကၢ်ကလီၤ. ဖဲမ့ၢ်ဒုးဖိၣ်ဃဲဒီးကွၢ်လီၤလၢဒၢးခီၣ်ထံးန့ၣ်, တၢ်အုးမိၢ်ပှၢ်တၢ်ဒုးဃီလၢအမၤစၢၤဝဲတဒုန့ၣ်နီၤ, ဟဲဒီးဒံၣ်ဒီးဖိဒီးတံၤဖိသကိးဖိန့ၣ် တၢ်အုးလဲၤလဲၤနီၤ ကွၢ်ဒီပူၤဖဲဒၢးခီၣ်ထံးန့ၣ်, ဖဲန့ၣ်ဘျီယၤနီၤ ဖိၣ်ဃဲတဲဘၣ်ဖုဖုဧၢ, နကွၢ်ကွၢ်, တၢ်အုးတဂီၢ်ယဲၢ် တစှၤဘၣ်နၤဖု, ဒီးယကွၢ်ဒီးတၢ်အၢတဒု ဃီဝဲဒၣ်ဖဲယမၤစၢၤတဒုန့ၣ်ဒီး အမိၢ်ပှၢ်တဒုန့ၣ်ဒီး အဖိတဒုန့ၣ် ပၣ်ဃုာ်လီၤမးလဲၣ်လၢပှၤကျါန့ၣ်. ဒီးဖုဧၢ နဟဲကွၢ်ကွၢ်ထံနၤ. ဖဲန့ၣ်ဘျီယၤနီၤ အဖုန့ၣ်ဒုးလဲၤလီၤကွၢ်ကၠူၣ်ယဲဒီး အ့ ကစၢ်ဧၢ, ဖုတဲ, လံၤခွါဧၢ, ဘၣ်ဃးလၢတၢ်အၢတဂီၢ်တဒၣ် အ့ တၢ်အၢတရၢၢ်တစှၤမုာ်လံမတၤအံၤ. ဖဲန့ၣ်ဘျီန့ၣ် ဖိၣ်ဃဲန့ၣ် အဝဲလဲၤလီၤဆူတၢ်အၢတဒူၣ်န့ၣ်အိၣ်နီၤ. အဖုတဲအီၤ လံၤခွါ ဖိၣ်ဃဲလဲၤလီၤတဂ့ၤ ဖုတဲ, နမ့ၢ်လဲၤလီၤန့ၣ် ခဲကီန့ၣ် တၢ်အၢသ့ၣ်တဖၣ်န့ၣ် ကဖီနမဲာ်သၣ်ဒီး ကအ့ၣ်နၤဒီးကမၤဆူးမၤဆါဘၣ်နၤဒၣ်အံၤဒုး. ဖိၣ်ဃဲတဲတမ့ၢ်ဘၣ်ဖု, တၢ်အၢလၢယမၤစၢၤအီၤတဒုန့ၣ်ဒီး အဖိတဒုန့ၣ်နီၤ, ယထံၣ်အီၤလၢပှၤကျါလီၤ ယထံၣ်အီၤန့ၣ်. ဘျီန့ၣ် ဖိၣ်ဃဲလဲၤလီၤဘျီန့ၣ်နီၤ တၢ်အၢမိၢ်ပှၢ်ဖးဒိၣ်တဒုန့ၣ် ဟဲထီၣ်နၤဧၢ. ဟဲဃီၤဝဲဒၣ်ဆူဖိၣ်ဃဲအိၣ်နီၤ. ဟဲဃီၤဆူဖိၣ်ဃဲဘျီန့ၣ် မ့ၢ်ဘၣ်တဲန့ၣ်ဒုး, မ့ၢ်တဲဖိၣ်ဃဲမနုၤလဲၣ်နီၤ တသ့ၣ်ညါဘၣ်နီၤန့ၣ် အပျးစုပျးခီၣ်ဒၣ်ယလီၤလၢကျီလၢကျါန့ၣ်. ဖဲလီၤန့ၣ် ဖိၣ်ဃဲန့ၣ်နီၤ ပှၤကွၢ်ထီၣ်တၢ်နၤဧၢ, ကွၢ်တၢ်လၢတၢ်ဖီခိၣ်န့ၣ် ဒီးတၢ်အၢဖးဒိၣ်လၢတၢ်အၢဂီၤမဲာ်ဖးဒိၣ်တဒုနၤဧၢ. တၢ်အၢဂီၤမဲာ်ဖးဒိၣ်တဒုန့ၣ်ဒုးတပြဲဘၣ်နၤ. ကွၢ်လီၤတၢ်ဆူဖိၣ်ဃဲန့ၣ် ဒဲလီၤသးနၤပှၢ်ဘိဘိနၤဧၢ. ဘျီန့ၣ်ဖုလီၤကၠီလၢဖိၣ်ဃဲမဲာ်ညါန့ၣ် ဒီးတုၤလၢတၢ်အၢဂီၤမဲာ်ဖးဒိၣ်တဒုန့ၣ် ဟဲဖုလီၤကၠီဝံၤန့ၣ်နီၤ, တၢ်အၢဖိလၢအဂၤတရၢၢ်န့ၣ်ဒုးဆ့ၣ်နီၤပြၢလီၤနီၤ. ဒီးတၢ်အၢမိၢ်ပှၢ်တဒုန့ၣ်ဆ့ၣ်နီၤဖဲန့ၣ်ဘျီန့ၣ်, တၢ်အၢဖးဒိၣ်တဒုန့ၣ်နီၤ, ဟဲဘျီန့ၣ် ကွၢ်ဝဲဒၣ်ဖိၣ်ဃဲမဲာ်န့ၣ် ဒ်သိးပျးစုပျးခီၣ်အံၤလီၤနီၤ, ပျးစုပျးခီၣ်ဒၣ်တကၠိဖိဘျီန့ၣ်နီၤ, ဘျီန့ၣ်မ့ၢ်ဘၣ်တဲန့ၣ် ဖိၣ်ဃဲတဂၤန့ၣ် နူၤဆဲးဝဲဒၣ် တၢ်အၢတဒုန့ၣ် နူၤဆဲးဝဲဒၣ်ဖိၣ်ဃဲနၤဧၢ. လၢတၢ်အၢဖးဒိၣ်တဒုန့ၣ် နူၤဆဲးဝဲဒၣ်ဖိၣ်ဃဲလီၤန့ၣ်, ဖီဟုၣ်ဃီၤဒၣ်ဖိၣ်ဃဲနီၤ တၢ်အၢဖးဒိၣ်တဒုန့ၣ် လၢတၢ်အၢဖးဒိၣ်တဒုန့ၣ် ဖီဟုၣ်ဃီၤဖိၣ်ဃဲဝံၤဘျီန့ၣ်, ဒီးတၢ်အၢတဂီၢ်န့ၣ် ကၢထီၣ်ခံန့ၣ်က့ၤလၢကၠီနီၤ. တဘျီန့ၣ်ဒုးပှၤနၤ, မ့ၢ်ဘၣ်တဲန့ၣ်နီၤ ဖုဖးဒိၣ်န့ၣ်ဒုး ကွၢ်လီၤဒီးလံၤခွါဖိၣ်ဃဲမဲာ်တဲ လံၤခွါ, သးဝံၣ်တၢ်တဘျဲၣ်ဖုတဲ, နမၤထီၣ်ဝဲဒီး နတနၢ်ထူတဖျၢၣ်န့ၣ်ဒီးတဝီဟဲနၤ. ဖဲန့ၣ်ဘျီဒုးဖိၣ်ဃဲန့ၣ်နီၤ, ဖီထီၣ်ဒီးတနၢ်ထူတဖျၢၣ်န့ၣ် ဒ့ဝဲခရုခရုနီၤ. ပှၢ်ဒ့ဝဲခရုခရုဘျီန့ၣ် ပှၢ်ဖု, ဖိၣ်ဃဲအဖုနၤကနၣ်မုာ်နၤဧၢ, ဖိၣ်ဃဲအဖုနၤဖီထီၣ်ဒ့လီၤနၤ. ဒီးတဘျီညါန့ၣ်ဒုးန့ၣ်နီၤ, တုၤမ့ၢ်လၢတနၢ်ထူတဖျၢၣ်န့ၣ် သီၣ်ထီၣ်တဘျီန့ၣ်ယၤနၤ, နကနၣ်ဝဲလၢပှၢ်ပူၤန့ၣ် ထိၣ်ဖိလံၣ်ဖိ မ့ၢ်မတၤဒုလဲၣ်နီၤ, သီၣ်ထီၣ်ကထုးထီၣ်ညါန့ၣ် ပှီၤပှီၤန့ၣ်, ထိၣ်ဖိလံၣ်ဖိန့ၣ် သီၣ်ထီၣ်ညါန့ၣ် လီၤဂာ်ညါလၢကမဲာ်စံၣ်စိသူၣ်ဝံၣ်သးဆၢဒၣ်န့ၣ် သီၣ်ထီၣ်ညါန့ၣ် လီၤဘီလီၤမုၢ်နီၤ, သီၣ်ညါပှဲၤတကုာ်ထံတကုာ်ပှၢ်န့ၣ်. တဘျီန့ၣ် ဖိၣ်ဃဲဒုးကနၣ်တၢ်တခါဒုးမ့ၢ်လီၤကီဘၣ်လဲၣ်နၤ. ဘျီန့ၣ် ဖိၣ်ဃဲမ့ၢ်ပတုာ်ဝဲဒၣ်တနၢ်ထူတဖျၢၣ်န့ၣ်နီၤ, ထိၣ်ဖိလံၣ်ဖိတကလးန့ၣ် အတဲဝဲဒၣ်သီၣ်ဘှ့တပျၢ် ဖိၣ်ဃဲမ့ၢ်ဒ့ထီၣ်ဒီးလံန့ၣ် တဲဝဲဒၣ်ထိၣ်ဖိလံၣ်ဖိကျါန့ၣ် သီၣ်ထီၣ်ဒီးလံနၤဧၢ, နကနၣ်မ့ၢ်သီၣ်ကတၢၢ်ဒီပှၢ်န့ၣ်, မ့ၢ်သီၣ်ဂ့ၤကလဲၣ်, သီၣ်ဂ့ၤကလီၢ်ဒီး ထိၣ်ဖိလံၣ်ဖိမတၤဒုးကိးသီၣ်ကလၢ်ပြိပာ်နီၤ. ဒီးဖဲန့ၣ်ဘျီန့ၣ် တဲဝဲဒၣ်တယံာ်တမီၢ်လၢန့ၣ် ဖိၣ်ဃဲန့ၣ် အဝဲကၠီထီၣ်ဒီးတနၢ်ထူတဖျၢၣ်န့ၣ် လဲၤဝဲဒၣ်လၢအဃုာ်သုးဃုာ်နၢ်သံၣ်ပူၤနီၤ. လဲၤလၢအဃုာ်ပူၤဘျီန့ၣ် ပှၢ်မ့ၢ်ဘၣ်တဲဘၣ်လၢ ဘုန့ၣ်ဒုးနီၤ ဂီၤထီၣ်လံ. ဖဲန့ၣ်ဆၢကတီၢ်ဘျီ တုၤမ့ၢ်လၢဘုဂီၤထီၣ်ဘျီန့ၣ်နီၤ ပှၤဝဲသ့ၣ်ဒုး ပှၤလဲၤလၢဃုာ်လၢသံၣ် ပှၤလဲၤကိးဘုကိးဟုန့ၣ်နီၤ. တၢ်လၢပှၤသူၣ်က့သးပှၢ်လၢပျၢၤန့ၣ် မ့ၢ်လဲၤကိးဘုကိးဟုန့ၣ်နီၤ ကွဲထီၣ်လိာ်သး ပှၤမုၣ်ကနီၤဖိသၣ်ခွါ ပှၤသူၣ်က့သးပှၢ်သ့ၣ်တဖၣ်န့ၣ်ဒုး ဒီးကွဲၤဂၤဖျၢၣ်ဂၤဖျၢၣ် တနီၤနီၤန့ၣ် ကၠီဒီးကွဲၤကဆီမဲ, တနီၤဒုးကၠီဒီးကွဲၤ ကွဲၤပနၢ်နၢၤ ကွဲၤပနၢ်ဘံၣ်နၢၤ ကၠီဝဲဒၣ်မျိုးမျိုးနီၤ. ဘျီဒီးတဲဝဲဒၣ်ဖဲန့ၣ်ဘျီန့ၣ် ကွဲၤသီၣ်ထီၣ်လံ ပှီၤပှီၤနီၤ. တုၤမ့ၢ်လၢကွဲၤသီၣ်ထီၣ်ကိးဂီၤကိးဂီၤန့ၣ် ဖိၣ်ဃဲဒုးလၢဂီၤခီန့ၣ်ဒုး အဝဲကွဲၤတအိၣ်ဘၣ်နီၤ. လၢဂီၤခီန့ၣ်ဒုး လၤထီၣ်ဒီးတနၢ်ထူတဖျၢၣ်န့ၣ်လံ ခရုခရုနီၤ. လဲၤထီၣ်လၢအဃုာ်ပူၤန့ၣ် ဘၣ်တဲလဲၤထီၣ်လၢအဃုာ်ပူၤလၢကလဲၤကိးဘုန့ၣ် ဒီးတနၢ်ထူတဖျၢၣ်န့ၣ် သီၣ်ထီၣ်ထံဃီန့ၣ်နီၤ. ပှၢ်ဖဲန့ၣ်ဘျီဒုးယၤ ပှၤဒူဖိသဝီဖိသ့ၣ်တဖၣ်န့ၣ် ဖုးဘၣ်သးနၤဧၢ, ပှၤကနၣ်ထံဃီဒုး ပှၤပိာ်သကိးတဲသကိးပှီၤပှီၤ ပှၤတဲ ဒီးမတၤသီၣ်ဂ့ၤတခါလံ, ပှၤတဲ, တၢ်သီၣ်တခါဒုး လီၤသယုၢ်လီၤသညိတၢ်ဒုး, ဒီး ထုးန့ၢ်သူၣ်ထုးန့ၢ်သးတၢ်ဒုးတၢ်ခါဒီး မ့ၢ်မတၤသီၣ်ဂ့ၤလီၤနီၤ. ဘၣ်ဘၣ်လၢဂီၤခီဂီၤဂီၤ ထိၣ်ဖိလံၣ်ဖိပှ့ၤကယီကယီန့ၣ်, ဖိၣ်ဃဲန့ၣ်လၤလီၤလံ ခရု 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 ခရုနီၤ. ဖိၣ်ဃဲဒ့လီၤဒီး နၢ်ထူဖျၢၣ်န့ၣ်ထံၣ်ဃီန့ၣ် ပှၤဒ်အဂၤဒုးတဲသကိးဒီးလံ, တၢ်တခါဒုး လဲၤက့ၤလၢခုး လဲၤက့ၤလၢသံၣ် လဲၤကိးက့ၤဘု လဲၤကိးက့ၤဟုမုၢ်လၢ်လဲၣ်, တၢ်နံၤညါဒုး သယုၢ်သညိယၤ, ဘၣ်က့ၤလၢဟံၣ်က့ၤလၢဃီ, တၢ်ခါဒုးမၤတပ့ၢ်လၢၤဘၣ်, သယုၢ်တၢ်ခါဒုး ပှၤအဲၣ်ဒိးက့ၤလၢဟံၣ်ကိးဂၤဒဲး ဒီးတၢ်တဘျီန့ၣ် ပှၤက့ၤလၢဟံၣ်လၢကၠီနီၤ, ပှၤတလဲၤဖဲးခုးဖဲးသံၣ်နီတဂၤလၢၤဘၣ်, ပှၤအူထီၣ်ကွဲၤန့ၣ်တမုာ်နီတဂၤလၢၤဘၣ်နီၤ. ပှၤတၢ်သယုၢ်ဘၣ်ဝဲညီန့ၣ်နီၤ, ပှၤတနီၤန့ၣ် အိၣ်ဒီးအဖိဒီးအမါ အိၣ်ဒီးအဖိဒီးအလံၤ, တနီၤန့ၣ် အဖိသံအမါသံ, တနီၤန့ၣ် အမိၢ်သံပၢ်သံနီၤ, သ့ၣ်နီၣ်ဘၣ်က့ၤ, ဒ်သ့ၣ်နီၣ်က့ၤဘၣ်က့ၤဝဲဒၣ်အမိၢ်အပၢ်အပုၢ်အဝဲၢ်လၢလီၤမုၢ်လီၤဖးသ့ၣ်တဖၣ်လီၤန့ၣ်နီၤ, ပှၤဟီၣ်သံယၢၤသံဒီသဝီနီၤ. ဖဲန့ၣ်ဘျီန့ၣ်ယၤ တဲဝဲဒၣ်ဖိၣ်ဃဲန့ၣ်ဒုး ဘၣ်တနံၤန့ၣ်နီၤ, အဝဲဒၣ်န့ၣ်ဒုး မ့ၢ်ဘၣ်တဲန့ၣ်နီၤ, တၢ်အိၣ်ဒီးဖုခံဂၤန့ၣ်ဒီး အံသၣ်န့ၣ်လၢာ်န့ၢ်အီၤနီၤ. ဘၣ်တနံၤဒီး အဝဲန့ၣ်ဒွးလၢကက့ၤဃုဝဲဒၣ်, က့ၤဃုကီးအံသၣ်နၤဧၢ, က့ၤဃုအီၣ်ဃးကီးအံသၣ်ဖိမတၤဖိလၢပှၤကူပှၤကညီသ့ၣ်တဖၣ်အသိးအကျါနီၤ. ဖဲဘျီန့ၣ် ဖိၣ်ဃဲန့ၣ်ဒုး တဲဘၣ်ဖုန့ၣ် ဖုဧၢ ယက့ၤဃုအီၣ်ဝဲဒၣ်အံသၣ်နီၤ, ယကလဲၤဃုအီၣ်ကီးအံသၣ်တဘိနီၤ, ယကလဲၤဃုအီၣ်ကီးအံသၣ်, မ့ၢ်အံသၣ်လၢအံသၣ်လ့မ့ၢ်အိၣ်ဒံးကီးဧါ လၢပှၤကူပှၤကညီအကျါန့ၣ်ဒီး, လီၤဖိၣ်ဃဲန့ၣ်ဒုး ဝံၤထီၣ်ဝဲဒၣ်ဒီးအထၢၣ်ဖိမိၢ်ဖိဒီး ဃဲဖိမတၤဖိဂီၤတဘ့ၣ်နီၤ. ဝံၤထီၣ်ထၢၣ်မီၢ်လီၤန့ၣ် လဲၤက့ၤဝဲဒၣ်လီၤနီၤ. အဝဲလဲၤဆူပှၤကူပှၤကညီကျါလီၤ လဲၤဃ့အီၣ်ဃ့အီကီးဝဲဒၣ်ပှၤအံသၣ်နီၤ. တုၤမ့ၢ်လၢကၠီဖိၣ်ဃဲန့ၣ် အဝဲလဲၤတုၤလၢပှၤသဝီဘျီန့ၣ်နီၤ, ပှၤသဝီတဖျၢၣ်အပူၤန့ၣ် တၢ်ဘှ့းနီၤ, ပှၤတသီၣ်ပှၤတသဲလၢၤဘၣ်. ပှၤသီၣ်က့ၤဒၣ်တၢ်လၢပှၤဖိဒံဖိသၣ်သ့ၣ်တဖၣ်နီၤ, မ့မ့ၢ်လၢပှၤမုၣ်ကနီၤဖိသၣ်ခွါ မုၣ်ကနီၤဖိသၣ်ခွါလီၤလဲၤရၢၢ်န့ၣ်ဒုး ပှၤတဂၤတဂၤန့ၣ် အိၣ်ဂ့ၤလၢတၢ်ဆိကမိၣ်ပူၤန့ၣ် အိၣ်ညီထူရူၢ်ထူရူၢ်တသီၣ်တသဲလၢၤဘၣ်, တဲဝဲဒၣ်အဝဲသ့ၣ်တဖၣ်န့ၣ်န့ၣ်. ဒီးဖဲန့ၣ်ဘျီန့ၣ် ဖိၣ်ဃဲန့ၣ်နီၤ တယာ်တၢ်ကီနၤ လဲၤကိးမုၢ်ဂၤ, ဝဲဖါတံၢ်, မုၢ်ဂၤဖါတံၢ်, မ့ၢ်သုတအိၣ်လၢဟံၣ်ဘၣ်ဟီဧါ, မ့ၢ်တၢ်ဘှ့ၣ်တၢ်ရီ တၢ်ဘှ့ၣ်တၢ်ဘီၣ်တၢ်လီၤ ဒီးသုထိးသုဆီကျါကိးရၤလံနၤ, သုတၢ်အံၤဒုးမ့ၢ် သုတဒုးအီၣ်သုထိးသုဆီအဆူးအဆါလၢၤဘၣ်ဟီဧါ, မ့ၢ်သုမိၢ်သုပၢ်တအိၣ်ယၤ တဘျီညါန့ၣ်နီၤ, ပှၤဖိပှၤလံၤသ့ၣ်တဖၣ်န့ၣ် တဲမိၢ်ပၢ်အိၣ်ဝဲ, အိၣ်လၢဟံၣ်ပူၤတဂၤတဂၤန့ၣ် တသီၣ်တသဲလၢၤဘၣ်, မ့ၢ်ဘၣ်က့ၤမနုၤလဲၣ် ပှၤတဒူၣ်, ဖိၣ်ဃဲလဲၤထီၣ်လံနၤဧၢ, လၢပှၤဟံၣ်ပူၤန့ၣ် လဲၤထီၣ်ကွၢ်တၢ်လ့ဝါလ့ဝါဒီး, ဖိၣ်ဃဲဒီးတဲဒီး သုမၤဒ်လဲၣ် သုတၢ်အံၤ သုအိၣ်ဂ့ၤတဂၤတဂၤ မ့ၢ်သုအီၣ်, မ့ၢ်သုမူၤဧါ, သုဒူၣ် သုအီၣ်သ့သုမူၤဧါ. ပှၤတဂၤတဂၤန့ၣ် ဂဲၤဆၢထၢၣ် ကစုကစုတသီၣ်တသဲလၢၤဘၣ် တဲဝဲဒၣ်, တဲဝဲဒၣ်, တၢ်ဖိဒိၣ်ခွါဧၢ, တၢ်ဖိဒိၣ်ခွါဖိၣ်ဃဲဧၢ, ပနၢ်ဟူဘၣ်တနံၤလၢ ပကလဲၤကိးက့ၤကီးပဘုပဟုဒီးပလဲၤကီးတနံၤန့ၣ်, ပနၢ်ဟူဘၣ်ဝဲဒၣ်လၢတၢ်သီၣ်တခါန့ၣ် သီၣ်ခုခု ဒ်သိးပတနၢ်န့ၣ်, ဒ်သိးပှၤဒ့တနၢ်န့ၣ်အီၤ အသီၣ်ခုခုဘျီဒီးသီၣ်ထီၣ်ဘျီန့ၣ်, ပဝဲသ့ၣ်တဖၣ်ဒီး တၢ်သယုၢ်တၢ်သညိဘၣ်ပှၤဘျီန့ၣ်ဒီး ပမၤတပ့ၢ်မၤတပီလၢၤဘၣ်ဒီး, မ့ၢ်ဘၣ်တဲန့ၣ်နီၤ ပတကိးဘုလၢၤဘၣ်. ဖဲန့ၣ်ဝံၤဘျီန့ၣ်န့ၣ် တုၤမ့ၢ်လၢပတကိးဘုလၢၤဘၣ်ဘျီဒီး ပဟဲက့ၤလၢဟံၣ်ပှီၢ်ပှီၢ်န့ၣ်နီၤ, တုၤမ့ၢ်လၢပဟဲက့ၤလီၤဒီး ပှၤပသးန့ၣ်နီၤ လဲၤက့ၤထူရူၢ်ထူရူၢ် အိၣ်လၢတၢ်သယုၢ်သညိ, ဒီးဘၣ်နံၤန့ၣ်ဃီ, ဘၣ်နံၤဒီးသ့ၣ်နီၣ်ဘၣ်က့ၤမိၢ်ပၢ်ပုၢ်ဝဲၢ်လၢလဲၤပူၤကွံာ်မ့ၢ်ဂ့ၤ မိၢ်ပၢ်ပုၢ်ဝဲၢ်လၢအိၣ်ယံၤဒီးပှၤမ့ၢ်ဂ့ၤ, ဒီးတၢ်သ့ၣ်နီၣ်သ့ၣ်တဖၣ်ဒီး ဟဲထီၣ်က့ၤညါရူၢ်ရူၢ် ကိးမုၢ်နံၤကိးမုၢ်နံၤထံၣ်န့ၣ်, ပှၤဆိကမိၣ်တၢ်ခါဒုးလဲၤဖးယံာ်လံနၤ. ဖိၣ်ဃဲတဲဝဲဒၣ် ဟ့ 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 ဟ့, မၤန့ၣ်ရ့ မၤကၢ်န့ၣ်ရ့, ခဲမုၢ်ဆ့ၣ်ဂီၤခီန့ၣ်လဲၤဒီး လဲၤလၢဃုာ်လၢသံၣ်န့ၣ် ကိးဒံနီၢ်ဒဲးန့ၣ် ဖိၣ်ဃဲဘၣ်ဖျဲလီၤက့ၤနၤဧၢတဘျီန့ၣ်. ဒီးတုၤမ့ၢ်လၢဖိၣ်ဃဲန့ၣ် ဟးလၢပှၤဟံၣ်တဖျၢၣ်တဖျၢၣ်ဖျဲလီၤက့ၤလၢ ခဲမုၢ်ဆ့ၣ်ဂီၤခီန့ၣ် လဲၤယါန့ၣ် လဲၤအိၣ်ဂ့ၤဒီးသုကမုၢ်သုကွဲၤန့ၣ် လဲၤကဒါဒီး တဘျီန့ၣ်ယါနီၤ, ပှၤဒ်အဂၤန့ၣ် ဂဲၤဆၢထၢၣ်ကီးနၤဧၢ တဘျီန့ၣ် ဂဲၤဆၢထၢၣ်နီၣ်ထီၣ်က့ၤအသးဒ်သိး ဂဲၤဆၢထၢၣ်လုၢ်က့ၤထံလုၢ်က့ၤနိ ပှၤတဲဒီး အၢ ဒီးဖိဒိၣ်ခွါဖိၣ်ဃဲဒီး နဟဲက့ၤဟးမးဧၢ တၢ်အံၤ, အလါ တဘျီညါနဖိသၣ်ခွါခုးလံမးလ့ တဘျီညါဒုဒီး နဒိၣ်ပိာ်ခွါဒီးဘၣ်တံာ်ဘၣ်ခွါမးလဲၣ်, ဒီးနဟဲက့ၤဃုအီၣ်နမဲာ်ချံ နမဲာ်သၣ်ချံဝဲနၤအံၤ အလါ, ကၠီဖိၣ်ဃဲတဲဒီးတမ့ၢ်ဝဲ, မၤအီၣ်ကွၢ်သုအံသၣ်လၢာ်သုအံသၣ်လ့ကျါန့ၣ် တစဲးနမှဲးဒၣ်လ့တအီၣ်ဘၣ်အံသၣ်လၢာ်အံသၣ်လ့လၢၤဘၣ်ဖးယံာ်လံ. ဒီးပှၤအါဒံအါဂၤန့ၣ်နီၤ တၢ်ပှၤသူၣ်က့သးပှၢ်လၢပျၢၤန့ၣ် ဆွံန့ၢ်ဝဲဒၣ်အံသၣ်လၢမီပူၤန့ၣ်နီၤ. လီၤပှၤသးပှၢ်သ့ၣ်တဖၣ်န့ၣ် ပာ်ဖှိၣ်လီၤကသးစိၤ ခူၣ်ထီၣ်ကီးလၢ အဝဲအံသၣ်လၢာ်အံသၣ်လ့ကျါန့ၣ် ပာ်ဖှိၣ်လီၤသးဟ့ၣ်လီၤကီးဝဲဒၣ်ဖိၣ်ဃဲန့ၣ် ဘၣ်တမီတဲဝဲဒၣ် မီလၢဝၣ်မီပူၤန့ၣ်အီၤ. ဖဲန့ၣ်ဒီးဖိၣ်ဃဲန့ၣ် ဝံၤထီၣ်ဒီးအံသၣ်တမီလၢဝၢ်မီပူၤန့ၣ် တဲဝဲဒၣ်ခဲမုၢ်ဆ့ၣ်လဲၤအီၤ, လဲၤကိးဂ့ၤဝံၤဂ့ၤသုဘုသုဟုန့ၣ်အီၤ. ဖဲန့ၣ်ဘျီန့ၣ် ဖိၣ်ဃဲန့ၣ်ဒီး အဝဲကၠီဒီးအံသၣ်တဘိန့ၣ် စံးဘျုးစံးဖှိၣ်ပှၤညီလီၤက့ၤ, က့ၤကဒါလၢ အတၢ်အိၣ်တၢ်ဆိးလီၢ်လၢ ထံလီၤဆူကစၢၢ်ခီၣ်ထံးကစၢၢ်နွံလူၢ်နွံကွၢ်ကစၢၢ်လူၢ်အခီၣ်ထံးဖဲတၢ်ကပၤဖဲန့ၣ်, လၢအဖုဒဲ လၢအဒဲအဒၢးဒၣ်ဝဲပူၤန့ၣ် က့ၤတုၤဃဲ တဘျီန့ၣ်ယၤနီၤ ပှၤအဝဲန့ၣ်ကွၢ်ထီၣ်ဖုမဲာ်တဲဖုဧၢ, မ့ၢ်တၢ်လၢတနၢ်တဖျၢၣ်မ့ၢ် အလုၢ်အပှ့ၤမၤကီညီသးကလဲၣ်နၤ, လီၤတိၢ်လီၤဆီညီလဲၣ်. ယဒ့ထီၣ်ဒီးတၢ်တဂီၤန့ၣ် ယလဲၤထီၣ်လၢယဃုာ်ပူၤဒီး ယဒ့ထီၣ်ဒီး ပှၤဒီသဝီန့ၣ် တူၢ်ဘၣ်ဒီသဝီလီၤ, တၢ်သယုၢ်သညိဘၣ်အီၤဒီသဝီလီၤ. အဃိန့ၣ် ဖုမ့ၢ်မၤဂ့ၤသးကလဲၣ်, တနၢ်တဖျၢၣ်မ့ၢ်တနၢ်မတၤမျိုးလဲၣ်နၤ. ဘျီန့ၣ်အဖုတဲအီၤနီၤ, လံၤခွါဧၢ, တနၢ်တဖျၢၣ်အဂ့ၢ်အကျိၤဒုး ဖုနၤတသ့ၣ်ညါယ့ၢ်ဘၣ်နၤ, မ့ၢ်မၤကီသးကလဲၣ်ဒီး ဖုယၤတဘၣ်ယ့ၢ်ဘၣ်. အဃိန့ၣ်ဒုး ဖုတဲနၤ ဖုကတဲနၤဒံးအဂုၤအဂၤဒီး ဖုတဲနၤတသ့တဘၣ်ယ့ၢ်ဘၣ်, ဖုတထံၣ်ဘၣ်နီၢ်ခဲနီၢ်ခီယ့ၢ်ဘၣ်. ဘျီန့ၣ်လၢမုၢ်နၤခီန့ၣ်နီၤ ကၠီဖီၣ်ဃဲန့ၣ် မံမီၢ်ဝဲဒၣ် တဲဝဲဒၣ် တၢ်လၢတနၢ်တဖျၢၣ်န့ၣ် အမံမီၢ်ဝဲဒၣ်ထံၣ်ဝဲဒၣ်လၢ ပှၤမုၣ်ကနီၤတဂၤနီၤ, ထံၣ်ဝဲဒၣ်လၢပှၤမုၣ်ကနီၤတဂၤဒုး ဒိၣ်တၢ်ဂ့ၤဒိၣ်တၢ်ဝါခိၣ်ဆူၣ်န့ၣ်ဖးထီနီၤ, ဘၣ်ဆၣ်နာ်က့အခိၣ်ဆူၣ်န့ၣ်ဝါဖျီကနၤ, ဒီးပှၤပိာ်မုၣ်တဂၤန့ၣ် အခိၣ်ဆူၣ်ဝါဒီးဖျၢၣ်နီၤ, ဘၣ်ဆၣ်နာ်က့န့ၣ် အညါဘီလီၤနီၤ, တမ့ၢ်လၢအသးပှၢ်လၢအခိၣ်ဆူၣ်ဝါသးပှၢ်မ့ၢ်ဘၣ်ဒီး အဝဲညါဘီလီၤလၢအခိၣ်ဆူၣ်ဝါန့ၣ်နီၤ. ကၠီဖီၣ်ဃဲန့ၣ် မံမီၢ်ထံၣ်ဝဲဒၣ်လၢတၢ်ပိာ်မုၣ်ဖိတဂၤန့ၣ်တဲအီၤနီၤ, တဲဝဲဒၣ် ဖိၣ်ဃဲ, တၢ်လၢတနၢ်တဖျၢၣ်န့ၣ် နမ့ၢ်ဒ့လီၤန့ၣ်နီၤ ပှၤသးလီၤလီၤ. တကးဒံးဘၣ် နမ့ၢ်ဒ့ထီၣ်န့ၣ် လၢပှၤသးလီၤသ့ၣ်တဖၣ်န့ၣ်နီၤ, အဝဲသူၣ်အီၤသးသ့ၣ်တဖၣ်တလီၤလၢၤဘၣ်နီၤ. တကးဒံးဘၣ်နာ်က့န့ၣ် နတဘၣ်ဒ့ထီၣ်လဲၤလိာ်ဘၣ်နီၤ, နတဘၣ်ခွဲးထီၣ်အီၤလဲၤလိာ်တခီတၢၤဘၣ်. နမ့ၢ်ခွဲးထီၣ်တခီတၢၤဒုး နကွၢ်ကွၢ်န့ၣ်ဒုး ပှၤအါဒံအါဂၤန့ၣ်နီၤ သူၣ်ပှ့ၢ်ထီၣ်သးပှ့ၢ်ထီၣ်လိာ်သးလီၤန့ၣ် လၢအ့ၣ်လီၤဆိးက့ တၢ်အ့ၣ်လီၤဆိးက့န့ၣ်ကဲထီၣ်လီၤ. ဘၣ်ဆၣ်သနာ်က့နီၤ နမ့ၢ်ဒ့လီၤကဒါက့ၤန့ၣ် ပှၤသူၣ်ပှ့ၢ်ထီၣ်သးပှ့ၢ်ထီၣ်တၢ်သ့ၣ်တဖၣ်န့ၣ်နီၤ အသူၣ်လီၤသးလီၤက့ၤဝဲဒၣ်ခဲလၢာ်န့ၣ်လီၤ. ပှၤနၤ ဖိၣ်ဃဲဒုးတၢ်မံမီၢ်တနၤညါ မံမီၢ်မံလၢမုၢ်နၤခီနီၣ်ထီၣ်သးထံဃီန့ၣ် ပှၤ ကွၢ်လီၤတၢ်ဘျါနီၤ လါကပီၤခရုနၤ, အဝဲကွၢ်ဖုမံကသါသီၣ်ဃီဃီန့ၣ်, အဝဲဒုးမံတန့ၢ်လၢၤဘၣ်နၤ တၢ်တနၤဒုးဒီးတၢ်မုၣ်ဖိတဂၤဒီး မံမီၢ်ဒီးခိၣ်ဆူၣ်ဝါနၤဒိၣ်တၢ်ဂ့ၤတၢ်လံ, မ့ၢ်တၢ်မံမီၢ် မ့ၢ်တၢ်မံမီၢ်ယါ မ့ၢ်မံမီၢ်မ့ၢ်တၢ်နီၢ်ကီၢ်နၤ အဝဲနီၣ်ထီၣ်သးန့ၣ်နီၤ အဆီဖါတအိၣ်ဒံးဘၣ် ကၠီဖီၣ်ဃဲန့ၣ်, ဒွးဒုး ကက့ၤမံထးဒီးတစဲး ခဲကၢတစဲးမး, ယမ့ၢ်လဲၤလၢယဃုာ် ယမ့ၢ်လဲၤကိးဘုတနံၤညါဒုး ဂီၤခီဂီၤဂီၤခဲကၢတစဲးဒုး, ပှၤကွဲးမ့ၢ်သီၣ်ထီၣ်ဒီး ယကဒ့ထီၣ်န့ၢ်က့ၤပှၤ ယကခွဲးထီၣ်က့ၤယကံၤထါတတိၢ်တစဲးနၤ ခဲကၢဒီး တုၤမ့ၢ်လၢပှၤဒူၣ်န့ၣ်ဒီး ယမ့ၢ်ခွဲးလီၤခဲကၢဒီး သူၣ်လီၤသးလီၤလဲၤလိာ်ဘျီဒီး ဖံးတၢ်မၤတၢ်တမုာ်လီၤဒီး ကသံဝံၤခဲလၢာ်ခဲကၢ, အဃိန့ၣ်ဒုး ဘၣ်ခွဲးထီၣ်က့ၤန့ၢ်ကီးကံၤထါတစဲးနၤ. ဖဲန့ၣ်ဘျီန့ၣ်ဒီး ပှၤ ကၠီဖီၣ်ဃဲန့ၣ်ဒုး အိၣ်ဘှံးအိၣ်သါတကၠိၢ်ဖိလီၤန့ၣ် ကတဲာ်ကတီၤထီၣ်ဝဲဒၣ်တၢ်အီၣ်တၢ်အီမ့ၤဖိထံဖိကီၢ်နၤဧၢ, ဘိၣ်ထီၣ်က့ၤကီးမ့ၤဖိထံဖိဒီး အဝဲန့ၣ်နီၤ ဆီဖါအိၣ်အိၣ်ထီၣ်ဘျီန့ၣ် အဝဲထီၣ်ဒီးအကစၢၢ်လံ, လဲၤထီၣ်လၢအကစၢၢ်လူၤဖးဒိၣ်န့ၣ်ဒီခိၣ်လီၤန့ၣ် ခွဲးထီၣ်ဒၣ်ဒီးတနၢ်န့ၣ် တထံၣ်ခံထံၣ်ခရုခရု အခွဲးထီၣ်က့ၤတနၢ်ထူဖျၢၣ်န့ၣ်, ကနၣ်တကၠိၢ်ဖိန့ၣ်နီၤ ကွဲးသီၣ်ထီၣ်ဒီးလံနၤဧၢ, ကွဲးသီၣ်ထီၣ်နၤသီၣ်ကူလံလူ ကူလံလူ, ကွဲးကဆီမဲာ်အကွဲး ကွဲးနၤဒုးလဲၣ်န့ၣ် သီၣ်ထီၣ်ကလၢ်နီၤ. ဖဲန့ၣ်ဘျီန့ၣ် ပှၤအါဒံအါဂၤကနၢ်ဟူဒီးလံနၤ, အ့ဒီး တနၢ်တဖျၢၣ်သီၣ်ထီၣ်ဒီးလံနီၤ, တနၢ်တဖျၢၣ်သီၣ်ထီၣ်ထံဃီန့ၣ် ပှၤတနံၤညါန့ၣ် ပှၤသးဖှံကိးဒံနီၢ်ဟါဒဲးနၤဧၢ, ပှၤတသူၣ်ဃၢသးဃၢတၢ်သယုၢ်သညိတဘၣ်လၢၤဘၣ်နၤ, တၢ်တနံၤညါဒုးပှၤသးဖှံပြါနီၤ. တုၤမ့ၢ်လၢပှၤသူၣ်ဖှံသးညီထီၣ်ထံန့ၣ် ပှၤကိးဘုန့ၣ်တနံၤဃီန့ၣ် တဲဝဲဒၣ်ဃုာ်ဖးလဲၢ်ဒီလီၢ်ဒီလီၢ်န့ၣ် ပှၤကိးတနံၤဃီန့ၣ် ပှၤပှၢ်ဖှိၣ်လိာ်သးတဖှဲးန့ၣ် ပှၤကိးဝံၤညီပြါ ပြါ ပြါ ပြါနီၤ. မ့မ့ၢ်လၢဖိၣ်ဃဲဒုးကိးတဂၤလီၤနီၤ, ကိးတဂၤဘျီန့ၣ်နီၤ ပှၤဖိၣ်ဃဲန့ၣ်ဒုး ခွဲးထီၣ်ဒီးအတနၢ်ဖျၢၣ်န့ၣ်ဒီးလံနၤဧၢ, ကိးမုၢ်ဂီၤ ကိးမုၢ်ဂီၤ အဝဲခွဲးထီၣ်တနၢ်ဖျၢၣ်န့ၣ်ဘျီန့ၣ် ပှၤပှၤဒူဖိသဝီဖိသ့ၣ်တဖၣ်န့ၣ် ဒုးတူၢ်တန့ၢ်ခီၣ်တကဲလၢၤဘၣ်ဘျီန့ၣ် ပှၤပိာ်သကိးတဲသကိးနၤဧၢ ပှၤတဲ ဘၣ်လဲၤကိးစၢၤကီးဖိၣ်ဃဲအဘုဧါသၢ, တၢ်တဘျီညါဒုးမ့ၢ်လဲၤကိးစၢၤဖိၣ်ဃဲဘုဘၣ်ဒုးသ့ဝဲလဲၣ်နၤ ဖိၣ်ဃဲရၤဒၣ်, မ့ၢ်ညီပှၤ မ့ၢ်ပှၤညီဒ်လဲၣ်တကလုာ်လဲၣ်နၤ တၢ်အံၤဒုးပအဲၣ်ဒိးလဲၤထံၣ်ဘၣ်သးဖိၣ်ဃဲနီၤ ပှၤအိၣ်တသ့အိၣ်တဘၣ်နီတဂၤလၢၤဘၣ်, ပှၤတူၢ်တကဲခီၣ်တကဲလၢၤဘၣ် ပှၤအဲၣ်ဒိးလဲၤဘၣ်သးလၢဖိၣ်ဃဲအိၣ်န့ၣ်နီၤ. တဘျီန့ၣ် ပှၤအါဒံအါဂၤနၤဧၢ, ပှၤအါဒံအါဂၤန့ၣ် ကတီၤထီၣ်သးလံ. ဘျီန့ၣ် ဂီၤခီဂီၤဂီၤန့ၣ်လီၤ. ပှၤအူထီၣ်ဒီးကွဲၤ အူထီၣ်ဒီးဖီန့ၣ် ပှၤပီထီၣ်လိာ်သးခံဘျီန့ၣ် ပှၤလဲၤဆူဖိၣ်ဃဲအဃုာ်နီၤ. ပှၤလဲၤဆူဖိၣ်ဃဲအဃုာ်လီၤန့ၣ် ပှၤလဲၤကိးစၢၤဝဲဒၣ်ဖိၣ်ဃဲအဘုနၤဧၢ, ဖိၣ်ဃဲဒုးတဘၣ်ဖီန့ၢ်ပှၤမ့ၤဘၣ်နၤ. ပှၤဟဲတဂၤတဂၤန့ၣ် ပှၤကၠီဒီးပှၤမ့ၤဒီးပှၤတၢ်သူ, ပှၤဟဲကၠီပှၤမ့ၤဒီးပှၤတၢ်သူ, ပှၤဟဲကၠီမ့ၤဒီးတၢ်သူတနီၤနီၤန့ၣ် ဟဲကၠီညါတၢ်သူဒီးပၢန့ၣ် တဲဝဲဒၣ်. ပှၤဟဲကိးစၢၤဖိၣ်ဃဲအဘုနာ်က့သ့ၣ် ပှၤဟဲကၠီဒီးတၢ်သူတၢ်ဘီၣ်ခဲလၢာ်လီၤ. ဘျီန့ၣ်နီၤ ဖိၣ်ဃဲဒုးတလိၣ်ဖီမ့ၤ, အီၣ်ဘၣ်ပှၤတၢ်သူတၢ်ဘီၣ် အီၣ်ဘၣ်ဒီးပှၤမ့ၤပှၤထံန့ၣ် အီၣ်မးတလဲၤအီၣ်ဘၣ်တကၠီဘၣ်နီၤ တဲဝဲဒၣ်. တဘျီန့ၣ်ယါန့ၣ် ပှၤစံးဘျုးစံးဖှိၣ်ဝဲဒၣ်ဖိၣ်ဃဲန့ၣ် ပှၤတဲဖိၣ်ဃဲဧၢ, နၤတဂၤဒုးနမၤသးဖှံပှၤသ့နၤ ပှၤတဲ, ဒီးနမ့ၢ်မၤသးအုးပှၤခါဒုးဒီးပသးအုးညီန့ၣ် မ့ၢ်နၤမ့ၢ်မတၤလဲၣ် နတၢ်အံၤဒုး, ဒီးပှၤထံၣ်ညီဖိၣ်ဃဲအတနၢ်ထူတဖျၢၣ်န့ၣ် အိၣ်ဝဲဒၣ်ဖဲအဒဲဖဲအဃုာ်ဒဲပူၤန့ၣ်လီၤ. လီၤန့ၣ် ပှၤအါဂၤန့ၣ် ခွဲးထီၣ်ခွဲးလီၤ ခွဲးထီၣ်ခွဲးလီၤနၤဧၢ, တဂၤတဂၤန့ၣ် တၢ်လၢတနၢ်သ့ၣ်တဖၣ်န့ၣ် ပှၤမ့ၢ်ဒ့န့ၣ် ပှၤဘၣ်ဒ့ထီၣ်ဒ့လီၤနီၤ. တဲဝဲဒၣ်မ့ၢ် ပှၤခွဲးထီၣ်ခွဲးလီၤတပျၢ်ဘၣ်လၢအဝဲတဂၤလဲၤခွဲးထီၣ်ဒ် ခွဲးထီၣ်ဘုလဲၤ အဝဲခွဲးထီၣ်ဝဲဒၣ်တနၢ်ထူတဖျၢၣ်န့ၣ် လဲၤလိာ် ခရု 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 တခွဲးလီၤဝဲနီတထံၣ်လၢၤဒီး ခွဲးထီၣ်ဝဲဖဲန့ၣ် ဘၣ်ယဲၢ်ထံၣ်ဃုထံၣ်နၤဧၢ တဲဝဲတကၠိၢ်ဖိနၤ. ပှၤဒူဖိသဝီဖိသ့ၣ်တဖၣ်အ့ၣ်လိာ်သးနၤဧၢ, ဝ့ၢ်နၤတဲယၤတဲ နၤတဲအါလိာ်သး ယၤတဲအါလိာ်သး နၤတဲအါလိာ်သး ယၤတဲအါလိာ်သးဒီး ထးဂဲၤဂၤဘ့ၣ်ဂၤဘ့ၣ်ဒီး ဃဲၤဂၤဘ့ၣ်ဂၤဘ့ၣ်န့ၣ်နီၤ. ဝ့ၢ်ကၠီဖိၣ်ဃဲကနၣ်တၢ်တခါဒုးတဘၣ်လီၢ်လၢၤဘၣ် ပှၤအ့ၣ်လိာ်သးတခါဒုး ဝ့ၢ် နကွၢ်လံန့ၣ်တဂၤခံဂၤန့ၣ် ဂဲၤဆၢထၢၣ်နၤဒီးထးဂဲၤတဂၤဘ့ၣ်ဂၤဘ့ၣ်န့ၣ် ဟဲဃီၤလံနၤ လၢကဖှဲးလိာ်သးလီၤဒီး ကၠီဖိၣ်ဃဲဃးထီၣ်တၢ်လံနၤ ကၠီဖိၣ်ဃဲဃးနၤတန့ၢ်လၢၤဘၣ်နၤဧၢ. ပှၤတနီၤဒုး ကၠီဖိၣ်ဃဲတဲနၤ မ့ၢ်ကၢ်န့ၣ် ထိးလၢကၠိခိၣ်သၣ်န့ၣ်, ထိးလၢကၠိခိၣ်သၣ်န့ၣ်, သုမၤလၢဃဲလၢနၤလၢ ထးမုၢ်ထးဂဲၤဒုး သုကိးလီၤသုသး သုမၤတပ့ၢ်ဘၣ်. ကၠီဖိၣ်ဃဲကနၣ်တၢ်ခါဒုးပ့ၢ်ဘၣ်နၤဧၢ. ကၠီဖိၣ်ဃဲမ့ၢ်နၤကကနၣ်ဝဲဖဲမုၢ်ကၢပှၤဒ့တနၢ်သီၣ်ကျါန့ၣ် မ့ၢ်ပှၤခွဲးထီၣ်လဲၤလဲၤလီၤဟါဒၣ်အံၤ, ကၠီဖိၣ်ဃဲက့ၤခွဲးလီၤဒီးတနၢ်တိၢ်န့ၣ် ခွဲးလီၤကဒါဝဲတထံၣ်ကြၢးကနၤန့ၣ် ပှၤသးလီၤကဒါပြၢ်, ပှၤတအ့ၣ်လိာ်သးနီတဂၤလၢၤဘၣ် တဲဝဲဒၣ်ဖဲန့ၣ်န့ၣ်. ပှၤတဘျီန့ၣ် ပှၤဖုးဘၣ်သးလၢကၠီဒီးပှၤတဲဒီးဖဲမုၢ်ကၢဒီး ပပှံၢ်ထီၣ်တၢ်လၢကျဲယါလီၤ. ဒီးပပီၢ်လိာ်သးခံကိးမုၢ်နံၤဒီး ဘၣ်အ့ၣ်လိာ်ဆိးက့လိာ်သးလၢကျဲယါလံ ပှၤတဲ. ဒီးသ့ၣ်ညါနၤ ဖဲမုၢ်ကၢဒီးတၢ်မ့ၢ်သူၣ်ပှံၢ်ထီၣ်သးပှံၢ်ထီၣ်သးညါ ဟဲထီၣ်သးလၢကျဲယါလီၤ ဒီးယၤတဘၣ်လၢၤဒီး ဒၣ်ရဲၣ်လၢလ့နာ်က့ကိၢ်လိာ်ထီၣ်လၢန့ၣ်ဂၤကတဲလၢန့ၣ်ဂၤနာ်က့တဲ ယဲနာ်က့ကိၢ်လိာ်ထီၣ်ယဲ, နကွၢ်ယမဲာ်တဘျီတဘျီ ယဲနာ်က့ယကွၢ်နမဲာ်တဘျီတဘျီ, မ့ၢ်ပှံၢ်ထီၣ်လိာ်သးခါလၢယၤတဘၣ်လၢၤလဲၣ် ပှၤတဲ. တကၠိၢ်န့ၣ်ဒုးဖိၣ်ဃဲဒုးဆိကမိၣ်ဃဲ, ကဲလံ, ကဲလံတၢ်တဘျီညါဒုး ကဲလံ, ဝဲဒုးကဲလံနၤ, ဝဲဒုး ထံဆါလဲၣ်တဘျီညါဒုး, ဖိၣ်ဃဲဒုးကဲလံနၤဧၢ တဘျီန့ၣ်, စးထီၣ်ဖဲန့ၣ်ဝံၤဘျီဒုးန့ၣ် ဖိၣ်ဃဲန့ၣ်အီၤ အဝဲဒၣ်န့ၣ်နီၤ, တဲဘၣ်ပှၤကူပှၤကညီန့ၣ် တဲဝဲဒၣ်, တၢ်ဘျုးတၢ်ဖှိၣ်လီၤ လၢသုဟဲကိးယၤဘုကိးယၤဟုနီၤ တဘျီဒုးယဃုာ်တလီၢ်ဒုးဝံၤကီးလံ, တၢ်ဘျုးတၢ်ဖှိၣ်လီၤ တဲဝဲဒၣ်. ဖဲလီၤန့ၣ်ပှၤက့ၤပှီၤနီၤ ပှၤစံးဘျုးစံးဖှိၣ်ဖိၣ်ဃဲနၤဧၢ, ပှၤဖိၣ်ဃဲနၤစံးဘျုးစံးဖှိၣ်ဝဲညီလၢ ဖိၣ်ဃဲန့ၣ် အဝဲပှၢ်လၢအသးပူၤဒုးတၢ်ဂ့ၤ, တနၢ်ထူတဖျၢၣ်ဒုးတၢ်ဂ့ၤတၢ်ဝါအိၣ်နၤဧၢ, အဃိန့ၣ်ဒုးတဘျီညါဒုး ပှၤ ဘၣ်ဟးဖျိးဒီးဟးကွၢ်လၢပှၤဒူပှၤသဝီတဘဲနၤ တဘျီညါဒုး, မၤဘုမၤဟုဝံၤယါဒုးန့ၣ်, အိၣ်လၢဘၣ်ပီၢ်ဘုလီၤနၤ ပီၢ်ဘုမ့ၢ်ဝံၤမူနီၢ်ဒုး ဆွံနုာ်ဘုလၢဘုဖီမ့ၢ်ဝံၤဘျီန့ၣ်နီၤ, ကဟးလိာ်ကွဲတဘဲ ဆိကမိၣ်ဝဲဒၣ်န့ၣ် ဒီးမၤတဲလၢအဖုၣ်န့ၣ် ဖိၣ်ဃဲန့ၣ်နီၤ မၤဘုမၤဟုဝံၤလီၤ ဆွံနုာ်ဝဲဒၣ်ဘုလၢဘုမုၢ်ဘုဖီပူၤန့ၣ်နီၤ, အဘုန့ၣ်တဲဝဲဒၣ်, နကွၢ်နၤ, ဝၣ်ကျုၢ်လၢပှၤဆှံဖုဒါဝၣ်ကျုၢ်န့ၣ် တဲဝဲဒၣ် 12 ဘ့ၣ်ဒၣ်န့ၣ်, ပှၤဘုဖီဝဲန့ၣ် တပြဲဘုဖီဘၣ်နီၤ ဝၣ်ကျုၢ် 12 ဘ့ၣ် ပှၤရဲၣ်လီၤ ပှၤရဲၣ်ထီၣ်ဝဲဒၣ်တဘ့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 ၣ်, တဘ့ၣ်တဘ့ၣ်န့ၣ် တဲဝဲဒၣ်နကွၢ်မး, ပှၤအဘုန့ၣ်ဒုးန့ၢ်ရၤမး တဲဝဲဒၣ် ဖိၣ်ဃဲန့ၣ်ဒုး, ပှၤဝဲကွၢ်လၢအဘုထံၣ်ဃီနၤ ကၢ်ကၠီၣ်ထံလီၤအသးတဂၤလီၤနီၤ, ဒီးယဃုာ်ဒီးလီၢ်ဒီးတလဲၤထဲန့ၣ်ဒီး ယန့ၢ်ဘု ယမၤန့ၢ်ဘုမၤန့ၢ်ဟုရၤလံ တၢ်အံၤဒုး, ဒီးဖဲန့ၣ်ဘျီန့ၣ်နီၤ အဝဲန့ၣ်တုၤမ့ၢ်လၢအဘုဖီန့ၣ်နီၤ, န့ၢ်ဘုန့ၢ်ဟုအါဘျီန့ၣ် ပှၤဝဲသူၣ်ခုသးခုနီၤ တဲဘၣ်ဖုန့ၣ် ဖုဧၢ, တဘျီညါဒုးန့ၣ်နီၤ, နယီၢ်ဘုယီၢ်ဟုမ့ၢ်တကဲဘၣ်နာ်က့ ဘုဘ့ၣ်ဟုသးလၢယယီၢ်ဃာ်လၢဘုအသီန့ၣ် အိၣ်ဃာ်လံနီၤ, အဃိန့ၣ်ဒုးလံၤခွါဖိဒုး ပာ်လီၤသးလၢကဟးလိာ်ကွဲဘၣ်တပျၢ်နီၤဖုနီၤ, အဃိန့ၣ်လံၤခွါန့ၣ်ဒီး တၢ်မၤတဘၣ်လၢၤဘၣ် အဲၣ်ဒိးဟးလိာ်ကွဲဘၣ်တပျၢ်နီၤ, အဃိန့ၣ်မ့ၢ် နကဆိကမိၣ်ကလံၤခွါဒ်လဲၣ်နၤ, ဘျီဖုတဲအီၤနီၤ လံၤခွါဧၢနၤ, တတၢ်ပှၤဖိသၣ်ခွါလီၤဒီး အဲၣ်ဒိးဟးလိာ်ကွဲဘၣ်ကီးလၢတံၤဖိသကိးဖိကျါလၢပှၤကူပှၤကညီကျါကီးနီၤ, အဃိန့ၣ်ဒီးနဟးမး, နမၤဟးန့ၣ်နဟးဝံၤဒီးနတနၢ်ထူဖျၢၣ်အံၤန့ၣ်, ဘၣ်ဆၣ်နာ်က့ဒီး ဘိၣ်ဘၢကီးမူနီၢ်နမၤဟးန့ၣ် ဖုတဲ, ဖုကဟ့ၣ်လီၤနၤဒီးဖုထၢၣ်ဖးဒိၣ်တဖျၢၣ်နီၤ, ဖုထၢၣ်ဝါတဖျၢၣ်ဒီး နတနၢ်ထူတဖျၢၣ်ဒီး နဆူန့ၢ်အပူၤန့ၣ်တြီလီၤဘၣ်မနုၤလဲၣ်နၤ, တနၢ်ထူတဖျၢၣ် တမ့ၢ်ကီးလၢတနၢ်ထူဖးဒိၣ်ကီးထဲန့ၣ်လၢ ဘၣ်ယီၤဘၣ်ကၠီၣ်ညီထဲန့ၣ်ဘၣ်နီၤ, အဃိန့ၣ် နဆူန့ၢ်ဖဲထၢၣ်ဖုဖး ဖုထၢၣ်ဝါဘီတဖျၢၣ်န့ၣ်အပူၤန့ၣ် နဆူန့ၢ်နတနၢ်ထူတဖျၢၣ်န့ၣ်အတြီလီၤနီၤ. ဖဲန့ၣ်ဘျီယၤ ကၠီဖိဃဲန့ၣ်ဒီးကွၢ်လီၤဒီး ဖုထၢၣ်တဖျၢၣ်ဒီးဘၣ်မဲာ်ဧါ ထၢၣ်ဘဲဝါဖးဒိၣ်တဖျၢၣ်အံၤ, အဝဲဆူန့ၢ်ဝဲဒၣ်တနၢ်ထူတဖျၢၣ်န့ၣ် ဖဲအထၢၣ်ဘဲဝါတဖျၢၣ်န့ၣ်အပူၤဃဲကနၤ, အါကဲနၤဧၢ ဝဲဒီးကဲလံနၤ. စးထီၣ်ဖဲန့ၣ်ဘျီယၤ ကၠီဖိဃဲန့ၣ်ဒီး ပှၤကတဲာ်ကတီၤထီၣ်သးလံနၤဧၢ, ကတဲာ်ကတီၤထီၣ်သးဝံၤထီၣ်ဒီးတနၢ်ထူတဖျၢၣ်န့ၣ်ဖျိးပာ်နီၤ. အါ ဖျိးပာ်ဘျီန့ၣ်ယၤ အဝဲကွၢ်လၢအလီၢ်ခံန့ၣ် ထံၣ်ဝဲဒၣ်ဒီး ဖဲအဟးထီၣ်န့ၣ်နီၤ, ဟးထီၣ်ကျဲတကုာ်ဘျီန့ၣ် ထံၣ်ဝဲဒၣ်ဒီးတၢ်အုးမိၢ်ပှၢ်တဒုန့ၣ်ဒီးအဖိတဒုန့ၣ်ဒီး တၢ်အုးတဂီၢ်န့ၣ်နီၤ, ကွၢ်ထွဲအခံလီၤနီၤ. ဖဲလီၤန့ၣ် ကၠီဖိဃဲန့ၣ်ဒွးဒီးတၢ်အုးတဂီၢ်ဒီး ဟဲထံၣ်လိာ်သးညီဒီးယၤ ကလ့ၢ်ကလ့ၢ်တခါမ့ၢ်အဲၣ်ဒိးဘၣ်သးညီဝဲလၢမတၤလဲၣ်တၢ်အံၤဒုနီၤ. ကၠီဖိဃဲန့ၣ် လဲၤဃီၤဝဲဒၣ်လၢတၢ်အုးမိၢ်ပှၢ်တဒုန့ၣ်ဒီးအဖိသ့ၣ်တဖၣ်န့ၣ် ဒီးတၢ်အုးတဂီၢ်န့ၣ်အအိၣ်နီၤ. အဝဲလဲၤဃီၤဖဲန့ၣ်ဃဲကနၤဘျီန့ၣ် တၢ်အုးန့ၣ်နီၤ, မ့ၢ်ဘၣ်တဲတၢ်အုးမိၢ်ပှၢ်တဒုန့ၣ် ဟဲဃီၤဆူအအိၣ်န့ၣ်နီၤ, တၢ်အုးမိၢ်ပှၢ်တဒုန့ၣ် ဖီၣ်လီၤဝဲဒၣ်ကၠီဖိဃဲအခိၣ်ဃဲနီၤ, ပီၢ်လီၤဝဲဒၣ်နွံထံၣ်တဲဝဲဒၣ်, ပီၢ်လီၤန့ၢ်ဝဲဒၣ်ကၠီဖိဃဲအခိၣ်န့ၣ် နွံထံၣ်ဝံၤလီၤန့ၣ် ကၠီဖိဃဲန့ၣ် ဘျီတၢ်အုးမိၢ်ပှၢ်တဒုဒီးအဖိတဂီၢ်န့ၣ်နီၤ, ဆိလီၤခိၣ်ပြၢ် ဒ်သိးယူးယီၣ်ပာ်ကဲကၠီဖိဃဲနၤဧၢ, ကၢထီၣ်ခံန့ၣ် ဖျိးကဒၢပ့ၤ ကွံာ်ကွံာ်ကွၢ်ကွၢ် ကွံာ်ကွံာ်ကွၢ်ကွၢ် တခွဲးထီၣ်လၢသ့ၣ်ခံဝၣ်ခံန့ၣ် တၢ်အုးဒၣ်န့ၣ်လီၤမၢ်နီၤ. အါ ကၠီဖိဃဲနၤဧၢ, တဘျီညါအံၤဒုန့ၣ် အဝဲဒၣ်န့ၣ်နီၤ ပှၤကၢထီၣ်ခံန့ၣ် ဖျိးလီၤလဲၤဆူပှၤဒူပှၤသဝီနၤဧၢ. အဝဲလဲၤလၢပှၤသဝီဘျီဒု တဲဝဲဒၣ်ဖဲန့ၣ်ယါနီၤ, ဘၣ်လၢပှၤတ့ပှၤဖျီသးနၤဧၢ, ဘၣ်လၢပှၤတ့ပှၤဖျီပှၤသးဘျီန့ၣ်နီၤ, တဲဝဲဒၣ်ပှၤဒိလီၤထီၣ် ပှၤဒိလီၤဆီ ပှၤဒိလီၤမဲာ်တဲးလဲး ပှၤဒိလီၤတၢ်အီၣ်တၢ်အီနီၤ, ပှၤမၤသံလီၤထီၣ် ပှၤမၤသံလီၤဆီနၤဧၢ. တဘျီန့ၣ် ကၠီဖိဃဲလဲၤတုၤလၢသဝီတဖျၢၣ်န့ၣ်နာ်က့န့ၣ် တဲဝဲဒၣ်, ပှၤခိးတဂၢၢ်လီၤ ပှၤခိးတဂၢၢ်လီၤဖီဝါခိၣ်နၤဧၢ, ကၠီဖိဃဲနၤ လဲၤဘၣ်ဆဲးဘၣ်တီဒီးပှၤတဲဖိဃဲ, ဖျီခွါအံၤ ဟဲထီၣ် ဟဲထီၣ် ဟဲထီၣ်, လဲၤလဲၤန့ၣ် လဲၤပိာ်ကျဲတဘိန့ၣ်အီၤ. ပှၤကၠီဖိဃဲန့ၣ် အပိာ်ဃီၤကျဲတဘိန့ၣ်ဒၣ် ကၠီဖိဃဲတအီၣ်ဘၣ်သ့းနီတဘျီဒီး ကၠီဖိဃဲဝါဃီၤဒ်န့ၣ် ပှၤဒုးအီကၠီဖိဃဲလၢသ့းနၤဧၢ. ဖိၣ်ဃဲပှၤဒုးအီဖိၣ်ဃဲလၢသ့းလီၤ ဖိၣ်ဃဲအီအံၤလီၤနၤ, အီညါန့ၣ် ပှၤလဲၤမုၣ်ကနီၤဖိ ဆ့မိၢ်ဝၤမုၣ်ဖိခိးလီၤခိၣ်တဂၤတဂၤ ဖိၣ်ဃဲလဲၤတကုာ်ပှၤဒုးအီတကွံာ်, လဲၤတကုာ်ပှၤဒုးအီတကွံာ် လဲၤတကုာ်ပှၤဒုးအီတကွံာ် လဲၤတုၤဖဲပှၤဒၢးလၢ ပှၤဒၢးတၢတၢတဖျၢၣ်လီၤ တဲဝဲဒၣ်. ဖိၣ်ဃဲထီၣ်လၢပှၤဒၢးအိၣ်န့ၣ် ဖိၣ်ဃဲမံနီၤသွါ ပှၤတဲဒီးဖိဒိၣ်ခွါ ဒီးနတၢ်အံၤဒီး နဟဲတတုၤလၢတလးမူးပိာ်မုၣ်တလးမူးပိာ်ခွါတၢ်အီၣ်တၢ်အီလီၢ်ဒံးဒီး နတၢ်အံၤနမူလံခီ ဒီးနမဲာ်တကျ့လံခီလီၤ. အါ ကၠီဖိၣ်ဃဲတဲဝဲဒၣ်, ပှၤ မၤပ့ၢ်လၢၤဘၣ်နၤ မၤပ့ၢ်လၢၤဘၣ် မၤပ့ၢ်လၢၤဘၣ်. တကၠိဖိန့ၣ် ပှၤတဲအၢ ဖိဒိၣ်ခွါန့ၣ် မၤမ့ၢ်တပ့ၢ်န့ၣ် ဝါထီၣ်မံလၢတၢ်ကပၤလၢ တၢ်ပျီဝဲလၢသၣ်လၣ်ပူၤန့ၣ် လဲၤထီၣ်မံလၢပှၤပၢ်ပှၤတမှံၤလီၢ်န့ၣ် လၢအံၤ တၢ်ကပၤဖဲန့ၣ်န့ၣ် ပှၤတမှံၤဒုးကဟဲထီၣ်လၢဟံၣ်ပူၤတဂၤခံဂၤဒံးဒၣ်ဟီခဲကၢဒုး လဲၤထီၣ်မံဖဲန့ၣ် ဖိဒိၣ်ခွါ, ကၠီဖိၣ်ဃဲနာ်က့တၢ် တအီၣ်ဘၣ်သ့းအီဘၣ်သးအါအါယဘၣ်နၤ အဝဲဒၣ်န့ၣ် မ့ၢ်ဘၣ်တဲန့ၣ် တအီၣ်ဘၣ်သ့းနီတဘျီဘၣ်သ့လီၤမး. ဘျီဒီးတၢ် အဝဲလဲၤဘၣ်ဖုးလၢဘၣ်ဆဲးဘၣ်တီလၢပှၤတ့ပှၤဖျီသးန့ၣ် တၢ်ပှၤဒုးအီသ့းတပှၢ်တၢၢ်မူးတဖျ့ဒ့န့ၣ် အဝဲဝးထီၣ်န့ၣ် ဖီၣ်ဟုလီၤဒီးတနၢ်ထူတဖျၢၣ်န့ၣ် မံသွါနီၤ. မံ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 နီၣ်ထီၣ်သးလၢ ဟါလီၤခီလံဧါ, ဟါလီၤခီလံဧါ, ပှၢ်ဝဲသၣ်ဝံၤသးလၢမ့ၤနၤဧၢ. ဘျီန့ၣ် ကွၢ်လီၤဟံၣ်ကစၢ်မဲာ် တဲဝဲဒၣ်မုၢ်ဂၤဒီး ပှၢ်အဲၣ်ဒိးအီၣ်လၢမ့ၤအီၤလဲၣ်, ပှၤတဲဝဲဒၣ်အၢဒီးတၢ်ဖိဒိၣ်, နမ့ၢ်တအီၣ်မ့ၤန့ၣ် အီၣ်မုၢ်ဂၤတဲ လၢပှၤဘုၣ်အီၣ်ပှၤတမှံၤပှၤတပျီၤတၢ်လီၢ်တၢ်ကျဲ နကွၢ်လီၤလၢန့ၣ်န့ၣ် လၢတၢ်ဖီခိၣ်လၢတၢ်သီၣ်ပ့လ့သီၣ်ပၤလၢ် တၢ်သီၣ်ကထူသီၣ်ကထီ, မ့ၢ်သီၣ်ဒီးကျိၣ်ဒီးမူၤဒီး ကျိၣ်သီၣ်ဒီးမူၤသီၣ်ဒီးနကနၣ်န့ၣ် သီၣ်မုၢ်ဒီးကွဲၤဧါ မ့ၢ်ဒ်ဒဲးမုၢ်ဒဲးဘီ ပံမုၢ်ပံကွဲၤ, တၢ်သီၣ်ကဖံးပူၤဖးပြိပာ်ဝဲတၢ်လီၢ်လၢန့ၣ်န့ၣ် လဲၤထီၣ်ဖါတံၢ်တဲမုၢ်ဂၤတဲ, ဖဲန့ၣ် ကၠီဖိၣ်ဃဲန့ၣ် လဲၤထီၣ်သွါနီၤဝဲန့ၣ်, ကၠီဖိၣ်ဃဲန့ၣ် ဝံထီၣ်ဒီးတနၢ်ထူတဖျၢၣ်န့ၣ် လဲၤထီၣ်ဃဲဃဲ, ကွၢ်တၢ်ယီယီနီၤ, တုၤမ့ၢ်လၢအလဲၤထီၣ်ကွၢ်တၢ်ကယီကယီဖဲန့ၣ်ဘျီန့ၣ်နီၤ, အါ ဝဲသၣ်ဝံၤသးမ့ၢ် လဲၤဝၢ်ဃီၤလၢပှၤဘုၣ်လီၤမ့ၤကျါန့ၣ် အဝဲလဲၤအီၣ်မ့ၤဃဲဃဲနီၤ. တ့လီၤဝဲဒၣ်မိၢ်ဖးထီတဖျၢၣ်န့ၣ် လၢကးကးအံၤလီၤနၤဧၢ. တ့လီၤဝဲဆၢကတီၢ်န့ၣ်နီၤ ပှၢ်ဝဲအီၣ်မ့ၤဆၢကတီၢ်န့ၣ် ကွၢ်ကၠူၣ်ဒီးပှၤမုၣ်ကနီၤသ့ၣ်တဖၣ်န့ၣ် ဒုးဂ့ၤဒၣ်လၢ ဆံးမိၢ်ဝါမုၣ်ကျါန့ၣ် တဂၤဂ့ၤ တဂၤဂ့ၤနၤ. အလၤလၤလၤ ကၠီဖိၣ်ဃဲဒုး အဝဲန့ၣ်ဒုးတဘျီန့ၣ် ထံၣ်တဘၣ်ပှၤကညီအါပှၤကညီဂီၢ် ပှၤဟဲဖိဒီဒူၣ်ဒီထၢဒီးမုၣ်ကနီၤဖိသၣ်ခွါ အ့ၣ်ဒီးတၢ်သီၣ်ဖိသၣ်သီၣ်ကထူၣ်သီၣ်ကထီဘျီန့ၣ် အဝဲန့ၣ်ကဲးလံနၤဧၢ. အဝဲဒွးဒုးတဘျီညါဒုးကဲးလံနၤ. ပှၤတ့ပှၤဖျီဘၣ်သးဒုးကါဒုး တထံၣ်ဘၣ်ကီနီခဲနီခီဘၣ်နီၤ ထံၣ်ဘၣ်ကီယါတခီဒီး သူၣ်ခုသးခုပီခံဒိၣ်မးနီၤ. ဖဲန့ၣ်ဘျီညါ ကၠီဖိၣ်ဃဲန့ၣ်ဒုးန့ၣ်နီၤ အဝဲန့ၣ်ဒုးလဲၤထီၣ်လံ ပှၤမၤလုၢ်အုၣ်ထါနၤဧၢ တၢ်တဟးန့ၣ် ဒၣ်ပှၤအီသံးပှၤမူးပျံၤနၤ မ့ၢ်ဖိၣ်ဃဲဒုး အဝဲအီၣ်မ့ၤဝံၤသီသီန့ၣ် ဆၢကတီၢ်န့ၣ်ဒုး အဝဲလဲၤယါလၢပှၤတဘျုးတမီၤနီၤ. အဝဲလဲၤယါလၢပှၤတဘျုးတမီၤလီၤဒုး ဒွးမ့ၢ်အီသံးဒုးယူၢ်လီၤသံးတနုာ်လၢၤဘၣ်နီၤ. အဃိန့ၣ်ဒုး အါလၢပှၤဟ့ၣ်လီၤန့ၢ်ဆူၣ်အီၤယဲနၤဧၢ, ပှၤဟ့ၣ်လီၤန့ၢ်ဆူၣ်အီၤလီၤ အဝဲယါဃီတကွံာ်ဖိ ဒီးအိၣ်ယါဃီဒီးတကွံာ်ဖိနၤ, ယံာ်ထီၣ်လၢဟုးဖၢလီၤတကိးထီၣ်ယဲနၤဧၢ တဘျီန့ၣ်, တဘျီညါန့ၣ် အီသံးန့ၢ်ထီၣ်ယလံ ဖိၣ်ဃဲနာ်က့ အီသံးကွံာ်ကွံာ် နကနၣ်ဝဲတကၠိဖိန့ၣ် ပှၤမၤလုၢ်အုၣ်ထါန့ၣ်သီၣ်လါလါနီၤ. အါ တကၠိဖိန့ၣ် ဖိၣ်ဃဲန့ၣ် အဝဲထုးထီၣ်တနၢ်အံၤလီၤနၤဧၢ, ဖိၣ်ဃဲထုးထီၣ်တနၢ်ထူလံနၤ, တဘျီညါန့ၣ်န့ၣ် အဝဲမူထီၣ်က့ရ့က့ရ့နီၤ, မူထီၣ်က့ရ့က့ရ့ အဝဲထုးထီၣ်တနၢ်ထူထံၣ်န့ၣ် ခွဲးလီၤဝဲလံနၤဧၢ, ခွဲးလီၤညါ ခရု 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 ခွဲးလီၤဝဲတခီတၢၤလဲၤလဲၣ်ဒီး, လၢကၠီဖိၣ်ဃဲခွဲးလီၤတနၢ်ထူတဖျၢၣ်န့ၣ် ခရု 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 ဖဲန့ၣ်တကၠိဖိန့ၣ်ယါ, တဘျီန့ၣ် ပှၤဘှ့ၣ်လၢကၠီ ပှၤသးလီၤဖးညါန့ၣ် ပှၤဟီၣ်တၢ်ဒုးတနီၤနီၤန့ၣ် ဟီၣ်တဲဝဲဒၣ်, အ့ ယသ့ၣ်နီၣ်ဘၣ်ယဖိ ယသ့ၣ်နီၣ်ဘၣ်ယမါ ယသ့ၣ်နီၣ်ဘၣ်ယတၢ်အဲၣ်တီမုၣ် တဲဝဲဒၣ်ဟီၣ်ဖးညါန့ၣ် တနီၤနီၤန့ၣ်ဒုးအိၣ်ဃိဒိၣ်, သ့ၣ်နီၣ်ဘၣ်က့ၤအမိၢ်သံအပၢ်သံနီၤ. တကးဒံးဘၣ်သ့ၣ်နီၣ်ဘၣ်က့ၤအပုၢ်သံအဝဲၢ်သံလီၤန့ၣ် ဆ့ၣ်နီၤယဆိလီၤခိၣ်ပှီၤနီၤ. တဘျီန့ၣ် ဖိၣ်ဃဲန့ၣ်ကွၢ်တၢ်ခါအံၤ တၢ်ခါဒုး ဟးမၤတၢ်ယၤဒဲတူၢ်ဒဲးဘးနၢ်ကါဟဲသ့တဂ့ၤဘၣ်လဲၣ်တၢ်အံၤဒုး, ဒီးတကၠိဖိန့ၣ်ယါနီၤ တလးမူးပိာ်ခွါန့ၣ်ဒုး ပှၢ်မဲာ်ထံလီၤနၤဧၢ, တလးမူးပိာ်ခွါမဲာ်ထံလီၤလီၤဒုး တလးမူးပိာ်မုၣ်န့ၣ်လဲၤဃီၤဆူ တလးမူးပိာ်ခွါန့ၣ်အိၣ်န့ၣ်, တလးမူးပိာ်မုၣ်သံကွၢ်ဒီးကၠီဒီးဘၣ်လၢနဘၣ်လၢ သုမဲာ်ထံလီၤညါဘၣ်လဲၣ်နၤ, တလးမူးပိာ်ခွါတဲဝဲဒၣ် ဒ့မုၣ်ဧၢ အါ သ့ၣ်နီၣ်ဘၣ်က့ၤကၠီတၢ်အဲၣ်တီမုၣ်လီၢ်လံၤလၢညါကၢတဂၤန့ၣ် ဒိၣ်တၢ်ဂ့ၤဒိၣ်န့ၢ်န့ၣ်ဒၣ်န့ၢ်ဒံးနၤဒ် အဃိန့ၣ်ဒီးယမဲာ်ထံလီၤဝဲန့ၣ်, တကၠိဖိဖဲန့ၣ်ဘျီယါနီၤ, ဝ့ၢ်တလးမူးပိာ်မုၣ်တဂၤန့ၣ်ဒုး အဝဲ ကၠီထံအသးဝဲသ့ၣ်နာ်က့န့ၣ်နီၤ အသးအသူၣ်တပှံၢ်ထီၣ်သးတပှံၢ်ထီၣ်တၢ်နီတမံၤလီၤ ဖဲန့ၣ်ဆၢကတီၢ်န့ၣ်, ဖဲန့ၣ်လဲၣ် ဖိၣ်ဃဲနၢ်ဟူလံနီၤ, ဖိၣ်ဃဲန့ၣ် ခွဲးထီၣ်ဝဲဒၣ်ကံၤထါလၢအတနၢ်တိၢ်န့ၣ်လၢတၢ်ဖၢခိၣ်ပၤန့ၣ် ခွဲးထီၣ်ဝဲဒၣ်ဝဲ ခရူ ခရူ ခံထံလဲၣ်, တဘျီနီၤ ဝ့ၢ် ပှၤတဘျီန့ၣ်ဒုး ပှၤသူၣ်ဖှံသးညီထီၣ်လံနၤဧၢ, သူၣ်ဖှံသးညီထီၣ်နာ်က့နီၤ တနီၤအကျါန့ၣ်ဒုး သူၣ်တဂ့ၤသးတဝါဘၣ်နၤဧၢ, ဒ်သိးအသူၣ်ဒိၣ်သးဖျိးထီၣ်တၢ်လံ တနီၤနီၤန့ၣ်ဒုး ပှၢ်သူၣ်မုာ်သးမုာ်ထီၣ်က့ၤ, တနီၤဒုးသူၣ်ဖှံသးဖှံ တနီၤဒုးပှံၢ်ထီၣ်တၢ်လံနၤ ဖိၣ်ဃဲခွဲးထီၣ်ဒီးထံကြူကနၤ, တကၠိဖိလဲၣ် တလးမူးပိာ်မုၣ်န့ၣ် ဃးထီၣ်တၢ်လံနၤဧၢ တဘျီန့ၣ်ဒုး နတဲမီယၤလၢ တလးမူးပိာ်မုၣ်န့ၣ် ဃးဝဲဒၣ် အဝဲတလးမူးပိာ်ခွါန့ၣ် တဲဝဲဒၣ်တဘျီန့ၣ် ပှံၢ်ထီၣ်တၢ်မ့ၢ်တလးမူးပိာ်မုၣ်န့ၣ်ဒုးတဘျီန့ၣ် ဃးတလးမူးပိာ်ခွါန့ၣ် တဲဝဲဒၣ်, နတဲမီယၤလၢညါကၢ နတၢ်အဲၣ်တီတအိၣ်နီတဂၤဘၣ်ဒီး, ခဲခဲအံၤဘျီဒုး နတၢ်အဲၣ်တီအိၣ်ဒီး နတဲလၢအဒိၣ်တၢ်ဂ့ၤဒိၣ်န့ၢ်ဒံးယၤဘျီန့ၣ်, တဘျီန့ၣ်နပှံၢ်တၢ်ဃးတၢ်အ့ၣ်လိာ်ဆိးက့လိာ်သးလံနၤဧၢ တဘျီန့ၣ်ဒုး, ဝ့ၢ်ပှၤမိၢ်တလးမူးပိာ်မုၣ်အမိၢ်အပၢ်နာ်က့ဒုး တဘျီန့ၣ်ဒုးန့ၣ် ဝ့ၢ်ပှံၢ်တၢ်မတၤဒုး ပှံၢ်တၢ်ကိးဒံနီၢ်ဟါဒဲးနၤ, ဝ့ၢ်ဒၢးတဖျၢၣ်န့ၣ်အပူၤန့ၣ် ပှၤအိၣ်လၢဒၢးမုၢ်ဒၢးခါလၢမ့ၢ်တနီၤနီၤန့ၣ်နီၤ, ကၢထီၣ်ခံန့ၣ်ဖုလီၤလီၤနၤ, ဝ့ၢ်ဖိၣ်ဃဲဒုးကွၢ်တၢ်တခါဒုး တၢ်အ့ၣ်လိာ်ဆိးက့အါဒုး တမ့ၢ်တၢ်ဂ့ၤတၢ်ဝါလၢၤဝဲလဲၣ်နၤ, တကၠိဖိန့ၣ် ပှၤထိလိာ်သးလၢဒၢးခီၣ်ဒ့န့ၣ် သီၣ်လံနၤဧၢ ထူထူထါထါ ဖျူဖျူဖျါဖျါ, တကၠိဖိန့ၣ် ကျိၣ်တဖျၢၣ်န့ၣ် သီၣ်ညါလၢတၢ်ကပီၤတၢ်ကပၤန့ၣ် သီၣ်ညါကျူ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  ပှၤတဲ, ကျိၣ်တဖျၢၣ်သီၣ်ကံနူၢ်ကံနၢ်ရၤလဲၣ် ပှၤတဲ, တကၠိဖိန့ၣ် ကျိၣ်တဖျၢၣ်န့ၣ် သီၣ်လီၤကူလူကူလူလၢတၢ်ခီၣ်ထံးန့ၣ် ဖိၣ်ဃဲဒုးခွဲးလီၤဒီးတနၢ်တိၢ်န့ၣ်လံ, ခရူ, တထံၣ်န့ၣ်ပှၤသးလီၤပြးကနၤ, ဝ့ၢ်ပှၤအ့ၣ်လိာ်ဆိးက့လိာ်သးရၢန့ၣ် တကၠိဖိတဲလီၤဒီးသးလံနၤဧၢ, ဝ့ၢ်, ဒီးအ့ၣ်လိာ်ဆိးက့လိာ်သးလၢကျဲလၢမကၢခါလၢအ့ၣ်လိာ်သးလၢကျဲလၢမတၤလီၤဒၣ်အံၤ, ဒီးမ့ၢ်ကၢ်လီၤသုဒၣ်အံၤ, ဒီးတမၤကမူၤမၤကမၣ်လိာ်သးတၢ်နီတမံၤဒီး အ့ၣ်လိာ်ဆိးက့လိာ်သ့သးတဘၢဘၢကါခါဒုး, တဂၤတဂၤန့ၣ်နီၤ ဝံသးစူၤလီၤက့ၤသး ပျၢ်လီၤက့ၤသးတၢ်ကမၣ်နၤဧၢ, တဂၤဒီးတဂၤန့ၣ် တဲနံၤတဲအ့ၣ်လီၤက့ၤသးတၢ်နၤ, ပှၤ, မ့မ့ၢ်လၢဖိၣ်ဃဲဒုး အိၣ်လၢတၢ်ကပၤဒုးတသီၣ်ဘၣ်နၤ, အိၣ်ဃိဃဲ ဆွံနုာ်ဝဲဒၣ်တနၢ်ထူတဖျၢၣ်န့ၣ်လၢအထၢၣ်ပူၤန့ၣ် ဃဲကနၤနီၤ. အဝဲအိၣ်ဃိဃဲဝၢ်ဃီၤလၢတၢ်ကပၤန့ၣ် အီၣ်ဒီးတဘျုးတၢ်ယါဃဲဃဲ ပိာ်တဲနံၤဒၣ်ဝဲဘှဲ ပိာ်သကိးတဲသကိးတဲနံၤဒၣ်ဝဲဘှဲန့ၣ် ဖိၣ်ဃဲန့ၣ်နီၤ တၢ်တဟါန့ၣ် ဖိၣ်ဃဲဟဲက့ၤမံဃဲ ဘျီမုၢ်ဆ့ၣ်ထီၣ်လံယၤ တဲဝဲဒၣ် ပှၤတ့သးဖျီသးလံနၤဧၢ တဘျီန့ၣ်ဒုး ပှၤတ့သးဖျီသးလီၤန့ၣ် ပှၤအီၣ်ပှၤအီ ပှၤသူၣ်ဝံၣ်သးဆၢတဲနံၤတဲအ့ဒၣ်နီၤ ပှၤနံၤဝဲၢ်ပျီကဒီးပှီၤပှီၤနီၤ. မုာ်သူၣ်မုာ်သးဘၣ်ပှၤကူပှၤကညီနၤဧၢ. ပှၤတဘျီန့ၣ် ဖိၣ်ဃဲန့ၣ်ဒုး ကွၢ်က့ၤဂီၤမုၣ်ကနီၤဖိ အိၣ်သၢဂၤလွံၢ်ဂၤညါနၤဧၢ. ဒီးမုၣ်ကနီၤတရၢၢ်န့ၣ် တမ့ၢ်ကဒီးမုၣ်ကနီၤဝဲဒၣ်ဖဲသဝီတဖျၢၣ်န့ၣ်အပူၤဒီးမးနၤ. မုၣ်ကနီၤတရၢၢ်န့ၣ် လၢမုၣ်ကနီၤလၢသဝီဂၤတဖျၢၣ်နၤဧၢ. ဖဲန့ၣ်ဘျီဒုးန့ၣ် ကၠီဖိၣ်ဃဲန့ၣ်ယါနီၤ ဒွးဒီးမုၣ်ကနီၤဒူၣ်ဒုး မ့ၢ်ဘၣ်လဲၤပိာ်ပျီၣ်ဒီးကွၢ်ခံဧါ, တၢ်အံၤဒုးဘၣ်အဲၣ်ဒိးလဲၤပိာ်ဘၣ်သးညီလၢမုၣ်ကနီၤတရၢၢ်န့ၣ်အခံနၤဧၢ. မုၣ်ကနီၤတရၢၢ်ဒီးကဒိၣ်တၢ်ဂ့ၤဒိၣ်တၢ်ဝါဒီး ကစးအဲၣ်ကွၢ်တဂၤဒီး ကစးအဲၣ်တဘူၣ်လဲၣ် တၢ်အံၤဒုး. ဖိၣ်ဃဲန့ၣ် ဆိကမိၣ်တၢ်ကန့ၣ်ဆၢကတီၢ်န့ၣ်နီၤ, တၢ်ပိာ်မုၣ်ဖိဟဲဃီၤညီတဂၤလၢအအိၣ်န့ၣ် တဲဝဲဒၣ် တၢ်မုၣ်ဖိန့ၣ် တမ့ၢ်လၢမုၣ်ကနီၤဒံးဘၣ်, ဖိသၣ်ဖိဒိၣ်ထီၣ်ကယီကယီလီၤနၤ. ဟဲတဲဖိၣ်ဃဲ ကၠီတဲဝဲ, ဖဲမဟါကၢန့ၣ် ပှၢ်နဒ့နတနၢ်ဒိၣ်န့ၣ် ယတူၢ်ဘၣ်ညီယသးလီၤဆီနၤ တဲဝဲဒၣ်. နဒ့လီၤနနၢ်တတၢတဝီန့ၣ်န့ၣ် ပှၢ်ယတူၢ်ဘၣ်ညီလၢသူၣ်ဘၣ်ဒိသးဘၣ်ဒိညီနၤ. ဝံၤလီၢ်ခံဒီးနဒ့ထီၣ်ဒီး ပှၢ်ယလီၤဂာ်ညီလၢသူၣ်ဖှံသးဖှံ နဒ့ဒီးသီတထံၣ်လၢယပှံၤရၢ်ယဒီး, အဃိန့ၣ်မ့ၢ်နၤဂၤမ့ၢ် နတနၢ်ဒိၣ်မ့ၢ်လီၤတိၢ်လီၤဆီဧါ. ကၠီဖိၣ်ဃဲတဲအီၤ, ဖိဒိၣ်မုၣ်တၢ်ဒ့မုၣ်, တမ့ၢ်တၢ်နီတမံၤဘၣ်, ကၠီဟးဒ့တၢ်ကမၤလၢ တမ့ၢ်တၢ်နီတမံၤဘၣ်, တနၢ်ဝဲန့ၣ် တနၢ်လီၤနၢ်စံၣ်နၢ်စိၤလီၤ, အဝဲကၠီတဲ, တဘၣ်ဟူးဘၣ်ဃးဘၣ်နၤ. တၢ်ဖိသၣ်မုၣ်ဖိန့ၣ်တဲအီၤဒီး ကၠီတမ့ၢ်ဘၣ်, ယပာ်သူၣ်ပာ်သးညီကျါနၤ. ဟးပာ်သူၣ်ပာ်သး ဟးဆိကမိၣ်တၢ်နၢ်စံၣ်နၢ်စိၤယါန့ၣ်တဂ့ၤ ဒ့မုၣ်ဖိကၠီတဲ. လီၤတၢ်ဖိသၣ်မုၣ်ဖိန့ၣ် ကၢထီၣ်ခံဖျီနီၤ. ဒီးပှၤတ့တၢ် ပတၢ်တ့တၢ်ဖျီဝံၤဘျီန့ၣ် ပှၤအီၣ်ပှၤအီတၢ်နၤဧၢတဘျီန့ၣ် လၢပှၤအီၣ်ပှၤအီတၢ်ကျါဘျီန့ၣ် ပှၤပိာ်သကိးတဲသကိးတၢ် ပှၤတဲဒီးတၢ်မနၤဂၢၢ်တခီတၢ်လီၤဆီနၤ ပှၤတဲ, ဒီးပှၤတဂၤဒီးတဂၤဒီးတဲသကိးပိာ်သကိးတဲသကိးတၢ်ဒီး မၢလံမး, ဒီးဟီၣ်ဂ့ၤတပျၢ်ဒီးဟီၣ်မူနီၣ်ဒီးနံၤတပျၢ်, သူၣ်ဖှံသးညီတပျၢ်ဒီးသူၣ်ဖှံသးညီ, ဒီးလၢပှ့ၤထီၣ်ဂ့ၤတၢ်တပျၢ်န့ၣ် ဒီးကပၤလီၤပှီၤညီတက့ၢ်န့ၣ် ပှၤတဲ, မ့ၢ်တၢ်ခါမ့ၢ်လဲၤလိၣ်ညီသးကါလံနၤ. ဖိၣ်ဃဲဒၣ်လၢတၢ်ကပၤန့ၣ်နံၤမိၢ်လံ, မိၢ်လံ. ပှၤဟဲဃီၤလၢဖိၣ်ဃဲန့ၣ် ပှၤတဲဒီးတၢ်ဖိဒိၣ်ခွါဒီးနီၣ်မ့ၢ်ယၤ, အီၣ်မ့ၤဝဲသ့, ပှၤတဲ, တဘျီန့ၣ် ဖိၣ်ဃဲန့ၣ်က့ၤဝၢ်ဃီၤအီၣ်မ့ၤအီထံဃဲ, ဃဲအီၣ်မ့ၤအီထံအိၣ်ဘှံးအိၣ်သါဝံၤလီၤန့ၣ် ဖိၣ်ဃဲန့ၣ်နီၤ, အလါဆိကမိၣ်ထီၣ်ဝဲနၤ တၢ်အံၤဒုး, ယဟးတၢ်တဘျီညါဒုး ယဘၣ်လဲၤမ့ၢ်ယဲၢ်နၤ, ယဖုဂၤဒုးအိၣ်လၢလီၢ်ခံဒီး အိၣ်ဒၣ်ဝဲ, မ့ၢ်သးပှၢ်နမီၢ်န့ၣ်ဒီး မ့ၢ်ဆိးက့မ့ၢ်သံဒီးသံလၢလီၢ်ခံန့ၣ်လိၣ်ဧါ, ယမ့ၢ်ဟးတၢ်တဝီညါဒုး တမ့ၢ်လၢယဟးကလီကလါဘၣ် ယကဟးဖးယံၤလီၤနီၤ ကၠီဖိၣ်ဃဲဒွးဝဲ. ဒီးဖဲတၢ်တနံၤညါန့ၣ်ဝံၤလီၢ်ခံဘျီန့ၣ်နီၤ, ကၠီဖိၣ်ဃဲန့ၣ်ယါနီၤ, အဝဲဒၣ်န့ၣ်ဒုး မ့ၢ်ဘၣ်တဲန့ၣ်ဒုး တၢ်ပှၤက့ၤလၢကၠီနီၤ, ဖီဝါလၢအဟဲရၢၢ်န့ၣ် ပှၤဟဲတ့တၢ်ဖျီတၢ်ရၢၢ်န့ၣ် ပှၤက့ၤလၢကၠီနီၤ. အဝဲနာ်က့ဒွးလိာ်သးဒုး တၢ်နံၤညါဒုး ဟးထီၣ်ဒုးနီၤကးလံနီၤ, ဒွးဝဲဒၣ်ကမံဒံးဖဲန့ၣ်တနၤနီၤ. ကၠီဖိၣ်ဃဲန့ၣ် မံတ့ၢ်ဒီးဝဲဒၣ်ဖဲသဝီတဖျၢၣ်န့ၣ်တနၤနီၤ, တၢ်တနၤန့ၣ် ဒီးကၠီဖိၣ်ဃဲန့ၣ် တုၤလၢအမံတနၤန့ၣ်ဝံၤလီၢ်ခံန့ၣ်, တၢ်တနၤန့ၣ် အမံတနၤန့ၣ်အီၤ, အမံမီၢ်ဒီးတၢ်လံနၤ, မံမီၢ်ဒီးတၢ်ပိာ်မုၣ်တဂၤဃီ လၢအခိၣ်ဆူၣ်ဝါ ခိၣ်ဆူၣ်ဖးထီ, ဒိၣ်တၢ်ဂ့ၤဒိၣ်တၢ်ဝါလီၤအဲၣ်လီၤကွံလၢအခိၣ်ဆူၣ်ဝါဖးထီတဂၤန့ၣ်နီၤ, ဒိၣ်တၢ်ဂ့ၤဒိၣ်မးတဂၤန့ၣ်န့ၣ်, တၢ်ဒုးမံမီၢ်ဒီးလံ တၢ်တဲအီၤ ကၠီဖိၣ်ဃဲဧၢ, နဲဒၣ်အံၤန့ၣ်နီၤ, နၤဒုး တနၢ်ထူတဖျၢၣ်န့ၣ်ဒုး တယံာ်ဘၣ်န့ၣ်ဒုး ခဲကၢပှၤကဟုၣ်နတၢ်, ဘၣ်မနုၤဃိလဲၣ်န့ၣ်န့ၣ်, နာ်က့ဒုးယဟ့ၣ်ပလီၢ်နၤလီၤ, နကဘၣ်ပလီၢ်နသးနီၤ, တကးဒံးဘၣ်န့ၣ် နမ့ၢ်လဲၤဆူမဲာ်ညါလၢတၢ်အီၣ်တၢ်အီအကျါမ့ၢ်ဂ့ၤနီၤ, နမ့ၢ်ဟးန့ၣ်နီၤ နတနၢ်တဖျၢၣ်န့ၣ် ခဲကၢန့ၣ်နီၤ, နဘၣ်ပလီၢ်နသးမူနီၢ်န့ၣ်လီၤ. နမ့ၢ်တပလီၢ်နသးမူနီၢ်ဘၣ်ဒုးန့ၣ်နီၤ, နတနၢ်ထူတဖျၢၣ်အံၤန့ၣ် ပှၤကဟုၣ်နတၢ်န့ၣ်လီၤ. ပှၢ်ဖဲန့ၣ်ဘျီယါနီၤ ဖိၣ်ဃဲန့ၣ်ဒုး မံနီၢ်အသးဖြါလၢမုၢ်နၤခီန့ၣ် ပှၢ် ကွၢ်လၢကပီၤကြၢးကနၤ မံနီၢ်သးဘျီဒီးကွၢ်တၢ်လံၤဝးလံၤဝးနီၤ, အဝဲတူၢ်ဘၣ်ယံၤလီၤနၤဧၢ, မ့ၢ်နၤဧၢ တၢ်တခါဒုး တမ့ၢ်တၢ်ကလီကလီဘၣ်နၤ ပှၤမ့ၢ်ဟုၣ်ယတၢ်ဒုးသ့လီၤတၢ်အံၤဒုး, ပှၢ်တၢ်မုၣ်ဂၤဒုး ယအဲၣ်ဒိးထံၣ်ဘၣ်ယီၤလၢအကစၢ်တဘျီနၤ ဖိၣ်ဃဲန့ၣ်ဆိကမိၣ်လီၤနၤ, ဖိၣ်ဃဲန့ၣ်ဆိကမိၣ်န့ၣ် တဆိကမိၣ်လၢပှၤကဟုၣ်အတနၢ်တမ့ၢ်လၢၤဘၣ်. တဘျီညါ အဝဲဆိကမိၣ်လၢတၢ်မုၣ်ပှၢ်, အဝဲဆိကမိၣ်တၢ်မုၣ်ပှၢ်လဲၣ်, ဆိကမိၣ်ဝဲဒၣ်လၢတၢ်ပိာ်မုၣ်တဂၤဃီလၢအခိၣ်ဆူၣ်ဝါလၢတၢ်တဲအီၤတဂၤန့ၣ်, လၢအဒိၣ်တၢ်ဂ့ၤ ဒိၣ်တၢ်ဝါ ဒိၣ်တၢ်န့ၣ် အဘီဘၣ် စလဲဒၢးဘၣ် ခိၣ်ဆူၣ်ဖးထီ, ဘၣ်ဆၣ်ခိၣ်ဆူၣ်ဝါတဂၤန့ၣ် ဒိၣ်ပိာ်မုၣ်ဂ့ၤဒိၣ်မး တဲဝဲဒၣ်တၢ်ဂၤန့ၣ်န့ၣ်, ကၠီဖိၣ်ဃဲန့ၣ် ဆိကမိၣ်ယၤ, တဘျီညါန့ၣ် ဆိကမိၣ်ဆိကမိၣ်လီၤ ဆီဖါဟိၣ်အိၣ်နၤ ဆီဖါဟိၣ်အိၣ်လီၤန့ၣ် ဝံၤလီၤန့ၣ် တုၤမ့ၢ်လၢဆီဖါဟိၣ်ဘျီန့ၣ်ဒီး တၢ်မုၢ်ဘိဝါထီၣ်လံ ဘျီန့ၣ် ဖိၣ်ဃဲန့ၣ် ထိၣ်မံလီၤက့ၤဒီးအသးတပျၢ်နီၤ. မံဘျီန့ၣ် မံနီၣ်သးလၢပှၤတဲဒီးဖိဒိၣ်ခွါ ဒီးမုၢ်ဝါလံဒီး နကလဲၤဒၣ်က့ၤတၢ်ဂီၤမ့ၢ်ဧါ. ဖဲန့ၣ်ဘျီဒီး ကၠီဖိၣ်ဃဲန့ၣ်နီၤ ပှၤဘိၣ်ထီၣ်န့ၢ်အီၤမ့ၤ ပှၤဘိၣ်ထီၣ်န့ၢ်အီၤထံနၤဧၢ, တုၤမ့ၢ်လၢဟံၣ်ကစၢ်ဘိၣ်ထီၣ်န့ၢ်အီၤမ့ၤ ဘိၣ်ထီၣ်န့ၢ်အီၤထံလီၤန့ၣ် အဝဲန့ၣ်တဲဝဲဒၣ်နီၤ မ့ၢ်တၢ်လီၢ်လၢပှၤကညီအါ ပှၤကူပှၤကညီအါလီၢ်န့ၣ် ဖျဲၣ်တပၤလဲၣ်နီၤ. ကၠီဖိၣ်ဃဲသံကွၢ်လီၤဒီး ပှၤတဲအီၤ ဖိဒိၣ်ခွါဧၢ, တၢ်လၢပှၤကူပှၤကညီအါလီၢ်ဒီးနီၤ ပီလီၤကျဲလၢမဲာ်ညါလိၤလိၤတဘိအံၤန့ၣ် လဲၤ, နလဲၤလဲၤကွၢ်မး သဝီတဖျၢၣ်ဒိၣ်တဖျၢၣ်ဒိၣ်ဆူမဲာ်ညါန့ၣ်. တဘျီန့ၣ်ယါနီၤ ကၠီဖိၣ်ဃဲန့ၣ်ဒုးဖျိးလီၤသွါ ပီထီၣ်ကျဲန့ၣ် လဲၤလီၤ လဲၤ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  မုၢ်ထူၣ်လံဧါ, မုၢ်ထူၣ်လံဧါ သၣ်ဝံၤသးလၢမ့ၤလံဧါနီၤ, လီၤပဲလံဧါ သၣ်ဝံၤသးလၢမ့ၤလံဧါ. ဖဲန့ၣ်ဘျီန့ၣ် ကၠီဖိၣ်ဃဲန့ၣ်ယါ အီၣ်မ့ၤလီၤနီၤ. အီၣ်မ့ၤအီထံလီၤ ဆဲးလဲၤဒီးလီၤနၤ, လဲၤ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  တုၤဝဲဒၣ်လၢ သဝီဒီးတဖျၢၣ် တဲဝဲဒၣ်. ဒီးတုၤမ့ၢ်လၢအဝဲလဲၤတုၤလၢသဝီတဖျၢၣ်ဘျီန့ၣ်နီၤ, ဝ့ၢ်သဝီတဖျၢၣ်န့ၣ် ဒုးမ့ၢ်ဘၣ်တဲန့ၣ် သဝီဖးဒိၣ်နၤဧၢ, ပှၤအိၣ်ဒီဒူၣ်ဒီထၢ ပှၤလ့ၣ်ထီၣ်လ့ၣ်လိၤ ပှၤဟးလၢလ့ၣ် ပှၤဟးလၢကျီ ပှၤဟးလၢပနၢ် ပှၤဟးလၢကသ့ၣ် ပှၤဟးလၢကဆီဝ့ၢ်နၤ. ကၠီဖိၣ်ဃဲတထံၣ်ဘၣ်တၢ်ကၠီနီၤခဲနီၤခီဒီး တုၤမ့ၢ်လၢအဝဲထံၣ်ဘၣ်တၢ်အံၤန့ၣ် ထံၣ်အဝဲဖုးဘၣ်သးလၢကၠီနီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ ကၠီဖိၣ်ဃဲန့ၣ် ထံၣ်ဝဲဒၣ်တၢ်လီၤဆီတခါနီၤ, ပှၤကၠီဒီးဘီဖးထီဂၤဘ့ၣ်ဂၤဘ့ၣ်ဒီး နးဖးထီဂၤဘ့ၣ်ဂၤဘ့ၣ်နၤ, ဒီးကဆီဖါတံၢ်တဒုဒု တဲဝဲဒၣ်မဲာ်ခံခီန့ၣ်န့ၣ်, တဲဝဲဒၣ်တခီန့ၣ်ဘၣ်တကပၤတကဘၢန့ၣ်, ကဆီဖါတံၢ်တဒုနီၤ. ပှၤလဲၤလၢအခိၣ်ဃၣ်လၢအခံ ပှၤလဲၤလၢအခံဃၣ်လၢအခိၣ်နၤဧၢ ကဆီဖါတံၢ်တဒုန့ၣ်ဒုး. ဒီးဖဲန့ၣ်ဘျီန့ၣ် ကၠီဖိၣ်ဃဲကွၢ်ဒီးကွၢ်ထံဆၢဒီးကွၢ်တၢ်အီပီ အီပီငီမုၢ်ငီငးယါန့ၣ်နီၤ. လီၤပှၤတဲဒီး ပှၤတဲအီၤဖိဒိၣ်ခွါ, ဒီးနကွၢ်ကဆီ နကွၢ်တၢ်လဲၤလိာ်ယါန့ၣ်ကၢ်လီၤ. တၢ်ဝဲန့ၣ် ကဆီဖါတံၢ်တဒုန့ၣ် ဘၣ်လၢအသိလီၤနၤဧၢ. အသိလီၤယါန့ၣ်ဒုး နမၤကလံကလံတဂ့ၤ နမၤဒုး နဖျိးနသံလီၤ အီၣ်တိၢ်အီၣ်ကလီၤပှၤကညီအါမးလံကဆီတဒုအံၤ, တကးဒံးဘၣ်န့ၣ် ကဆီဖါတံၢ်တဒုအံၤန့ၣ် မ့ၢ်ဘၣ်တဲတီတီန့ၣ် အကွၢ်န့ၣ် တစှၤန့ၢ်ပှၤဂၤတဆံလၢၤဘၣ်. အဃိန့ၣ် အကွၢ်လီၤဒီဒူၣ်လံကဆီဖါတံၢ်တဒုအံၤ. ဒီးဖဲန့ၣ်ဘျီန့ၣ်ယါ ကၠီဖိၣ်ဃဲန့ၣ်ဒုး ကွၢ်တၢ်ဃဲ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 နီၤ. ကၠီဖိၣ်ဃဲန့ၣ်နီၤ ကွၢ်ဖဲတၢ်ကပၤန့ၣ် ထံၣ်ညီဝဲဒၣ်ပှၤဒၢးဖိတဖျၢၣ်အံၤနၤ ဖဲကဆီတဒုန့ၣ် အိၣ်တၢ်လီၢ်ကပၤဖဲန့ၣ်န့ၣ်. ဒီးပှၤအိၣ်လၢဒၢးပူၤထီၣ်န့ၣ် စံၣ်လီၤလၢဒၢးပူၤလၢကၠီ ပှၤတဲကဆီဖါတံၢ် ကဆီဖါတဒုဒု ကဟဲဒီးငီၢ်ဘၣ်ဖုးပှၤဟံၣ်ပှၤဃီဧါဒီး ဖဲန့ၣ်ဆၢကတီၢ်န့ၣ်ယါ ကၠီဖိၣ်ဃဲန့ၣ် လဲၤထီၣ်လၢဒၢးတဖျၢၣ်ပူၤန့ၣ် ကၠီဖိၣ်ဃဲန့ၣ် ပှၤစးဝါအတနၢ်ဒိၣ်ဒီး ဆၣ်ဖိကီၢ်ဖိန့ၣ် အမ့ၢ်ကလိၤလိာ်သးနီၤ. ကၠီဖိၣ်ဃဲန့ၣ် ခွဲးလီၤအတနၢ်ဒိၣ်န့ၣ် ခရူခရူ ခံထံၣ်လဲၣ် ကဆီဖါတဒုန့ၣ်န့ၣ် ကီၢ်လီၤပြၢအိၣ်ဃိဒိၣ်နီၤ. ဖဲန့ၣ်ဘျီန့ၣ် ပှၤဒူၣ်န့ၣ်ဒုး တပာ်သူၣ်ပာ်သးအီၣ်ပှၤဒူၣ်န့ၣ်ဒုး လဲၤထီၣ်လၢကဆီခိၣ်န့ၣ် ဒိးထီၣ်ကဆီဒုန့ၣ် အ့စ့ၣ်နီၤတဘျီညါန့ၣ်. ဒီးပှၤတဲဒီးကဆီဒုဒီး သိလီၤဟုဟုဒီး ဒီးပှၤလဲၤဒိးထီၣ်ခိၣ်အိၣ်ဃိဒိၣ်လီၤမးလဲၣ်. ကၠီဖိၣ်ဃဲဒုး စးကွၢ်ဒီးတနၢ်ဒီးတထံၣ်ဒီးနၤ, ခွဲးထီၣ်ဒီးတနၢ်ခရူကနၤ ကဆီဖါဒုန့ၣ် သူၣ်ဂဲၤထီၣ်ထံၣ်န့ၣ် ပှၤဒိးလၢပှၤအိၣ်လၢအခိၣ်ထီၣ်န့ၣ် ပှၤလၢအအိၣ်လၢအခိၣ်တဂၤခံဂၤန့ၣ် ကဆီဆ့ဆိသးထံၣ်တဲဝဲဒၣ် လီၤတဲာ်ဖၢ ဖဲန့ၣ်ဖိၣ်ဃဲဒုးဒွးဒုး ကဘၣ်မၤဘၣ်ဂီၢ်ဂ့ၤတနၢ်တထံၣ်နၤဧၢ. ကၠီဖိၣ်ဃဲန့ၣ် ခွဲးလီၤဝဲဒၣ်နၢ်တထံၣ်ခရူကနၤဝံၤန့ၣ် ကဆီဖါဒုန့ၣ် အိၣ်ဒီးဂၢၢ်တံၢ်လံနီၤ တဘျီန့ၣ် ကၠီဖိၣ်ဃဲဒွးဒုးကဲလံ တဘျီညါဒုး တဘျီညါဒုး ယကဟးဂဲၤဝဲယဆၣ်လၢအကွဲးအံၤလီၤနၤ ကၠီဖိၣ်ဃဲန့ၣ် ဆိကမိၣ်လီၤအသးလံနၤ တဘျီဒုးကဲလံ ကဲလံနီၤ. အဃိန့ၣ်န့ၣ် ကၠီဖိၣ်ဃဲန့ၣ် ကွၢ်ဒီးတၢ်လၢတၢ်ကပၤနၤဧၢ ပှၤဟဲထီၣ်တဖှဲး ပှၤဒိးညါဒီးကသ့ၣ် ပှၤဒိးညါဒီးကဆီနၤ ဟဲထီၣ်ညါတဖှဲးန့ၣ် ဟီၣ်ခိၣ်ခုၣ်ညါပြူၤပြူၤ ဟီၣ်ခိၣ်ခုၣ်ဖးနၤ ဟီၣ်ခိၣ်ခုၣ်ဖးဘျီန့ၣ် ကၠီဖိၣ်ဃဲကွၢ်ထံဃဲဃဲက့ၤအံၤ မတၤဂ့ၤလံ ကၠီဖိၣ်ဃဲန့ၣ်သံကွၢ်ဒၣ်ပှၤဒူဖိသဝီဖိတဲဒီး မတၤတဒူၣ်လီၤ. ဒီးပှၤတဲကၠီဖိၣ်ဃဲန့ၣ် တၢ်ဒူၣ်ဒုးကစီၤပၤအခ့အပှၤ ကစီၤပၤအပျဲၢ်အဘီၣ်လဲၤလဲၤလီၤ တၢ်ဒူၣ်န့ၣ် ဒီးလၢအကျါန့ၣ် ကစီၤပၤဖိခွါပၢ်အံၤနၤဧၢ ပှၤတဲအီၤ. အီ ကန့ၣ်ဟီ ဖိၣ်ဃဲတဲမ့ၢ်ဧါ တထံၣ်ဘၣ်ကစီၤပၤအဖိလံၤနီတဘျီဒီး တၢ်ကတထံၣ်ဘၣ်နီၢ်ခဲနီၢ်ခီဒီး ဖဲလီၤပှၤတဲအီၤဒီးနဲနအိၣ်ဖျီၣ် အယၤန့ၣ် ကဲဖိၣ်ဃဲမး တဲဝဲ, ယကဲဖိၣ်ဃဲ, ဖဲနီၣ်ကစီၤပၤဖိခွါတၢ်နာ်က့ ဟဲဖဲန့ၣ်ဆၢကတီၢ်န့ၣ် တမ့ၢ်လၢဟဲဂုာ်ဟဲဂၤတၢ်နီတမံၤဘၣ်နၤဧၢ, အဝဲန့ၣ်ဟဲဘိးဘၣ်သ့ၣ်ညါလီၤတၢ်နၤ တဲဝဲဒၣ် ယဟဲဝဲန့ၣ်နီၤ, ယဟဲဝဲဒၣ်လၢယပၢ်န့ၣ် တဲဘၣ်ယၤလၢ တၢ်တယံာ်တမီၢ်ဘၣ်ဖဲန့ၣ်နီၤ, အခဲကၢတနွံဧါ ခဲကၢတနွံဧါ လီၢ်ခံတနွံဧါန့ၣ်, ယပၢ်န့ၣ်ကမၤဝဲဒၣ်တၢ်ပြၢနၤ, ယပၢ်န့ၣ်ကမၤဝဲဒၣ်တၢ်ပြၢ အဃိန့ၣ်န့ၣ်နီၤ, ပှၤလၢမ့ၢ်ဘၣ်သးလဲၤတၢ်ပြၢမ့ၢ်ဂ့ၤ ပှၤလၢအဲၣ်ဒိးလဲၤဘၣ်သးန့ၣ်နီၤ, လဲၤန့ၢ်ကိးဂၤဒဲးလီၤ တဲဝဲဒၣ်, ပှၤလၢအလဲၤန့ၣ် လဲၤန့ၢ်ကိးဂၤဒဲးလီၤ ပှၤလၢဘၣ်သးလဲၤန့ၣ်နီၤ. ပှၢ်တဘျီန့ၣ်န့ၣ် ကၠီဖိၣ်ဃဲကနၣ်ဃဲတၢ်ပြၢမတၤလဲၣ်နီၤ, ဖဲလီၤကၠီဖိၣ်ဃဲန့ၣ် ဝၢ်လီၤသွဲနၤဒီး အထၢၣ်ဘးဘးဟီဖျၢၣ်လဲၤ ဒီးခီၣ်ဖံးတအိၣ်, လဲၤလီၤတီၤငဲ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 ၤ လဲၤတဲလဲၤသံကွၢ် တဲဝဲဒၣ်ကလဲၣ်, အဝဲကစၢ်စီၤပၤဖိခွါနတဲ, ဖဲနမုၢ်ကၢၢ်ဒီးနတဲဒီးကလဲၣ်နၤ, ကစီၤပၤဖိခွါတဲအီၤ အၢဒီး အဝဲဒၣ်န့ၣ် တယံာ်ဘၣ်န့ၣ်နီၤ ယပၢ်န့ၣ်ကမၤဝဲဒၣ်တၢ်ပြၢနီၤ အဃိန့ၣ်ဒီး အဝဲတူၢ်လိာ်ပှၤကညီကိးဒံနီၢ်ဒဲးလီၤ. ပှၤမုၣ်ပှၤခွါတစံး ပှၤသူၣ်ပှၢ်သးပှၢ်တစံးဘၣ် အဝဲကမၤတၢ်ပြၢန့ၣ် ပှၤလၢပှၤထီထီၣ်တဂၤလၢ မ့ၢ်အဲၣ်ဒိးလဲၤတၢ်ပြၢန့ၣ် လဲၤတၢ်ပြၢန့ၣ်လီၤ. အါ ဖိၣ်ဃဲဒီး အဝဲကွၢ်ထီၣ်ကစီၤပၤဖိခွါ မ့ၢ်တဲဝဲဒၣ် အံၤ ယၤဖိၣ်ဃဲမး ဖိၣ်ဃဲ က့ၤတဲဘၣ်နပၢ်န့ၣ် တဲအီၤ အတၢ်ပြၢမ့ၢ်ဘၣ်န့ၣ်တဲ မ့ၢ်ကိးထီၣ်ဒီးဖိဒိၣ်ခွါဖိၣ်ဃဲယံနီၤ ဖိဒိၣ်ခွါဖိၣ်ဃဲကလဲၤက့ၤ. အၢ ကစီၤပၤဖိခွါန့ၣ်သးဂ့ၤယံလီၤနၤဧၢ, အဝဲကွၢ်လီၤဖိၣ်ဃဲ မ့ၢ်တဲ အၢ မ့ၢ်မ့ၢ်မ့ၢ် ကၠီဖိၣ်ဃဲ, တမံၤတမံၤဒီး ယက့ၤတၢကျၢၤန့ၢ်နၤယပၢ်နီၤ အကတီၢ်မ့ၢ်ဘၣ်နဘၣ်လဲၤပၢၢ်ထီၣ်ဟီ. အၢ ကၠီဖိၣ်ဃဲတဲ ပၢၢ်ထီၣ်လီၤ ကစၢ်စီၤပၤဖိခွါဧၢ, ယပၢၢ်ထီၣ်ဒၣ်ဟီ တဲဝဲ, အကတီၢ်မ့ၢ်ဘၣ်ဒီးပထံၣ်လိာ်သးနီၤ. ဖဲမ့ၢ်န့ၣ် ကစၢ်စီၤပၤဖိခွါဟဲဘိးဘၣ်သ့ၣ်ညါလီၤဒၣ် ပှၢ်ပှၤဒံအါဂၤန့ၣ်ဒီး ပှၢ်ပိၢ်သကိးတဲသကိးတၢ်ဘှၢဘှၢနီၤ. အါ ဖဲန့ၣ်ဘျီဒီး ဖိၣ်ဃဲဒီးကနၣ်လၢကဲးလံ တၢ်တဘျီညါဒုန့ၣ်, ပှၢ်တၢ်ပြၢကစီၤပၤတၢ်ပြၢမ့ၢ်ဘၣ်ဒီးကလဲၤတၢ်ပြၢဟဲနီၤ. စးထီၣ်မ့ၢ်လီၤန့ၣ် ကၠီဖိၣ်ဃဲန့ၣ် ကတဲာ်ကတီၤထီၣ်သးယဲလၢကျီလၢကျါန့ၣ် ဖဲန့ၣ်ကစီၤပၤဖိခွါန့ၣ်က့ၤနီၤ ဟဲဘိးဘၣ်သ့ၣ်ညါတၢ်ဝံၤဘျီန့ၣ်, ကၠီဖိၣ်ဃဲန့ၣ်ဒုးအိၣ်ဖဲန့ၣ်တသီဘျီန့ၣ်, အဝဲသံကွၢ်ပှၤညီနီၤ ဘၣ်လဲၤကျဲဖဲလဲၣ် ပှၤလၢလဲၤလၢကစီၤပၤတၢ်ပြၢလီၢ်တပၤန့ၣ် ပှၤကဘၣ်လဲၤကျဲဖဲလဲၣ်နီၤ. ပှၤတဲအီၤဒီး ဖိဒိၣ်ခွါဖိၣ်ဃဲန့ၣ် တၢ်ဆၢကတီၢ်တဘၣ်တဝၢ်ဒံးဘၣ်, တၢ်ဆၢကတီၢ်မ့ၢ်ဘၣ်လီၤန့ၣ်န့ၣ် ပကလဲၤတကိးသ့နီၤ. ဒီးမ့ၢ်ဘၣ်တဲလၢအဖုၣ်န့ၣ်နီၤ တုၤဝဲဒၣ်လၢတၢ်ဆၢကတီၢ်ဘၣ်လၢပှၤအါဒံအါဂၤကတဲာ်ကတီၤထီၣ်သးလီၤန့ၣ် ပှၤအဲၣ်ဒိးလဲၤကွၢ်ဝဲဒၣ်တၢ်ပြၢသ့ၣ်တဖၣ်ဘျီန့ၣ်နီၤ, ပှၤပိာ်ထီၣ်လိာ်သးခံပှီၤပှီၤ ပှၤဒိးထီၣ်ဒီးကသံၣ် ပှၤဒိးထီၣ်ဒီးကဆီ ပှၤလၢအိၣ်လၢကျီၢ်ပနၢ်ရၢၢ်ဒီး ပှၤဒိးထီၣ်လၢကျီၢ်ပနၢ်လၢလ့ၣ်နီၤ. ဒီးပှၤတနီၤနီၤဒုးအလ့ၣ်အဖီအကျီၢ်အပနၢ်ကသံၣ်ကဆီတအိၣ်ဘၣ်တရၢၢ်န့ၣ်ဒုး လဲၤဝဲဒၣ်လၢအခီၣ်ဒ့န့ၣ် ပိာ်ထီၣ်လိာ်သးခံန့ၣ်, ဒီးဖိၣ်ဃဲနာ်က့နီၤ အဝဲန့ၣ်ဒီးပိာ်ထီၣ်ပှၤခံလီၤ. တလဲၤဒိးပှၤကျီၢ် တလဲၤဒိးပှၤပနၢ် တလဲၤဒိးပှၤကသံၣ်ပှၤကဆီ တလဲၤဒိးပှၤလ့ၣ်ဘၣ်. ပိာ်ထီၣ်ပှၤခံ ပှၤလဲၤလၢပှၤခီၣ်ဒၢန့ၣ်, ဒွးဝဲဒၣ်ပှၤလဲၤမ့ၢ်ကဲန့ၣ်န့ၣ် သးလဲၤကဲလီၤန့ၣ် ကၠီဖိၣ်ဃဲန့ၣ် ပိာ်ထီၣ်ပှၤခံပှီၤပှီၤလဲၤပိာ်ပှၤခံလၢ ကစီၤကပၤကမၤဝဲဒၣ်တၢ်ပြၢဖးဒိၣ်တဘျီညါအံၤန့ၣ်လီၤ. လဲၤဘျီန့ၣ် တဲဝဲဒၣ်လဲၤလၢကျဲန့ၣ် တၢ်ဘိးကံၢ်ဘိးကီၢ်ယံဘၣ်နၤဧၢ ကစီၤပၤတၢ်လီၢ်တတီၤန့ၣ် လဲၤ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 ဖးယံာ်ဘျီဒုးအိၣ်ဘှံးအိၣ်သါနီၤ. ဘျီဒုးဆဲးလဲၤကဒီးဒီး မ့ၢ်ဘၣ်တဲလၢအဖုၣ်န့ၣ် လဲၤတုၤဝဲဒၣ်လၢကစီၤပၤကမၤဝဲဒၣ်တၢ်ပြၢတၢ်လီၢ်န့ၣ်လီၤ. ဒီးဖဲန့ၣ်ဘျီန့ၣ် ပှၢ်ကၠီဖိၣ်ဃဲနၤဧၢ တၢ်တလဲၤဘၣ်လၢခူ တလဲၤဘၣ်လၢဝ့ၢ် တလဲၤဘၣ်လၢကစီၤပၤတၢ်လီၢ်တၢ်ကျဲနီတဘျီန့ၣ် ပှၢ်ဝဲဒုး ပှၢ် လဲၤတုၤတၢ်န့ၣ် ထံၣ်ဃီလၢပှၤကညီဒီဒူၣ်ဒီထၢအလီၢ်န့ၣ် ပှၢ်ဝဲန့ၣ်ကၠီၣ်ထံသးယဲနၤ. အါ အဝဲန့ၣ်ဟးပြံးခိၣ်ပြံးခံလီၤနၤ ကၠီဖိၣ်ဃဲန့ၣ်. တဘျီန့ၣ်န့ၣ်နီၤ တၢ်တဲဝဲဒၣ်လၢကစီၤပၤန့ၣ် အဝဲန့ၣ်တဲလီၤတၢ်နၤဧၢ, တဲလီၤတၢ်လံနၤဧၢ, တဘျီညါဒုးတဲလီၤတၢ်နီၤ. ပှၤသူတစံး ပှၤဝါတစံးဘၣ်, ပှၤဖုၣ်တစံး ပှၤထီတစံးဘၣ်, ပှၤလၢအတဟဲတၢ်ပြၢန့ၣ်လီၤ. ပှၤဖှီၣ်ပှၤယာ်မတၤဒ်လဲၣ်န့ၣ် ပှၤလၢအတၢ်ကူၣ်ဘၣ်ကူၣ်သ့အိၣ် ပှၤလၢအတၢ်သ့တၢ်ဘၣ်အိၣ်န့ၣ် ဟဲပြၢန့ၢ်ခဲလၢာ်န့ၣ်လီၤ တဲဝဲဒၣ်. ဒီးဖဲန့ၣ်ဘျီဒုန့ၣ် ကစီၤပၤတုၤမ့ၢ်လၢတဲလီၤတၢ်ကန့ၣ်ဝံၤဘျီန့ၣ်နီၤ ပှၢ်ပှၤအါဒံအါဂၤနာ်က့တဲယဲနၤဧၢ, ပှၤတဲဒီးကစၢ်စီၤပၤဧၢ, ဒီးနတၢ်ပြၢတဘျီညါန့ၣ် မ့ၢ်နကပြၢဒ်လဲၣ်တကလုာ်လဲၣ်. ပှၤပြၢဒ်န့ၣ်မ့ၢ်လံ, ပှၤလဲၤပြၢဒ်န့ၣ်မ့ၢ်လံ, မ့ၢ်နကဟ့ၣ်ခိၣ်ဖး မ့ၢ်နတဟ့ၣ်ခိၣ်ဖးဘၣ်လဲၣ်နၤ, ဒီးနကဟ့ၣ်လၢမတၤလဲၣ်နၤ. ပှၢ်ပှၤဒံအါဂၤတရၢၢ်န့ၣ်သံကွၢ်ထီၣ်ယါဘျီန့ၣ်ယါနီၤ. အါ ကစၢ်စီၤပၤတဲဝဲဒၣ်နီၤ, အလၤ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 , ဘၣ်ဃးလၢတၢ်ပြၢတဘျီညါအံၤန့ၣ်နီၤ, ပှၤပြၢတၢ်လၢ ယမ့ၢ်ဘၣ်သူၣ်ဘၣ်သးဒိၣ်ကတၢၢ်တဂၤန့ၣ်န့ၣ်, ဘၣ်ဃးလၢတၢ်မိၣ်န့ၢ်ဘၣ်သးလီၢ်န့ၣ် လီၢ်ကီၢ်ထူဧါန့ၢ်ဘၣ်ထူ, လီၢ်ကီၢ်စ့ဧါန့ၢ်ဘၣ်စ့လီၤ. တကးဒံးဘၣ်န့ၣ်နီၤ, ဘၣ်ဃးလၢထူနွံကတံၤဒီးစ့နွံကတံၤန့ၣ်နီၤ, ယကဟ့ၣ်ဝဲဒၣ်န့ၣ်လီၤ. ပှၤတဘျီညါန့ၣ်ဒုး မ့ၢ်ဘၣ်တဲန့ၣ်နီၤ, ပှၤဒံအါဂၤဒုး ပှၤကတၢၢ်ထီၣ်ကတၢၢ်လီၤလံနၤဧၢ, ပှၤအဲၣ်ဒိးပြၢဒၣ်လံနၤ တဘျီညါန့ၣ်ဒုး, စးထီၣ်ပှၤလဲၤပြၢဒၣ်တဂၤဝံၤတဂၤ, တဂၤဝံၤတဂၤ, တဂၤဝံၤတဂၤနီၤ. ပှၤလဲၤပြၢဒၣ်ဒုးကလုာ်ကလုာ်အံၤနၤဧၢ, ပှၤလဲၤထီၣ်ဒုး မ့ၢ်ဘၣ်တဲန့ၣ်နီၤ တစှၤန့ၢ်ပှၤဂၤလၢအကယၤဘၣ်နီၤ. ဒီးဖဲန့ၣ်ဘျီန့ၣ် ပှၤကစၢ်စီၤပၤဒုး ဆိကမိၣ်ထီၣ်လံနၤ. ပှၤဟဲပြၢဒၣ်ရၢၢ်ဒုးထံၣ်ဘၣ်ဘျဲလံနီၤ, အဃိန့ၣ်မ့ၢ် ပှၤလီၤတိၢ်လီၤဆီလၢကပြၢဒၣ်န့ၣ် အဂုၤအဂၤမ့ၢ်ပှၤကလဲၤဟဲထီၣ်ပြၢဒ်န့ၣ် အိၣ်ဒံးဂၤဂၤဒံးဧါနီၤ. ပှၤတဘျီညါဒုး ပှၤတဲပှၤကွၢ်လိာ်သးမဲာ်ကိးဂၤကိးဂၤ, အါတဘျီန့ၣ်န့ၣ်နီၤ, ကစၢ်စီၤပၤနီၣ်ဘၣ်ဝဲဒၣ်လၢအဖိခွါန့ၣ် ဟဲက့ၤတဲအီၤနၤဧၢ, တဲဝဲဒၣ်ဒီးဖိၣ်ဃဲအိၣ်တဂၤ တဲဝဲဒၣ်လၢအဲၣ်ဒိး ကအဲၣ်ဒိးဟဲတၢ်ပြၢအံၤန့ၣ်, မ့ၢ်ဖိၣ်ဃဲတၢ်န့ၣ် ဖိဒိၣ်ဖိၣ်ဃဲန့ၣ် ဟဲယၤ လီၤ တဘျီန့ၣ်ဒုး ပှၤကွၢ်ထံတၢ်ပှီၤပှီၤလီၤဒုး ပှၤကၠီဖိၣ်ဃဲနၤလၢပှၤကျါန့ၣ်ဒုး ယိၤထီၣ်အစုလံနၤဧၢ, တဲဝဲဒၣ်ဟဲ ဟဲ ကစီၤပၤ, ယဟဲလီၤနီၤ, ဖိဒိၣ်ဖိၣ်ဃဲ ဖိဒိၣ်ဖိၣ်ဃဲဟဲလီၤနီၤ. ကစၢ်စီၤပၤတဲဝဲ အၢ ဒီးယဖိခွါတဲဝဲဒၣ်, နကအဲၣ်ဒိးဟဲတၢ်ပြၢအံၤမ့ၢ်ယၤ ဟဲထီၣ် နတၢ်သ့တၢ်ဘၣ်အိၣ်မတၤလဲၣ် ကွၢ်လၢနတၢ်သ့တၢ်ဘၣ်အိၣ်တမံၤမံၤန့ၣ် ဟဲထီၣ်နီၤ. တဘျီန့ၣ်မး ကၠီဖိၣ်ဃဲဒုးထီၣ်လံ, က့ၤန့ၣ် တဲာ်န့ၣ် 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 လဲၤထီၣ်ဒီးတူၢ်ကျူတူၢ်ကျူ လဲၤခါထီၣ်ဘၣ်လဲၤထီၣ်လၢ ပှၤဒီဒူၣ်ဒီထၢမဲာ်ညါအဲၣ်နၤ. ပှၤဖျီၣ်ခံဆ့ကၤဒုးတၢ်ညၣ်သံညၣ်ပြဲးယဲၢ်လဲၣ် တၢ်ဖျီၣ်ခံတဘ့ၣ်န့ၣ်တမီၢ်လံဘၣ်, ဒီးဖျီၣ်ခံဆ့ကၤဒီးတအိၣ်ယံၤဘၣ်နီၤ မ့ၢ်ဘၣ်တဲ တၢ်လံၤတၢ်ကၤနီၤ. ပှၤကၠီဖိၣ်ဃဲနၤ ကပှ့ၤတၢ်ကူတၢ်ကၤလၢအသီသ့ၣ်ပှ့ၤန့ၢ်ယံၤဘၣ်နီၤ. လဲၤလီၤဒုး မ့ၢ်ဘၣ်တဲလဲၤထီၣ်, အဝဲလဲၤထီၣ်လၢတၢ်မဲာ်ညါန့ၣ်နီၤ. ဖဲန့ၣ်ဘျီန့ၣ် ကၠီဖိၣ်ဃဲန့ၣ်လဲၤထီၣ်ဃဲ, ပှၤဒဲစုပီၢ်ခီၣ်ဒုးအိၣ်တဂၤခံဂၤယဲၢ်နၤဧၢ, ဘၣ်ဆၣ်နာ်က့နီၤ ပှၤကွၢ်ထံတၢ်ဃဲဃဲန့ၣ်, ပှၤတသီတသဲလၢၤဘၣ်နၤဧၢ တဘျီညါန့ၣ် ကၠီဖိၣ်ဃဲန့ၣ်နီၤ. ပှၤဝံဒီးထၢၣ်ဘးဘီၤဖျၢၣ် ပှၤအပူၤန့ၣ် ဆိကမိၣ်ပှၤဆိကမိၣ်လၢမတၤလဲၣ်နၤ. ကၠီဖိၣ်ဃဲထုးထီၣ်ဒ် လၢတနၢ်တဖျၢၣ်နၤဧၢ, တနၢ်ထူတဖျၢၣ်အိၣ်ညါဘီရံကနၤန့ၣ်နီၤ. တနၢ်တဖျၢၣ်န့ၣ်ဒုး တမ့ၢ်တနၢ်ကလီကလးဘၣ်ဒီးတကးဒံးဘၣ်န့ၣ် တနၢ်တဖျၢၣ်န့ၣ်နီၤ, တမ့ၢ်ဝဲဒၣ်ဖဲ မုၢ်ဆ့ၣ်မုၢ်ဂီၤတနၢ်လၢၤဘၣ်နီၤ. ဖဲန့ၣ်ဘျီန့ၣ် ကၠီဖိၣ်ဃဲန့ၣ် ဖီထီၣ်တနၢ်တဖျၢၣ်န့ၣ်ဃဲကနၤ. ဘျီန့ၣ်ယၤနီၤ ကၠီဖိၣ်ဃဲန့ၣ် ကွၢ်ဃီၤကစၢ်စီၤပၤမဲာ်တဲဝဲဒၣ်, ကစၢ်စီၤပၤဧၢနီၤ, မ့ၢ်နခိၣ်ဆ့ၣ်နီၤတအိၣ်နီတဖျၢၣ်လၢယဂီၢ်ယၤနီၤ, ယအဲၣ်ဒိးဆ့ၣ်နီၤယဲၢ်နီၤ. တဘျီန့ၣ် ပှၤဝဲတဲပှၤဒ်အဂၤတဲဒီး မ့ၢ်ပှၤတဂၤဒီး မ့ၢ်ကလဲၣ် ပှၤတထံၣ်ဘၣ်နီၢ်ခဲနီၢ်ခီလဲၣ်, ဒီးဟဲမၤဒီးတနၢ်ဘီဘီတဖျၢၣ်ဒီးကလီၤ, ဒီးမ့ၢ်ကဆ့ၣ်နီၤဒီးဘျီဒီးဝံၤလံဧါသၢ. ပှၤဟဲပြၢဒၣ်ဒီးဒီဒူၣ်ဒီး ပှၤတခွ့တၢ်ထီၣ်ထီအပ့လ့ပ့ကဲ ပှၤပျးလီၤတၢ်စိတၢ်ကမီၤ ပှၤပျးလီၤပှၤကွဲးဂ့ၤကိးဒ်နီၢ်ဂၤဒဲးဒီး နဲနကဟဲဆ့ၣ်နီၤ နဒ့ဒီးတနၢ်တဖျၢၣ်ဒီးကဲထီၣ်ဘၣ်လဲၣ်နၤ. ပှၤဆိကမိၣ်နၤအါ, ပှၤတဲဆူးတဲဆါ ပှၤဆိၣ်ပှၤထုကၠီဖိၣ်ဃဲန့ၣ်ကလၢ်နၤ. ပှၤတဲဖိၣ်ဃဲဧၢ, နမ့မ့ၢ်ဖိၣ်ဃဲန့ၣ် က့ၤအိၣ်လၢဖိၣ်ဃဲလီၢ်န့ၣ်, ပှၤဆိၣ်ပှၤထုပှၤပဒိးတၢ် ပှၤဃးတံၢ်ဃာ်ဒိးတၢ် ပရံသးသ့ၣ်တဖၣ်န့ၣ် ကတၢၢ်ထီၣ်ကတၢၢ်လီၤလံနၤဧၢ တဘျီညါန့ၣ်ဒုး ဒီးမ့မ့ၢ်လၢတဲဝဲကစီၤပၤဖိခွါတၢ်န့ၣ် မ့ၢ်ဝဲဒၣ်ပှၤတဂၤလၢအသူၣ်ဂ့ၤသးဝါတဂၤအံၤလီၤနီၤ. တဘျီန့ၣ် ကစၢ်စီၤပၤဖိခွါန့ၣ် မ့ၢ်ဘၣ်တဲန့ၣ်နီၤ, အဝဲဝၣ်ထီၣ်လၢကိးဃါထီၣ်တၢ်လၢတၢ်မဲာ်ညါန့ၣ် တဲဝဲဒၣ် ဒိကနၣ်ဝဲတစဲးဖိ တဲဝဲဒၣ်, တမံၤတမံၤန့ၣ် ဒိကနၣ်ဝဲတစဲးဖိသၢ ပှၤဘှ့ၣ်လၢကၠီအံၤနၤ တဘျီန့ၣ် တမ့ၢ်လၢကစၢ်စီၤပၤဖိခွါမ့ၢ်ဧါ, လဲၤထီၣ်ဖျဲလီၤတထံၣ်ဃီန့ၣ် ပှၤဘှ့ၣ်လၢကၠီနၤ. တုၤမ့ၢ်လၢပှၤဘှ့ၣ်ဝံၤလီၤန့ၣ် ကၠီဖိၣ်ဃဲန့ၣ်အီၤ စးထီၣ်ဒ့ထီၣ်တနၢ်လံ, စးထီၣ်ဒ့ထီၣ်တနၢ်ထူတဖျၢၣ်န့ၣ် ခွဲးလီၤဝဲဒၣ်ခရု ခရု ခရုနီၤ. ခွဲးလီၤဝဲဒၣ်သၢထံၣ်ဖဲန့ၣ်ဝံၤဘျီန့ၣ်နီၤ ပှၤတဲဝဲဒၣ်န့ၣ်ယၤနီၤ, ပှၤသီၣ်တဘိကံၢ်သီၣ်တဘိကီၢ်ဘၣ်, ကယဲၢ်မ့ၢ်ပှၤဟဲကွၢ်တၢ်ကိးဒ်နီၢ်ဂၤဒဲး နၢ်ဟူကိးဒ်နီၢ်ဂၤဒဲးလၢပှၤနၢ်ပူၤန့ၣ်နီၤ, ပှၤနၢ်ဟူညါသီၣ်ညါဘူဘူဖိ ပှၤအိၣ်ဖးယံၤဖးစၢၢ်, ကစီၤပၤခူအဝ့ၢ်ဒီတဝ့ၢ်တဲဝဲဒၣ် ဖဲပှၤဟဲသ့ၣ်တဖၣ်န့ၣ် ပှၤအိၣ်လၢဟံၣ်အိၣ်လၢဃီန့ၣ် နၢ်ဟူလၢကၠီနီၤ, တနၢ်ထူတဖျၢၣ်န့ၣ် သီၣ်ထီၣ်တထံၣ်န့ၣ် ပှၢ်တဘျီန့ၣ် ပှၤအါဒံအါဂၤန့ၣ်ဒုး ပှၢ်သူၣ်လီၤသးလီၤ ဟီၣ်လဲ ဟီၣ်ကိးဒ်နီၢ်ဂၤဒဲးတဲဝဲဒၣ်, ကစၢ်စီၤပၤဒၣ်လဲာ်ဟီၣ်န့ၣ်လီၤနီၤ. တဘျီန့ၣ်ဒုး ဟ့ၣ် မ့ၢ်ပှၤသ့ၣ်နီၣ်ပှၤဖိဧါ ပှၤသ့ၣ်နီၣ်ပှၤမါ ပှၤသ့ၣ်နီၣ်ပှၤလံၤဧါ ပှၤသ့ၣ်နီၣ်ပှၤလိၤဧါ, မ့ၢ်ဘၣ်တဲန့ၣ် ပှၤတၢ်သယုၢ်သညိ ပှၤတၢ်သူၣ်ဖှီၣ်သးဖှီၣ်သ့ၣ်တဖၣ်န့ၣ်ဒုး ပှၢ်ပှၤဘှ့ၣ်လၢကၠီ ပှၤမဲာ်ထံလီၤလၢ ပှၤမဲာ်ထံလီၤကိးဒ်နီၢ်ဂၤဒဲးလီၤ တဲဝဲဒၣ်ဖဲန့ၣ်. ပှၢ်တၢ်တဘျီညါန့ၣ်ဒုးန့ၣ်နီၤ ပှၤဘှ့ၣ်လၢကၠီ ပှၤဟီၣ်ကိးဂၤကိးဂၤန့ၣ် တကၠိၢ်ဖိလီၤ. ကၠီဖိၣ်ဃဲဒုးကွၢ်လီၤတၢ်ဘျဲဘှၢဘှၢဝံၤလီၤန့ၣ် ကၠီဖိၣ်ဃဲန့ၣ် ခွဲးထီၣ်ဝဲဒၣ်အတနၢ်ထူတဖျၢၣ်န့ၣ် ခွဲးထီၣ်ဝဲဒၣ်ဝဲပာ်န့ၣ် ခရုခရုနီၤ. အါ တဘျီန့ၣ်ယါနီၤ ဝဲန့ၣ်ဘျီန့ၣ် ပှၤတဟီၣ်လၢၤနီတဂၤ ပှၤသူၣ်ခုသးခုနၤဧၢ, ပှၤသူၣ်ခုသးခုတကးဒံးဘၣ်န့ၣ်နီၤ တဲဝဲဒၣ် တနီၤနီၤန့ၣ် အသူၣ်ဖှံသးညီထီၣ်သူၣ်မုာ်သးမုာ်ထီၣ် ဒီးဖဲန့ၣ်တပျၢ်ဖိလီၤနၤနီၤ. ပှၢ်အိၣ်မုာ်အိၣ်ခုၣ် ပှၤသူၣ်မုာ်သးမုာ်ထီၣ်ဒီးလံဧါ တကၠိၢ်ဖိန့ၣ် ကၠီဖိၣ်ဃဲန့ၣ် ခွဲးထီၣ်ဒီးတနၢ် လၢတၢ်ဖၢခိၣ်ပာ်ခွဲးထီၣ်ဒီးစုနၤ ခရုခရုနီၤ. ဒီးတုၤမ့ၢ်ဝဲဒၣ်လၢကၠီဖိၣ်ဃဲန့ၣ်နီၤ ခွဲးထီၣ်ကဒါဒီးအတနၢ်တဖျၢၣ်န့ၣ် လၢတၢ်ဖၢခိၣ်တပာ်ခံထံၣ်ခွဲးထီၣ်ဒီးဝဲဒၣ် ကရုကရုန့ၣ်နီၤ ခွဲးထီၣ်ဝဲဒၣ်အတနၢ်ပျံၤန့ၣ်နီၤ ခွဲးထီၣ်ဝဲဒၣ်ခံထံၣ်ဒီးလၢတၢ်ဖၢခိၣ်တကပၤဝံၤဘျီန့ၣ်နီၤ နကနၣ်ဝ့ၢ်နၤ ပှၢ် နကွၢ်ဝဲပှၤအါဒံအါဂၤဒီး ဝ့ၢ်ပိၢ်အါတဲအါလိာ်သးလံနၤဧၢ, တကၠိၢ်ဖိလဲၣ် ပိၢ်အါတဲအါလိာ်သး ဃါလိာ်သးဒၣ် ဝ့ၢ်ကစီၤပၤပျဲၢ်ဖိပျဲၢ်လံၤတရၢၢ်န့ၣ် နာ်က့နကွၢ်ကွၢ်မး တဲဝဲဒၣ်, ဒီးဃဲဒီးဘီန့ၣ် လၢကဆဲးလိာ်သးကကျီလိာ်သးလီၤနၤ, တကးဒံးဘၣ်န့ၣ်နီၤ ကစၢ်စီၤပၤဒီးအမါမ့ၢ်ဂ့ၤ ကစၢ်စီၤပၤဒီးအပျဲၢ်မ့ၢ်ဂ့ၤ ဝ့ၢ်သူၣ်ပှံၢ်ထီၣ်သးပှံၢ်ထီၣ်လၢသးန့ၣ်, ဝ့ၢ်က့ၤလီၤဆီက့ၤလိာ်သးလဲလဲလီၤနၤဧၢ တဘျီန့ၣ် ဒီးဖဲန့ၣ်န့ၣ် လၢတၢ်ကပၤန့ၣ်န့ၣ် ကစီၤပၤန့ၣ် အိၣ်ဝဲဒၣ်ဒီးအပျဲၢ်ဒ်သိးလၢ ဝံနီၤ, ဝံဖးဒိၣ်န့ၣ်အိၣ်တဂၤနၤဧၢ, သရၣ်ဖးဒိၣ်ဖုသးပှၢ်ဝံဖးဒိၣ်တဂၤနီၤဖဲန့ၣ်, အဝဲဒၣ်န့ၣ်ဒုး ဝံတဂၤန့ၣ်ဒုး ပှၢ်ကွၢ်တၢ်ဃဲးဃဲးလီၤနၤဧၢ, တၢ်လီၤတိၢ်တၢ်လီၤဆီဘၣ်အီၤနၤဧၢ ဝံတဂၤန့ၣ်ဒုး ဒီးဖဲန့ၣ်တကၠိၢ်ဖိန့ၣ် တုၤမ့ၢ်လၢတၢ်ပြူထီၣ်လၢပှၤက့ၤလီၤဆီက့ၤလိာ်သး နၤဆၢထၢၣ်ယၤဆၢထၢၣ် နၤဘူၣ်ယၤဘူၣ်, နၤက့ၤလိာ်သး ယၤက့ၤလိာ်သး နၤကထိယၤကထိလၢအကျါန့ၣ် ထိလိာ်သးချုးအိၣ်တနီၤလံနီၤ. ဖဲန့ၣ်ဆၢကတီၢ်ဒီးန့ၣ် ကၠီဖိၣ်ဃဲန့ၣ် ခွဲးလီၤကဒါဒီးတနၢ်ထူတဖျၢၣ်န့ၣ် ခရ့ကနၤလၢတၢ်ခါလၢ်တကပၤန့ၣ် ခွဲးလီၤဝဲဒၣ်ခရုနီၤ. ခွဲးလီၤဝဲဒၣ်ပျံၤခရုကနၤဖဲန့ၣ်ဝံၤဘျီန့ၣ် နကနၣ်ဟီမး တဲဝဲဒၣ်ဖဲန့ၣ်န့ၣ် ပှၤဒ်အန့ၣ် သူၣ်ခုၣ်လီၤသးခုၣ်လီၤက့ၤ တၢ်အ့ၣ်လိာ်ဆိးက့န့ၣ် တအိၣ်နီတဂၤလၢၤဘၣ်နီၤ. ပှၢ်တဘျီန့ၣ်ဒုးန့ၣ်နီၤ ပှၤကၠီၣ်ထံသးလၢကၠီၣ်နၤ တၢ်တဘျီညါန့ၣ် ဝ့ၢ်ပှၤတဲဒီးဖိၣ်ဃဲတဂၤဒုး လီၤတိၢ်လီၤဆီလံနၤ ဖိၣ်ဃဲတဂၤဒုး အါ ဖိၣ်ဃဲတဂၤကွဲးတခါဒုး တမ့ၢ်အကွဲးကလီကလါဘၣ်လၢနၤလံ. ဖိၣ်ဃဲတနၢ်တဖျၢၣ်ဒ့ထီၣ်ထံဃီဒ် ပှၢ်တၢ်ပြူထီၣ် ပှၤသ့ၣ်ညါတရဲၣ် တၢ်အိၣ်သးခဲလၢာ်ခဲဆ့န့ၣ်နီၤ ပှၤကၠီၣ်ထံသးကိးဒံနီၢ်ဂၤဒဲးန့ၣ်လီၤ. ဖဲန့ၣ်ဘျီန့ၣ် ကစၢ်စီၤပၤဒုး ဖုးဘၣ်သးလံနၤ တဘျီညါန့ၣ်ဒုး ကစၢ်စီၤပၤန့ၣ် ပှၢ် ဟဲဆၢထၢၣ်လၢအကစၢ်လီၤန့ၣ် တဲဝဲဒၣ်နီၤ ပှၤလၢပှၤဟဲပြၢတၢ်တနံၤညါအံၤန့ၣ်နီၤ မ့ၢ်ဘၣ်ဃးလၢဖိၣ်ဃဲတဂၤဒုး ယကဟ့ၣ်အီၤခိၣ်ဖးတၢန့ၣ်လီၤ တဲဝဲဒၣ်. ဝ့ၢ်တဘျီနာ်က့ ပှၤဒ်အဂၤန့ၣ် ဘၣ်သူၣ်ဘၣ်သးဝဲနၤဧၢ, ပှၤဒ်အဂၤန့ၣ် ဘၣ်သူၣ်ဘၣ်သးဝဲဒ်လဲၣ်န့ၣ် ပှၤတဲနၤ အါလါလါလါ, ဖိၣ်ဃဲတဂၤဒုးဒ့လီၤဒီး တနၢ်တတိၢ်န့ၣ်လီၤဒီး ပှၤအါဒံအါဂၤထံၣ်ဖုးဘၣ်သးလၢကၠီနီၤ. ဘျီန့ၣ် ပှၤတဲပှၤဟ့ၣ်ခိၣ်ဖးတၢဒီး ပှၤအဲၣ်ဒိးဟ့ၣ်ခိၣ်ဖိၣ်ဃဲကိးဒံနီၢ်ဂၤဒဲးလီၤနီၤ. ဘျီန့ၣ်န့ၣ် ပှၤတဲဝဲဒၣ် မ့မ့ၢ်လၢကစီၤပၤပျဲၢ်ဒ်အိၣ်တဂၤလၢတဲဝဲဒၣ်လၢဝံတဂၤန့ၣ်နီၤ, ဖုသးပှၢ်ဝံတဂၤန့ၣ်ဒုး ပှၤ အဝဲဒၣ်န့ၣ်နီၤ အိၣ်စ့ၢ်ကီးဒၣ်ဒီးအလံၤခွါတဂၤနၤဧၢ. အလံၤခွါတဂၤန့ၣ်နီၤ တမ့ၢ်ဒီးပှၤဂုၤပှၤဂၤဘၣ်နၤဧၢ, ကဲဝဲဒၣ်ကစီၤပၤပျဲၢ်ခိၣ်ဆၢၣ်နီၤ တဲဝဲဒၣ်. ဝံတဂၤန့ၣ် အလံၤခွါန့ၣ် မ့ၢ်ဝဲဒၣ်ကစီၤပၤပျဲၢ်ခိၣ်ဆၢၣ်န့ၣ်လီၤနီၤ. ပှၢ်ထီဘိန့ၣ်နီၤ ကစၢ်စီၤပၤန့ၣ် မုၢ်လၢ်ဆၢၣ်သၢဝဲဒၣ်ဝံတဂၤန့ၣ်လီၤ. ဘၣ်ဒွးတၢ် ဘၣ်မၤတၢ် ဘၣ်မၤတၢ်ဒ်လဲၣ် ဘၣ်ကူၣ်ထီၣ်ဖးလီၤတၢ်ဒ်လဲၣ်, ဒီးဘၣ်ထိၣ်တၢ်ဒွးတၢ်န့ၣ်နီၤ မၢဒၣ်ဝံတဂၤန့ၣ်ထီဘိန့ၣ်လီၤနီၤ. ဒီးမ့ၢ်တၢ်တနံၤညါလၢကၠီဖိၣ်ဃဲလဲၤတၢ်တနံၤညါန့ၣ် ဝံၤန့ၣ် ဝံတဂၤန့ၣ်နီၤ, ပှၤကိးလၢဝံန့ၣ် မ့ၢ်ဘၣ်တဲန့ၣ် ပှၤလၢအထိၣ်တၢ်ဒွးတၢ်သ့မး ပှၤတဂၤန့ၣ်, ဖုသးပှၢ်န့ၣ် ထိၣ်တၢ်ဒွးတၢ်န့ၣ် အါတက့ၢ်လၢထိၣ်တၢ်ဒွးတၢ်ဘၣ်အံၤလီၤနီၤ. အဃိန့ၣ်ဒီး မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ တုၤမ့ၢ်လၢကစၢ်စီၤပၤန့ၣ် ဟ့ၣ်ဝဲဒၣ်ဖိၣ်ဃဲလၢခိၣ်ဖးတၢတဘျီန့ၣ်န့ၣ်, ပှၤ ဝံတဂၤန့ၣ်ဒီးသးတမုာ်နီတစဲးဘၣ်နီၤ. ပှၤကွၢ်ဝဲဒၣ်ကၠီဖိၣ်ဃဲတဂၤဒီး ကဘၣ်န့ၢ်ဘၣ်ဝဲဒၣ်တနၢ်ထူတဖျၢၣ်လီၤနီၤ. ဒ်လဲၣ်ဂ့ၤဒ်လီၢ်ဂ့ၤန့ၣ် ဝံတဂၤအံၤန့ၣ် အဲၣ်ဒိးန့ၢ်ဘၣ်ဝဲဒၣ် ဖိၣ်ဃဲတဂၤအတနၢ်ထူတဖျၢၣ်အံၤန့ၣ်လီၤနီၤ. ဖဲန့ၣ်ဘျီဒီး ပှၢ်ကစီၤပၤန့ၣ် ဟ့ၣ်လီၤဝဲဒၣ်ထူ ဟ့ၣ်လီၤဝဲဒၣ်ထူနွံကတံၤ စ့နွံကတံၤ ဆူကၠီဖိၣ်ဃဲအိၣ်န့ၣ်နီၤ. ဖဲဘျီဒီး ကၠီဖိၣ်ဃဲဒီး ပှၢ်ဟ့ၣ်လီၤယၤဘျီဒီး အဝဲဟံးယ့ၢ်လီၤနီၤ. ဒ်လဲၣ်ဒ်လီၢ်ဒီး မၤဒ်သိး မၤဒဲးဂုၤဂၤတဘၣ်အံၤဘၣ်မး ဟံးလီၤမး တၢ်ကစီၤပၤဟ့ၣ်အီၤအဃိန့ၣ်, ဒီးကစီၤပၤဖိခွါနာ်က့ဒီး ပှၢ်စဲးဝဲဒၣ်ကၠီဖိၣ်ဃဲ အတၢ်သ့တၢ်ဘၣ်တကွဲးအံၤလီၤနၤဧၢ. ဖဲလီၤဒီး ကစၢ်စီၤပၤသ့ၣ် ပှၢ်ဘၣ်သူၣ်ဘၣ်သးဝဲကၠီဖိၣ်ဃဲန့ၣ် တဆံးဘၣ်နီၤ. ဖဲန့ၣ်ဝံၤဘျီဒုန့ၣ် တဲဝဲဒၣ်တုၤမ့ၢ်လၢတၢ်ပြၢသ့ၣ်တဖၣ်ဝံၤဘျီန့ၣ်နီၤ, ပ ပှၤမ့ၢ်ဝံၤဒီးန့ၣ်ဒုး လဲၤတဲဘၣ်ဒၣ်လံၤခွါဒၣ်ရဲၣ်လီၤနီၤ. လဲၤတဲဘၣ်လံၤခွါဒၣ်ရဲၣ် လံၤခွါဧၢ, ဖိၣ်ဃဲတဂၤန့ၣ် လူၤပိာ်ကၠိအီၤတဲဝဲဒၣ်, လူၤပိာ်ကၠိအီၤ တကးဒံးဘၣ်န့ၣ်နီၤ, ဒုးအီမူၤအီၤလၢတၢ်အီၣ်တၢ်အီန့ၣ် တဲဝဲဒၣ် ဒုးအီမူၤအီၤလၢသ့န့ၣ်, နဒုးအီမူၤအီၤလၢသ့ မ့ၢ်မူၤဘၣ်ဂီၢ်လံဧါ ဘၣ်ဂီၢ်လံဧါလံန့ၣ်န့ၣ်, ဘၣ်ဃးလၢအထူအစ့ထီၣ်န့ၣ် ဟံးဝဲခဲလၢာ်, ဒီးတနၢ်တဖျၢၣ်လၢအဟဲထီၣ်ဒ့ဝဲတနၢ်ဖးဘီတဖျၢၣ်န့ၣ်န့ၣ်, ဟံး, ဟဲက့ၤပာ်ဆူၣ်ဖုအိၣ်တဲဝဲဒၣ်. တဘျီညါန့ၣ်ယါနီၤ တဲဝဲဒၣ်, ပှၤကစီၤပၤပျဲၢ်ခိၣ်ဆၢၣ်တဂၤန့ၣ်ဒုး ပှၤတဘျီန့ၣ်ဒုး, တုၤမ့ၢ်လၢအဖုန့ၣ်နီၤ တဲအီၤယါန့ၣ်ဝံၤဘျီန့ၣ်, အဝဲန့ၣ်မၤထွဲအဖုတၢ်ကတိၤဒၣ်ရဲၣ်လီၤနီၤ. မၢလီၤဝဲဒၣ်ခံဂၤပှၤန့ၣ် မၢကွၢ်ဟုၣ်ဝဲဒၣ်ကၠီဖိၣ်ဃဲနၤဧၢ, တၢ်နံၤညါန့ၣ် တၢ်မ့ၢ်ဘၣ်တဲတၢ်ပြၢတၢ်နံၤညါန့ၣ်ဝံၤန့ၣ် မုၢ်ဘိကဟါညါထီၣ်ညါဃၣ်ဃၣ်နီၤ အါတက့ၢ်လၢ ပှၤတက့ၤလၢၤဘၣ်နီၤ အါတက့ၢ်လၢပှၤမံတ့ၢ်ဖဲန့ၣ်လီၤနီၤ. ဒီးဖဲန့ၣ်ဘျီန့ၣ်နီၤ ကစီၤပၤပျဲၢ်ခိၣ်ဆၢၣ်တဂၤန့ၣ် မၢဒၣ်ခံဂၤပှၤသ့ၣ်တဖၣ်လၢကလဲၤကွံဒၣ်ကၠီဖိၣ်ဃဲတဂၤလၢတၢ်အီၣ်တၢ်အီနီၤ. ဒီးတကးဒံးဘၣ်န့ၣ် မၢဝဲဒၣ်လၢ တဲဝဲဒၣ်လၢနီၤ ဒုးအီၣ်ဒုးအီတၢ်မ့ၢ်မူၤမ့ၢ်မူၤလံန့ၣ် ဟံးဝဲဒၣ်ကၠီဖိၣ်ဃဲအတနၢ်ထူတဖျၢၣ်န့ၣ် တဲဝဲဒၣ်. ကစီၤပၤပျဲၢ်ခိၣ်ဆၢၣ်န့ၣ်နီၤ တဲဘၣ်ဝဲဒၣ်ခံဂၤပှၤသ့ၣ်တဖၣ်န့ၣ်ဘျီန့ၣ် ခံဂၤပှၤသ့ၣ်တဖၣ်န့ၣ်ဒုးဝၢ်လီၤလံနီၤ. ဝၢ်လီၤဆူကၠီဖိၣ်ဃဲဘျီန့ၣ်နီၤ, ဒုးအီၣ်ဝဲဒၣ်ကၠီဖိၣ်ဃဲလၢတၢ်အီၣ်ဝံၣ်တၢ်အီၣ်ဆၢ ဒုးအီဝဲဒၣ်ဒီးသ့ၣ်နၤဧၢ, ကၠီဖိၣ်ဃဲနာ်က့တၢ်တပာ်သူၣ်ပာ်သးနီတမံၤနီၤ ဖဲန့ၣ်ဆၢကတီၢ်န့ၣ် အီဝံၣ်ယဲလၢနၤဧၢ, ပှၤဒုးအီသ့ၣ်ဒီးအီသ့ၣ် ပှၤဒုးအီတၢ်ဒီးအီတၢ် ပှၤဒုးအီဒုးအီဝဲအီအီမူၤပျံၤနီၤ. ကၠီဖိၣ်ဃဲန့ၣ် မူၤလံဧါ, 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 တဘျီန့ၣ်န့ၣ်နီၤ, ပှၤတဲအီၤနီၤ, အလါ, ပှၤတဲအီၤလၢပှၤက့ၤပျဲမံအီၤလၢတၢ်လီၢ်တၢ်ကျဲလၢပှၤဟံၣ်ပှၤဃီပှၤတၢ်လီၢ်ပှၤတၢ်ကျဲနၤဧၢ, တဘျီန့ၣ်ယၤနီၤ တဲဝဲဒၣ်ဖဲန့ၣ်န့ၣ်, ပှၤကစီၤပၤပျဲၢ်ထီၣ်န့ၣ်ဒုး သ့ၣ်ညါဝဲဒၣ်လၢဖိၣ်ဃဲတဂၤဒီးမူၤလံ, အဲၣ်ဒိးမံလံဘျီန့ၣ်နီၤ, ပှၤက့ၤကွဲထီၣ်ဃဲ ပှၤက့ၤဒုးမံလၢတၢ်လီၢ်တၢ်ကျဲလၢတၢ်ကပၤတလိၣ်နီၤ, ပှၤပျဲမံတမ့ၢ်ပှၤပျဲမံဝဲဒၣ်ကၠီဖိၣ်ဃဲလၢဟံၣ်ဖိဃီဖိဘၣ်, ပှၤပျဲမံအီၤလၢတၢ်လီၢ်ဆးကျးဒးတလိၣ်လၢတၢ်ကပီၤတၢ်ကပၤလၢ အဝဲတမ့ၢ်ပှၤဟံၣ်ပှၤဃီဘၣ်လီၤနီၤ. ဖဲလီၤဒီးကၠီဖိၣ်ဃဲန့ၣ် မံဝဲဒၣ်ဖဲန့ၣ်တၢ်မူၤတဖျ့ဒ့ နီၢ်သူၣ်နီၢ်သးလၢၤဘၣ်နီၤတဘျီန့ၣ်, ဖဲန့ၣ်ကစီၤပၤပျဲၢ်ခိၣ်ဆၢၣ်ဒီးန့ၣ်ဒီး ခံဂၤပှၤသ့ၣ်တဖၣ်န့ၣ် ဟံးကွံာ်ဝဲဒၣ်ကၠီဖိၣ်ဃဲ အတနၢ်ထူတဖျၢၣ်န့ၣ်လီၤနီၤ. မ့မ့ၢ်လၢအထူနွံကတံၤစ့နွံကတံၤန့ၣ်နီၤ, ပှၤဟံးဝဲဒၣ်ခဲလၢာ်က့လီၤနီၤ. ပှၤတဘျီန့ၣ်ကၠီဖိၣ်ဃဲန့ၣ်ဒုး တၢ်တအိၣ်နီတမံၤဒီးလၢၤဘၣ်, အထၢဒီးတအိၣ်လၢၤဘၣ်, အတနၢ်ထူဒီးတအိၣ်လၢၤဘၣ်နီၤ. တုၤမ့ၢ်လၢမုၢ်နၤခီလံဧါ, မုၢ်နၤခီလံဧါန့ၣ် ပှၤပၢၢ်ထီၣ်ဒီးသူၣ်ကိၢ်အူသးကိၢ်ကဲၤနၤဧၢ ကၠီဖိၣ်ဃဲန့ၣ်, အဲၣ်ဒိးအီထံလီၤနီၤ, အဲၣ်ဒိးအီထံလီၤန့ၣ်, ပှၤကွၢ်တၢ်လၢတၢ်ခံး ကွၢ်လၢနပှၤတၢ်ခံးနၤဧၢ တဘျီညါမ့ၢ်အိၣ်ဂ့ၤဖဲလဲၣ်နၤ နာ်က့ဒုးကိးဝဲဒၣ်ထံန့ၣ်လီၤနီၤ. ကၠီဖိၣ်ဃဲတုၤမ့ၢ်လၢမုၢ်ဝါမုၢ်ဝါမူနီၤလံဘျီန့ၣ် ကၠီဖိၣ်ဃဲကွၢ်ဒီးဟ့ၣ် တၢ်လီၢ်တတီၤဒီး တမ့ၢ်ပှၤဟံၣ်ပှၤဃီ တဘူးဒီးပှၤဟံၣ်ပှၤဃီလၢၤဒီး မ့ၢ်လၢပှၤကျိာ်ပှၤတကွံကျိာ်ပူၤနၤဧၢဒၣ်အံၤဒုး ကၠီဖိၣ်ဃဲန့ၣ်နီၣ်ထီၣ်သးဘျီန့ၣ် ကၠီဖိၣ်ဃဲက့ၤဆူပှၤသိးပှၤကျါနီၤ. တဘျီန့ၣ်လွဲၢ်လံနီၤ ဆိကမိၣ်ဝဲဒၣ်မ့ၢ် ယတနၢ်ထူဒီး ယထူနွံကတံၤ ယစ့နွံကတံၤမ့ၢ်လဲၤက့ၤဖဲလဲၣ်. ထူနွံကတံၤ စ့နွံကတံၤဒီးအရ့တဒိၣ်ဘၣ် လၢယတနၢ်ထူတဖျၢၣ်ယဲ မ့ၢ်လဲၤက့ၤဖဲလဲၣ်နီၤ. တဘျီန့ၣ်ယါ ကၠီဖိၣ်ဃဲန့ၣ်နီၤ ပှၤဟးလၢကစီၤပၤခူပူၤဝ့ၢ်ဘျီန့ၣ် ဟးဃ့အီၣ်က့ၤပှၤမ့ၤပှၤထံနီၤ. ဟးပှၤဟးလူၤစးဝဲယ့ၣ်နၤ ဟးလူၤစးဒီးပှၤညီဂ့ၤ ပှၤတဲဒီး ဖိၣ်ဃဲ ပှၤထံၣ်ဘၣ် နတနၢ်တဖျၢၣ်န့ၣ် က့မ့ၢ်ပှၤ မဟါကၢဒီးနလဲၤဖျီ အဝဲသံကွၢ်ပှၤသံကွၢ်တၢ်ဂ့ၢ်တၢ်ကျိၤဒီး အဝဲတဲကန့ၣ် သးလဲၤအီတၢ်ဖဲန့ၣ် သးလဲၤအီတၢ်ဖဲန့ၣ် မ့ၢ်သးပာ်လီၤက့ၤကလဲၣ်ကလီဒီး သးတနီၣ်သူၣ်နီၣ်သးလၢၤဘၣ်နီၤ. ဒီးဖဲန့ၣ်ဘျီဒီးပှၤတဲအီၤနီၤ ဖိၣ်ဃဲဧၢ တၢ်အံၤဒုး ပမၤစၢၤနၤတဘၣ်လၢၤယ့ၣ်ဘၣ်. ဘၣ်ဆၣ်သနာ်က့န့ၣ် ကတဲနၤတၢ်တမံၤ နလဲၤဆူကစၢ်စီၤပၤအိၣ်န့ၣ်, မၢကစၢ်စီၤပၤဝံအိၣ်တဂၤနီၤ, ကစၢ်စီၤပၤန့ၣ်အိၣ်ဒီးပျဲၢ်တဂၤလၢအထိၣ်ကွၢ်ဒွးတၢ်သ့နီၤ. အဃိန့ၣ် နလဲၤဆူကစၢ်စီၤပၤအိၣ်န့ၣ်, လဲၤဆူကစၢ်စီၤပၤဘျီန့ၣ်နီၤ ကစၢ်စီၤပၤန့ၣ်ဒုး ကမၤစၢၤနၤတၢ်ဟီတမံၤမံၤတၢ်ဟီနီၤ. ဖဲန့ၣ်ဘျီဒုးန့ၣ်နီၤ ကၠီဖိၣ်ဃဲန့ၣ်ဒုး ပှၤဒွးတဘၣ်လၢၤဘၣ်တဘျီညါဒီး ကဘၣ်လဲၤဆူကစၢ်စီၤပၤအိၣ်လီၤနၤဧၢ. ကၠီဖိၣ်ဃဲန့ၣ် လဲၤကဒါဆူကစၢ်စီၤပၤအိၣ်နီၤ. လဲၤလၢကစၢ်စီၤပၤဘျီန့ၣ် တဲဝဲဒၣ်ကစၢ်စီၤပၤန့ၣ် တဲအီၤ မ့ၢ်ကန့ၣ်ဒီးဖိၣ်ဃဲဧၢ, သ့ၣ်ညါယ့ၣ်ဘၣ်နီၤ. အဃိန့ၣ်ဒုးဒီးမၤစၢၤနၤတဘၣ်ဘၣ် ဘၣ်ဆၣ်နာ်က့ဒုး ယပျဲၢ်အိၣ်တဂၤအံၤနီၤ, ဘၣ်ဃးလၢဝံဧိၤမီၢ်ဧိၤလၢပှၤထိၣ်တၢ်ဒွးတၢ်ဒုးအိၣ်တဂၤက့နီၤ. မ့ၢ်ဘၣ်ဃးလၢပှၤဟးဟုၣ်တၢ်မ့ၢ်ဂ့ၤ, ဒ်သိးတၢ်တမံၤဂ့ၤတမံၤဂ့ၤဒုး အါတက့ၢ်လၢနမၢမၢအီၤန့ၣ်န့ၣ် အါတက့ၢ်အကျၢၤလီၤနီၤ. ကၠီဖိၣ်ဃဲန့ၣ်သးခုထီၣ်က့ၤတကဲးနီၤ. ဖဲန့ၣ်ဘျီဒုးဒီးကၠီဖိၣ်ဃဲန့ၣ် တဲဝဲဒၣ်ကစီၤပၤလီၤဒီး ကစၢ်စီၤပၤန့ၣ် မၢဝဲဒၣ်ဝံတဂၤန့ၣ်နီၤ လဲၤကိးထီၣ်ဝဲဒၣ်ဖုသးပှၢ်န့ၣ်လီၤနီၤ. ဖုသးပှၢ်န့ၣ်ဒုး ထိၣ်တၢ်ထိၣ်ထီၣ်ဒွးထီၣ်တၢ်လံနီၤ, ပာ်သယုၢ်စီၤထီၣ်အသးလၢဒွးထီၣ်တၢ်လံနီၤဧၢ, ဒွးတၢ်ဖးညါန့ၣ်နီၤ မၤဒီးနီၣ်က့ဧါ နီၣ်ဖီဧါ ထိၣ်လီၤဘီလီၤကၢ်လီၤ, ဝါ နကွၢ်နီၣ်က့န့ၣ် အိၣ်တဂၤနီၣ်က့ဘၣ်နၤဧၢ, မၤဝဲမူနီၢ်နၤဧၢ. ထိၣ်လီၤဒွးလီၤဝဲမူနီၢ်ဝံၤဘျီန့ၣ်နီၤ မ့ၢ်ဘၣ်တဲန့ၣ်, အါ တဲဘၣ်ဖိၣ်ဃဲန့ၣ် တဲဝဲဒၣ်, ဘၣ်ဃးလၢနတနၢ်ထူတဖျၢၣ်န့ၣ်ဒုးနီၤ, မ့ၢ်မတၤဟံးတဂၤလဲၣ်န့ၣ် ယတသ့ၣ်ညါဘၣ်, ယဒွးဒ်န့ၣ်နီၤ ဒွးလဲၤလိာ်နၤဒၣ်ဟံးဒုး, အဆၢတထီၣ်ဘၣ်နီၤ. ပှၢ်ဖဲလီၤဒုး ကစၢ်စီၤပၤန့ၣ် ကၠီၣ်ထံသးယံၣ်နၤဧၢ, တမ့ၢ်ဘၣ်ဟဲနၤ, ကိးဘျီကိးဘျီဒီး ယပျဲၢ်တဂၤအံၤ, ဘၣ်ဃးလၢဝံတဂၤန့ၣ် ထိၣ်ကွၢ်ဒွးတၢ်န့ၣ် အါတက့ၢ်လၢအတၢ်ဟဲထီၣ်လီၤမးလဲၣ်. တဘျီလၢဒွးလၢတဟဲထီၣ်ဘၣ်တကွဲးန့ၣ် တၢ်ကီၢ်ဘၣ်ဝဲနၤ. ဖဲလီၤဒုး ကၠီဖိၣ်ဃဲန့ၣ်ဒုး အဝဲန့ၣ် တုၤမ့ၢ်လၢပှၤတဲအီၤလၢပှၤဒွးနၤတဘၣ်လၢၤဘၣ်, ကစီၤပၤတဲအီၤလၢ သးပျဲၢ်တၢ်ဒွးနၤတဘၣ်လၢၤဘၣ် ဘျီနီၤ ကၠီဖိၣ်ဃဲန့ၣ် မၤတဘၣ်လီၤ ကၢထီၣ်ခံ ဟဲက့ၤလီၤလၢတၢ်သူၣ်ဘၣ်ဒိသးဘၣ်ဒိ တၢ်သူၣ်ဖှီၣ်သးဖှီၣ်ပူၤန့ၣ်လီၤ. ဒီးဖဲန့ၣ်ဘျီန့ၣ် ကၠီဖိၣ်ဃဲန့ၣ် ပှၢ်မၤတဘၣ်လၢၤဘၣ် ဘျီညါ, ထူနွံကတံၤဒီးလီၤမၢ် စ့နွံကတံၤဒီးလီၤမၢ်, တဘျီန့ၣ် ကၠီဖိၣ်ဃဲန့ၣ်နီၤ ပှၢ်တၢ်နံၤညါန့ၣ် အဝဲလဲၤကဒါလၢပှၤလၢ မ့ၢ်ဘၣ်တဲ ဖဲလၢအလဲၤအီတၢ်အလီၢ်န့ၣ်နီၤ, တၢ်ပှၤဆါတၢ်ဒီး ပှၤဆါအီၣ်သ့အလီၢ်တတီၤအံၤနီၤ ဖဲန့ၣ် ပှၤလဲၤအီဒီဒူၣ်နီၤ, ကၠီဖိၣ်ဃဲဒီးလဲၤကဒါလၢပှၤဆါတၢ်လီၢ်တတီၤန့ၣ်ဘျီန့ၣ် အဝဲလဲၤဖဲန့ၣ် လဲၤဆၢထၢၣ်ကွၢ်ဒီးတၢ်အီပီ အီပီကွၢ်တၢ်ဃဲဃဲနီၤ, ဘျီန့ၣ် ပှၤဆါတၢ်ဆဲးကစၢ်တၢ်န့ၣ်နၤဧၢ, ဟဲဃီၤဆူကၠီဖိၣ်ဃဲန့ၣ် တဲဝဲဒၣ်, ဒီးဖိဒိၣ်ခွါဒီး ဖဲမဟါကၢၣ်တနံၤဒီးနမၤယဲလီၤ, နဟဲအီတၢ်ညါဖးမူၤဖးဆါဒီး နအီဝံၤလီၤဒီး နထူနွံကတံၤ နစ့နွံကတံၤန့ၣ် ပှၤကၠီထီၣ်ဝဲနၤဧၢ, ပှၤကၠီဝဲနၢ်ခဲလၢာ်လီၤ. ဒီးလၢနဝံဒီးနထၢၣ်ဒီးနတနၢ်ဖျၢၣ်နာ်က့န့ၣ်နီၤ ပှၤကၠီထီၣ်ဝဲလီၤနၤ. အဃိန့ၣ် မ့ၢ်ပှၤဟ့ၣ်က့ၤနၤလံဧါ. ဒီးပှၤဆါတၢ်တဲဝဲ ပှၤဆါသ့ကစၢ်တၢ်န့ၣ်ဒုး တဲဝဲဒၣ်ကၠီဖိၣ်ဃဲလီၤ. ကၠီဖိၣ်ဃဲတဲဝဲဒၣ်, တမ့ၢ်ဘၣ် ဝံသးစူၤဝဲ နမၤစၢၤယၤမ့ၢ်သ့ မၤစၢၤကွၢ်ယၤတထံၣ်နၤ တဲဝဲဒၣ်. ဒီးယတနၢ်ထူဖျၢၣ်လီၤမၢ်, မ့ၢ်ယစ့နွံကတံၤ ယထူနွံကတံၤန့ၣ်ဒုး ယတလိၣ်ဘၣ်ဘၣ်နၤ. ယလိၣ်ဘၣ်လီၤလၢ ယတနၢ်ထူတဖျၢၣ်န့ၣ် လၢယကန့ၢ်ဘၣ်က့ၤအဂီၢ်လီၤ. ဖဲန့ၣ်ဘျီယါနီၤ, တဲဝဲဒၣ်လၢပှၤလၢတဂၤဃီလၢအဆါအီၣ်သ့တၢ်န့ၣ်, ပှၤန့ၣ်ပှၢ်ထီၣ်တစဲးလံနၤ, ဖါတံၢ်တဂၤနာ်က့နီၤ တုၤမ့ၢ်လၢအဝဲန့ၣ် ထံၣ်ထီၣ်ဖိၣ်ဃဲလီၤ အဝဲသူၣ်ကညီၤသးကညီၤဝဲက့နီၤ, ဒီးအဝဲန့ၣ်လူၤဃုဆဲးကျၢက့ၤဝဲက့နၤ, လၢဟးလူၤဃုဆဲးကျၢ ဟးလူၤကးက့ၤဝဲ, ပှၢ်ပှၤတဲပှၤတထံၣ်ဘၣ်နီၤ, မ့ၢ်မတၤဟံးမတၤဟံးမဒုး ပှၤယၤတဘၣ်လၢၤဘၣ်. ဒီးဖဲန့ၣ်ဘျီဒုး ကၠီဖိၣ်ဃဲန့ၣ်ဒုး ဆိကမိၣ်တဘၣ်လၢၤ မၤတဘၣ်လၢၤဘၣ် ဘျီညါဒုး, ဘၣ်က့ၤကဒါလၢယဖုအိၣ်လီၤ ဘျီညါဒုး, ကၠီဖိၣ်ဃဲန့ၣ် ကၢထီၣ်ခံအဝဲန့ၣ် ဟဲက့ၤဆူအတၢ်လီၢ်အကစၢ် တၢ်လီၢ်အကစၢ်တၢ်ကျဲနီၤ, ဟဲက့ၤလီၤ ဟဲက့ၤလၢကျဲန့ၣ် ဟဲက့ၤမံလၢကျဲတသဝီတဖျၢၣ် တဖျၢၣ်တဖျၢၣ် အဝဲဟဲက့ၤလီၤ မ့ၢ်ဘၣ်တဲလၢအဖုၣ်နီၤ, အဝဲဟဲက့ၤတုၤဒၣ်လၢအဖုအိၣ်နီၤဧၢ အဝဲက့ၤတုၤဒၣ်လၢအဖုအိၣ်တၢ်လီၢ်လီၤဒီး ပှၢ်ဟဲက့ၤကွၢ်အဖုအဒုး ပှၢ်ထီၣ်ယလံနီၤ တဘျီညါ, ဒီးအဖုတဲအီၤဒီးလံၤခွါ ဒီးနဟးလိာ်ကွဲမၤဂီၤသးကလဲၣ် ဖုတဲ, နဟးညီဒီးလၢအလါညါယံၤဒီးနၤအံၤ, ဒီးနဟးဒီးမၤဂီၤသးကလဲၣ်နီၤ ဖုသံကွၢ်အီၤနီၤ. တဘျီန့ၣ်ကၠီဖိၣ်ဃဲန့ၣ် တဲဘၣ်ဖုန့ၣ် ဖုဧၢ, ဟးဒုးဖးမုၢ်ညါနၤ, ဘၣ်ဆၣ်သနာ်က့ဒုး တၢ်သးတမုာ်ဘၣ်လၢယသးပူၤဒုးအိၣ်တမံၤလီၤနီၤ. ပှၤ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  တနၢ်ထူတဖျၢၣ်ဒုးပှၤဟုၣ်ဝဲလံ. ပှၢ်ကၠီဖိၣ်ဃဲအဖုဒုးတဘျီန့ၣ် ဖုးဘၣ်သးယံၣ်လီၤနၤဧၢ. ကၠီဖိၣ်ဃဲအဖုတဲအီၤဒီး လံၤခွါဧၢ, ဒီးနဒၣ်န့ၣ်ဒုး တနၢ်ထူတဖျၢၣ်န့ၣ်ဒုး မ့ၢ်ဒၣ်နတၢ်န့ၢ်သါလီၤနီၤ. ပှၤဟုၣ်ဝဲဖဲလဲၣ်ပှၤဟုၣ်, ပှၤမၤဖဲလဲၣ်ပှၤမၤနာ်က့ မုၢ်တနံၤန့ၣ် နကန့ၢ်ဘၣ်ကဒါက့ၤလီၤ ဖုတဲ, တဘၣ်သးဆံးတဂ့ၤ. ဘၣ်ဆၣ်သနာ်က့နီၤ မ့ၢ်နၤကါမုၢ်တနံၤလၢနကမ့ၢ်န့ၢ်ဘၣ်က့ၤနာ်က့ဒုး လၢနဂီၢ်ဒုးကကီဖးဒိၣ်ညါ ဘၣ်ဆၣ်သနာ်က့ဒုး နကန့ၢ်ဘၣ်က့ၤလီၤမး ဖုတဲ. စးထီၣ်ဖဲန့ၣ်ဝံၤဘျီယါနီၤ ကၠီဖိၣ်ဃဲန့ၣ် တၢ်တနၤလၢတၢ်သူၣ်ဘၣ်ဒိသးဘၣ်ဒိပူၤန့ၣ် ဆိလီၤခိၣ်လီၤတီလီၤလၢအလီၢ်မံခိၣ်န့ၣ် မံနီၤဃဲနီၤ ပီထီၣ်ဒီးအစုဒ့တခီန့ၣ် လၢအခိၣ်သၣ်ဃ့လိၤန့ၣ် ပှၢ်ဆိကမိၣ်ဒၣ်ဃဲဃဲ ဆိကမိၣ်ဆိကမိၣ်ဆိကမိၣ်လၢအမဲာ်လီၤဘျ့လီၤ မံဘၣ်လိာ်သးနီၤ. တုၤမ့ၢ်လၢကၠီဖိၣ်ဃဲန့ၣ် မံဘၣ်သးဘျီန့ၣ်နီၤ တဲဝဲဒၣ်, ပှၢ် မံမီၢ်ဒီးလံနၤ, တၢ်ပိာ်မုၣ်တဂၤဃီလၢအခိၣ်ဆူၣ်ဝါဖးထီတဂၤန့ၣ်နီၤ, ဒီးဒိၣ်ပိာ်မုၣ်ဂ့ၤဂ့ၤလီၤအဲၣ်လီၤကွံတဂၤန့ၣ်ဒုး တဲအီၤဒီးလံနီၤ. တၢ်တဲအီၤ ကၠီဖိၣ်ဃဲဧၢ, နတၢ်န့ၣ်ဒုး ပှၤလၢအဟံးန့ၢ်နတနၢ်ထူန့ၣ် မ့ၢ်ဒၣ်ကစီၤပၤအပျဲၢ်လီၤ. တဂၤဃီဝဲဒၣ်လၢ အထိၣ်ကွၢ်ဒွးကွၢ်န့ၢ်နၤတၢ်တဂၤန့ၣ်လီၤ. ဒီးမ့ၢ်ဘၣ်တဲန့ၣ် အိၣ်စ့ၢ်ကီးဝဲဒၣ်အလံၤခွါတဂၤနီၤ. အလံၤခွါတဂၤန့ၣ် တမ့ၢ်ပှၤဂုၤပှၤဂၤဘၣ်, မ့ၢ်ဝဲဒၣ်ကစီၤပၤပျဲၢ်ခိၣ်ဆၢၣ်န့ၣ်လီၤ. ပှၤတဘျီန့ၣ်ယါနီၤ ကၠီဖီၣ်ဃဲနီၣ်ထီၣ်အသးဖုးသးမွၤကနၤ, အဝဲနီၣ်ဖုးထီၣ်အသးဒ်ကွၢ်ဝဲဖုဒီး ဖုတဲအီၤဒီးလံၤခွါဒီး, ဘၣ်လီၤဖုတဲ, ဒီးနမံတၢ်ခါန့ၣ်ဖုးဟါ, အဖု, ယသ့ၣ်ညါလံ, ယသ့ၣ်ညါလံ တဲဘၣ်ဖုန့ၣ်, ပှၤလၢအဟံးယတနၢ်န့ၣ်နီၤ, မ့ၢ်ဒၣ်ကစီၤပၤပျဲၢ်လီၤ. အဃိန့ၣ်ဒုး ပှၢ်ယၤအံၤဒုး ကဘၣ်မၤက့ၤကလဲၣ်နီၤ. ဒီးဖဲန့ၣ်ဘျီန့ၣ် ကၠီဖီၣ်ဃဲန့ၣ်နီၤ တၢ်နံၤညါန့ၣ် လၢတၢ်သူၣ်ဘၣ်ဒိသးဘၣ်ဒိအပူၤန့ၣ်, အဝဲလဲၤလုၢ်ထံလုၢ်နိနၤဧၢ, လဲၤလုၢ်ထံလုၢ်နိ မၤကဆှဲမၤကဆှီထီၣ်သးမုၢ်နီၢ်အံၤနၤနီၤ တၢ်နံၤညါန့ၣ်ဒုး, တဘျီန့ၣ် မၤကဖဲကဖီထီၣ်သးခွံထီၣ်ခိၣ်ခွံထီၣ်နၢ် မၤကဆှဲကဆှီထီၣ်သးမုၢ်နီၢ်ဘျီန့ၣ်, ဟဲက့ၤထီၣ်ဆူအဖုဒၢးဘျီန့ၣ် ပှၢ်ဟဲက့ၤထီၣ်ဆူဒၢးဘျီန့ၣ်, တဲဒၣ်ဒီးဖုအီၣ်မ့ၤအီထံနၤဧၢ, ဖဲလၢအီၣ်မ့ၤအီထံဆၢကတီၢ်န့ၣ်နီၤ တၢ်သီၣ်ဒီးလံနၤ လၢဒဲခီၣ်ထံးလၢအဒၢးခီၣ်ထံးလၢပှၢ်ဖးယီၤပူၤဖဲန့ၣ်န့ၣ် တၢ်သီၣ်ဒီးလံနၤ ဖြူဖြူဖြါဖြါ ဖြူဖြူဖြါဖြါ ကံၣ်ကံၣ်ကၢ်ကၢ် ကွံာ်ကွံာ်ကွၢ်ကွၢ်နၤဝ့ၢ်, ကၠီဖီၣ်ဃဲဆိကမိၣ်ဒီးတၢ်ဒီးတၢ်အၢၣ်လီၤလံဧါ တၢ်ဒိၣ်အံၤဒုး, ကၠီဖီၣ်ဃဲကွၢ်လီၤဟ့ၣ် တၢ်လီၤတံၢ်ဝဲယါနၤ, တၢ်အၢၣ်မိၢ်ပှၢ်တဒုန့ၣ်ဒီးအဖိတဂီၢ်န့ၣ် ဟဲလီၤဒီးလံနၤ, ဒီးတၢ်အၢၣ်ဖးတံၢ်ဂီၤမဲာ်တဒုန့ၣ် ဟဲလီၤလံနၤ. ဖဲဘျီန့ၣ် ကၠီဖီၣ်ဃဲန့ၣ်နီၤ တုၤမ့ၢ်လၢအဝဲထံၣ်ဒီးတၢ်အၢၣ်ဂီၤမဲာ်ဖးတံၢ်တဒုန့ၣ်ဒီး တၢ်အၢၣ်မိၢ်ပှၢ်ဒီးတၢ်အၢၣ်ဖိတဒူၣ်န့ၣ်ဘျီန့ၣ်နီၤ, ပှၢ်အဝဲန့ၣ်ဒုး မ့ၢ်ဘၣ်တဲတၢ်အၢၣ်ရၢၢ်န့ၣ်ထံၣ်ထီၣ်န့ၣ်နီၤ တၢ်အၢၣ်ရၢၢ်န့ၣ်သူၣ်ခုသးခုနီၤ, အဝဲနာ်က့သူၣ်ခုသးခုယ့ၢ်လီၤ မ့ၢ်ဘၣ်တဲလၢကျီလၢကျါန့ၣ်နီၤ, ကၠီဖီၣ်ဃဲန့ၣ်ထံၣ်ထီၣ်က့ၤဒီးတၢ်အၢၣ်တဒူၣ်နာ်က့ လီၤဂာ်လၢတၢ်အၢၣ်တဒူၣ်န့ၣ်သ့ၣ်နီၣ်အီၤက့နီၤ. ဘျီန့ၣ် အဝဲန့ၣ်သူၣ်ခုသးခုယ့ၢ်နၤဧၢ, သူၣ်ခုသးခုဘျီဒီး အဝဲန့ၣ် အီၣ်မ့ၤအီထံလီၤဒီး တကၠိဖိန့ၣ်နီၤ, ပှၤဝၢ်လီၤပီဝဲဒၣ်တၢ်အၢၣ်ခံလီၤနၤ, တၢ်အၢၣ်ကွဲအီၤနၤဧၢ, တၢ်အၢၣ်ကွဲဘျီန့ၣ် အဝဲပီတၢ်အၢၣ်ခံနၤ, ပီတၢ်အၢၣ်ခံလီၤ, မ့ၢ်ဘၣ်တဲတၢ်အၢၣ်ကွဲထီၣ်လၢလၢကပီၤလၢကပၤလ့ကပၤန့ၣ် ကၠီဖီၣ်ဃဲပီထီၣ်တၢ်အၢၣ်တဒူၣ်န့ၣ်ခံလီၤနၤ. ပီတၢ်အၢၣ်တဒူၣ်န့ၣ်ခံန့ၣ် ပီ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 လဲၤတုၤလၢ တၢ်ဖၢခိၣ်တၢ်လီၢ်တတီၤဘျီန့ၣ်နီၤ တဲဝဲဒၣ်နီၢ်ကွၢ်နီၤ, လ့န့ၣ်ပၤန့ၣ်လၢ နကွၢ်လ့န့ၣ်ပၤလၢလ့ကပၤလၢကပၤလ့ကပၤ တၢ်လီၢ်တၢ်ကျဲသ့ၣ်တဖၣ်န့ၣ်နီၤ, အါ တၢ်လီၢ်ရၢၢ်န့ၣ်ဒုး မ့ၢ်ဘၣ်တဲတီတီန့ၣ်နီၤ, အိၣ်သ့ၣ်ဖးဒိၣ်ဝၣ်ဖးဒိၣ် သ့ၣ်ဖးထီဝၣ်ဖးထီသ့ၣ်တဖၣ်န့ၣ်လီၤနီၤ. ကၠီဖီၣ်ဃဲန့ၣ် လဲၤတုၤလၢတၢ်အၢၣ်သ့ၣ်တဖၣ်အကျါဘျီန့ၣ် ပှၢ်နီၢ်ကွၢ်ညါတၢ်အၢၣ်ဖးညါန့ၣ် အိၣ်ညါဒီဂီၢ်ယံၤနၤဧၢ, ဒီးလၢတၢ်အၢၣ်အကျါတဒုန့ၣ်နီၤ, တၢ်အၢၣ်ဒုန့ၣ်ဒုးဝါဒီဒု တဲဝဲဒၣ်, အမဲာ်တူၢ်ဒီးဝါ ခိၣ်ဆူၣ်ဒီးဝါ ခါဆူၣ်ဒီးဝါ အမဲာ်ဒီးဝါ ခီၣ်မ့ၣ်ဒီးဝါ, တၢ်အၢၣ်ဒုန့ၣ်အပျ့ၤဒီးဝါ အမဲာ်ဒီးဝါ ဝါခဲလၢာ်ဝါဒီဒု ဝါကဖီလီၤဆူၣ်ကဖူလူၤဆူၣ်ကဖးလါနီၤ. ပှၢ် ကၠီဖီၣ်ဃဲကွၢ်တၢ် တၢ်အၢၣ်တဒုလီၤတိၢ်လီၤဆီလံ, တၢ်အိၣ်မူတစိၤတထံၣ်ဘၣ်တၢ်အၢၣ်ဝါယါနီတဘျီနီတခဲနီတခီလဲၣ်နၤ. ဒီးဖဲန့ၣ်ဘျီန့ၣ်နီၤ, တၢ်အၢၣ်ဝါတဒုန့ၣ် ဟဲဃီၤဆူကၠီဖီၣ်ဃဲအအိၣ်န့ၣ်, ဟဲဃီၤရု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 တုၤလၢကၠီဖီၣ်ဃဲဘျီန့ၣ်နီၤ, နူၤဆဲးကၠီဖီၣ်ဃဲလီၤနၤဧၢ. ဒီးဖဲဘျီန့ၣ် တၢ်အၢၣ်ဝါတဒုန့ၣ် နူၤဆဲးဝဲဒၣ်ကၠီဖီၣ်ဃဲဝံၤဘျီန့ၣ်နီၤ, ပှၢ်က့ၤကွဲနုာ်ဝဲဒၣ်ကၠီဖီၣ်ဃဲန့ၣ် လၢလၢၢ်တကၢၤပူၤ လၢလၢလ့ပူၤန့ၣ်နၤဧၢ. ကွဲနုာ်ဝဲဒၣ်ကၠီဖီၣ်ဃဲလၢလ့ပူၤလီၤန့ၣ် ပှၢ်ကၠီဖီၣ်ဃဲကွၢ်တၢ်လၢလ့ပူၤထံၣ်န့ၣ်ဝ့ၢ်, ထူစ့ဖးညါန့ၣ်န့ၣ် ထူဖးညါန့ၣ်နီၤ ဒီဒူၣ်တၢ်မျၢ်ပလဲ လၢသူလၢဂီၤလၢလါလၢဘီလၢတၢ်မျၢ်ပလဲ, ပှၢ် တၢ်ကလုာ်ဒိၣ်ပှ့ၤဆါန့ၣ်နီၤ အိၣ်ညါဒီဒူၣ်ဒီးထၢလၢလၢၢ်ပူၤလ့ပူၤဖဲန့ၣ်နီၤ. ဖဲလီၤန့ၣ် ကၠီဖီၣ်ဃဲဒုးပိာ်ဝဲဒၣ်ပှၤခံန့ၣ်နီၤ လဲၤကစုဒုနီၤ အဝဲဒၣ်န့ၣ် ဒ်သိးထူစ့တၢ်ထူတၢ်တီၤန့ၣ် လၢအဂီၢ်န့ၣ် ဒ်သိးအရ့တဒိၣ်ဘၣ်မး, ဘျီန့ၣ် အဝဲတဟးဖီၣ်ကၠိဖီၣ်စဲးတဟးမၤဆူးမၤဆဲးတၢ်ဘၣ်နီၤ အဝဲပိာ်ဝဲဒၣ်တၢ်အၢၣ်တဂီၢ်န့ၣ်ခံန့ၣ်, လဲၤနုာ်လ့ပူၤလီၤန့ၣ် ပိာ်လ့ပူၤ ဝါဝါနုာ်ဝါနုာ်ဝါနုာ်လ့ပူၤလီၤန့ၣ်ဒီး ကွၢ်နၤအ့ လၢလ့တကၢၤပူၤဖးဒိၣ်ပူၤလၢလၢၢ်ပူၤဖဲန့ၣ်နီၤ. ဝ့ၢ်နကွၢ်ဖးညါန့ၣ်န့ၣ် တဲဒၣ်ခိၣ်ဆ့ၣ်နီၤရဲၣ်လီၤညါသးတဖျၢၣ်တဖျၢၣ်လၢလၢၢ်, ခိၣ်ဆ့ၣ်နီၤရဲၣ်န့ၣ် အကဲလၢၢ်လဲၣ်လဲၣ်လီၤနီၤ. ခိၣ်ဆ့ၣ်နီၤရဲၣ်န့ၣ် ဒီးတဲဝဲဒၣ်တၢ်အၢၣ်သ့ၣ်တဖၣ်န့ၣ် ဆ့ၣ်နီၤလၢခိၣ်ဆ့ၣ်နီၤခိၣ်န့ၣ် တဒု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 နၤ, ဖဲန့ၣ်ဘျီန့ၣ်ယါနီၤ. ပှၢ်တၢ်အၢၣ်သ့ၣ်တဖၣ်နာ်က့ဒုး ပိာ်တဲတကိးတၢ်ယၢ်သ့လၢကျီလၢကျါန့ၣ် သီၣ်ကွံာ်ကွံာ်သီၣ်ကွၢ်ကွၢ်ကလၢ်နၤ တဲတၢ်ကိးပသူကိးပသီထီၣ်ပှဲၤလၢလၢၢ်ကိးပူၤဖဲန့ၣ်နီၤ. ကၠီဖီၣ်ဃဲလဲၤအိၣ်ဖဲန့ၣ်တပျၢ်ဝံၤလီၤန့ၣ် မ့ၢ်ဘၣ်တဲန့ၣ်နီၤ, ပှၢ်တၢ်အၢၣ်ဝါဖးဒိၣ်တဒုန့ၣ်နၤဧၢ, တၢ်အၢၣ်ဝါတဒုန့ၣ်ဘျီန့ၣ် ဟဲဃီၤဆူအအိၣ်နီၤ. တၢ်အၢၣ်ဝါတဒုန့ၣ် ဟဲဃီၤဆူအအိၣ်လီၤန့ၣ် တၢ်အၢၣ်ဝါတဒုန့ၣ်နီၤ, ထဲးလီၤန့ၢ်ဝဲဒၣ်ကၠီဖီၣ်ဃဲန့ၣ် လၢအမဲာ်တဘ့ၣ်န့ၣ် တဲဝဲဒၣ်, တၢ်အၢၣ်ဝါတဒုန့ၣ်အီၤ ထဲးလီၤဝဲဒၣ်အမဲာ်တဘ့ၣ်နီၤ ဟ့ၣ်လီၤဝဲဒၣ်ဆူကၠီဖီၣ်ဃဲန့ၣ်, ဖဲန့ၣ်ဝံၤလီၤန့ၣ်နီၤ ကၠီဖိၣ်ဃဲဒီးဖီၣ်ထီၣ်ဝဲဒၣ်တၢ်မဲ အဝဲတၤအုးဝါဒုဒုန့ၣ် အမဲတဘ့ၣ်န့ၣ်ဃဲကနးဘျီန့ၣ် တဲဝဲဒၣ်တၤအုးန့ၣ် ဟဲတၤအုးဖိမိၢ် တဒုခံဒုဝဲဒၣ်လၢကၠီဖိၣ်ဃဲမၤပူၤမၤဖျဲးအီၤတဒုခံဒုန့ၣ်နီၤ ဟဲက့ၤဆှၢထီၣ်က့ၤကၠီဖိၣ်ဃဲလီၤဒီး မ့ၢ်ဘၣ်တဲန့ၣ်ဒီး ကၠီဖိၣ်ဃဲန့ၣ် ဟဲက့ၤကဒါဆူအဒၢးအလီၢ်လၢအဖုအဒၢးန့ၣ်လီၤနီၤ. စးထီၣ်ဖဲန့ၣ်ဘျီဒီး ကၠီဖိၣ်ဃဲန့ၣ်နီၤ န့ၢ်ဘၣ်ဒီးတၤအုးဝါမဲတဘ့ၣ်နၤဧၢ, တဲဝဲတၤအုးဝါမဲတဘ့ၣ်န့ၣ်ဒုနီၤကွၢ်န့ၣ်နီၤ တဆံးယဲၢ်ဘၣ် ဖးဒိၣ်ဖိညါ တဲဝဲဒၣ်, ဒီးမ့ၢ်ဘၣ်တဲန့ၣ် ကဘၣ်တထါညါန့ၣ်နီၤ. ပှၤအမဲန့ၣ်အိၣ်ညါကၠူပျံၤကနးနီၤ အ့ၣ်ဆှံကနး တဲဝဲဒၣ်အမဲတဘ့ၣ်န့ၣ်နီၤ. ပှၢ်ဖဲန့ၣ်ဘျီ ကၠီဖိၣ်ဃဲန့ၢ်ဘၣ်ဒီး အိၣ်ဝဲဒၣ်တၤအုးဝါမဲတဘ့ၣ်န့ၣ် နမ့ၢ်ကဘၣ်မၤဒ်လဲၣ် တၢ်အံၤဒု, မ့ၢ်တၤအုးဝါတဒုဒီး ဟ့ၣ်ယၤလၢအမဲတဘ့ၣ် မ့ၢ်ကကဲဘျုးကဲဖှိၣ်ဂီၤဒ်လဲၣ်နၤ. ဖဲန့ၣ်ဘျီန့ၣ် ကၠီဖိၣ်ဃဲန့ၣ်ဒု ပှၢ်ဆိကမိၣ်တၢ်တဘၣ်လီၤလၢန့ၣ် အဝဲသံကွၢ်အဖုနီၤ, တဲအဖုန့ၣ် ဖုဧၢနၤ, ယလဲၤဖဲမုၢ်ကၢၢ်န့ၣ် တၤအုးဝါတဒုနီၤ ဟ့ၣ်လီၤယၤလၢအမဲတဘ့ၣ်မ့ၢ် ယကဘၣ်မၤဒ်လဲၣ်နၤ တၢ်အံၤဒု. ဒီးအဖုတဲအီၤဒီး ဖု ဒီးတၢ်လံၤခွါဧၢ, ဖိၣ်ဃဲဧၢ, လံၤခွါဖိၣ်ဃဲဧၢ, ဒီးကဂ့ၤတမံၤမံၤဧါ, ဘၣ်ဃးလၢ တၤအုးန့ၣ် နထံၣ်ကြီအဝါဘၣ်, အဝါဒီဒုလၢဖုတဲ အၢဒီးတၤအုးတဒုန့ၣ်ဒုဝါတၢ်ဒု, ဖုဧၢ, အမဲာ်တူၢ်ဒီးအဝါ ခါဆူၣ်ဒီးအဝါ, အမဲာ်ဒီးအဝါ စုမ့ၣ်ဒီးအဝါ မဲာ်ချံသၣ်ချံဒီးအဝါ အပျ့ၤဒီးအဝါ အမဲာ်ဒီးအဝါ ခဲလၢာ်လီၤ ဝါဒီဒု ဝါကဖီဒီဒု, ဒီးလီၤတိၢ်လီၤဆီနၤ အိၣ်ဒီးစိကမီၤယဲၢ်သု မ့ၢ်ဆိကမိၣ်မ့ၢ်, အဖုတဲအီၤ တၢ်လံၤခွါဧၢ, တၢ်ဝဲန့ၣ်တမ့ၢ်တၢ်လီၤကလးဘၣ်, ကမ့ၢ်ဝဲဒၣ်တၢ်ကစူၤတၢ်ကစၢ်တမံၤမံၤ မ့မ့ၢ်လၢတၤအုးန့ၣ် ကမ့ၢ်ဝဲဒၣ်တၤအုးကစီၤပၤ တမ့ၢ်ဘၣ်န့ၣ် တၤအုးလၢတၤအုးလၢတၤအုးစီတၤအုးဆှံလီၤ တမ့ၢ်တၤအုးကလီကလးဘၣ်တၢ်ဒ်န့ၣ်. ဖဲလဲၣ်ဖုကွၢ်စၢၤဘၣ်တၢ်မဲတဘ့ၣ်န့ၣ်တဘျီနၤဧၢ တဲဝဲဒၣ်. ဖဲန့ၣ်ဘျီဒီးအဖုန့ၣ်နီၤ ကၠီဖိၣ်ဃဲအဖုန့ၣ် ကွၢ်လီၤထံဂီၢ် အ့ လံၤခွါ, တၢ်ဝဲဒုနဘၣ်ပာ်ဃာ်မူနီၤ ဖုတဲ, မ့ၢ်နၤကါမုၢ်တနံၤန့ၣ်နီၤ, မုၢ်တနံၤန့ၣ် မ့ၢ်နၤကါလၢနဘၣ်ဃးလၢတၢ်မဲတဘ့ၣ်န့ၣ် ကမၤစၢၤနၤတၢ်ကသ့တမံၤမံၤက့နၤဧၢ ဝဲဒၣ်အံၤဒု. ဖဲန့ၣ်ဝံၤဘျီန့ၣ် ကၠီဖိၣ်ဃဲန့ၣ် ပာ်ဃာ်ဝဲဒၣ်မူနီၢ်တၤအုးဝါမဲတဘ့ၣ်န့ၣ်အီၤ, ပာ်ဝဲမူနီၢ်နီၤ, ပာ်ဃာ်ဝဲဃဲကနးဘျီန့ၣ်နီၤ, ကၠီဖိၣ်ဃဲန့ၣ်ယါ တဘျီညါန့ၣ် အဝဲတဲဘၣ်ဖုဖုဧၢနီၤ, ဘၣ်ဃးလၢခိခိၣ်ပှၢ်ပူၤလၢ မ့မ့ၢ်လၢဆၣ်ဖိကီၢ်ဖိဒီးဖု ယတအဲၣ်ဒိးအီၣ်လၢၤဘၣ်နီၤ, ယတအဲၣ်ဒိးဟးဃုခးအီၣ်လၢဆၣ်ဖိကီၢ်ဖိလၢၤဘၣ် ဘၣ်ဃးလၢပှၢ်ပူၤဒု မ့ၢ်ဘၣ်ဃးလၢတၢ်အီၣ်တၢ်အီလၢအဂုၤအဂၤ, တၢ်ဒိးတၢ်လၣ် တၢ်သူတၢ်သၣ် တၢ်မဲတၢ်မါ တၢ်မုၢ်တၢ်ဘိ တၢ်ပျိၢ်တၢ်ပျၢ်ဒီး ဖုဧၢ ယကအီၣ်နၤ, မ့ၢ်ဘၣ်ဃးလၢဆၣ်ဖိကီၢ်ဖိဒီး ယအီၣ်ယသးတလီၤလၢၤဘၣ် ယအီၣ်တမုာ်လၢၤဘၣ်ဖုနီၤ. ဖဲလီၤန့ၣ် အဖုတဲအီၤဒီး လံၤခွါဧၢ ဒီးနအီၣ်မ့ၢ်နသးမ့ၢ်တလီၤဘၣ်ဒီး နအီၣ်တဂ့ၤ, တဘၣ်အီၣ်တဂ့ၤ, ဒီးတၢ်ဒိးတၢ်လၣ်လၢအဂၤန့ၣ် ဒီဒူၣ်အမ့ၢ်ဒ့ၣ်ဘုဒီးအက့ၤကိၣ်ထံဒီးအနီၣ်တိၢ်ပျိၢ်အမ့ၢ် ဂ့ၢ်သူဒုၣ်အဂ့ၢ်ခါဒုၣ်အယၤဒုၣ်အယၤမီၤဒုၣ်အမတၤဒုၣ်အတၢ်အီၣ်တၢ်အီဒုၣ်ဒၣ်ဒ့ၣ်ဘုဒီးအဝ့ၢ် တၢ်ဒိးတၢ်လၣ်အိၣ်ဒီဒူၣ်ဒီထၢလၢပှၢ်တဘ့ၣ်ယၤပူၤန့ၣ် ဖုတဲကွၢ်လၢနအီၣ်လၢာ်န့ၣ် နအီၣ်ကလၢာ်ဧါနၤ ကွၢ်လၢနအီၣ်ပ့ၣ်ဧါဖုတဲ တဘျီန့ၣ်ယါ ကၠီဖိၣ်ဃဲန့ၣ်ဒုးတဲဘၣ်ဖုန့ၣ် မ့ၢ်ကန့ၣ်ဖု, ဒီးတနံၤညါဒုးတနၤသၣ်န့ၣ် သၣ်ညါန့ၣ် တဲဝဲဒၣ်ဖဲဟံၣ်ကပၤထူၣ်ယဲ တနၤထူၣ်ဒုးဒီဒူၣ်ဒီထၢန့ၣ်, အဃိန့ၣ်ဒုး ဖု ယကလဲၤဒ့အီၣ်ယဲန့ၣ် တနၤသၣ်နီၤ တဲဝဲဒၣ်. ကၠီဖိၣ်ဃဲန့ၣ် ဝၣ်ဃီၤလၢတနၤထူၣ်ခံန့ၣ် အပှၢ်မၤကူာ်လီၤညါ တနၤသၣ်န့ၣ် လီၤတဲဒီဒူၣ်နၤ, တနၤသၣ်တထူၣ်န့ၣ် ဒုးဘၣ်တီတီဝဲအသၣ်အီၣ်ဘၣ်အံၤနၤဧၢ ဒီးဖဲန့ၣ်ဘျီန့ၣ်နီၤ ကၠီဖိၣ်ဃဲန့ၣ် ဟဲက့ၤချီထီၣ်တနၤသၣ်ဘၣ်ဘၣ်န့ၣ်နီၤ, တအိၣ်လီၤ ကၠီဖုလၢဘၣ်ဂီၢ်န့ၣ် တအိၣ်လီၤ ချီတအိၣ်ဝဲဒၣ်တနၤသၣ်ဘၣ်ဂီၢ်ဒီး ဖီထီၣ်ဝဲဒၣ်ဒ့ၣ်ဘုဒီးနၤဧၢ, ဖီထီၣ်ဒီးဒ့ၣ်ဘုဒီးန့ၣ်နီၤ ပှၢ်ဒီဖုလံၤခံဂၤန့ၣ်ဒုးအီၣ်မ့ၤနၤဧၢ, အီၣ်မ့ၤခံဂၤန့ၣ် တဲနံၤဒၣ်ဝဲ ဝဲအီၣ်သကိးတၢ်ခံဂၤန့ၣ် ဃဲဃဲပှၢ်, အီၣ်ဝံၣ်တပှၢ်အံၤလီၤနၤဧၢ, မ့ၢ်ဘၣ်တဲန့ၣ်နီၤ အီၣ်ခံဂၤန့ၣ်န့ၣ် ပှၢ်နၤကပၢၤထီၣ်ယၤကပၢၤထီၣ်န့ၣ် အီၣ်ဝံၣ်တပှၢ်အံၤလီၤနၤဧၢနီၤ. ဖဲန့ၣ်ဘျီန့ၣ်ယါ တၢ်တဲဝဲဒၣ်မ့မ့ၢ်ဝဲဒၣ်လၢကစီၤပၤဝ့ၢ်ပူၤန့ၣ်နီၤ, တဘျီညါန့ၣ်န့ၣ် တဲဝဲဒၣ် ကစီၤပၤပျဲၢ်ခိၣ်ဆၢၣ်တဂၤန့ၣ်ဒီး အဖုတဂၤဃီလၢဝံတဂၤန့ၣ်အီၤ, လၢထိၣ်တၢ်ဒွးတၢ်သ့တဂၤန့ၣ်ဒုးပှၢ်န့ၣ်နီၤ, စးထီၣ်တဘျီန့ၣ်ဒုးအဝဲန့ၣ်န့ၣ် မ့ၢ်ဘၣ်တဲအဲၣ်ဒိးခွဲးဖးဝဲအသးဒီးကစၢ်စီၤပၤနၤဧၢ, ကွၢ်ဒၣ်ကစၢ်စီၤပၤတမုာ်လၢၤဘၣ်နၤ, ဘၣ်ဃးလၢကစီၤပၤ ဘၣ်ဃးလၢကစီၤပၤပျဲၢ်ဝံဖုသးပှၢ်တဂၤန့ၣ်နီၤ ကွၢ်ဒၣ်ကစၢ်စီၤပၤတန့ၢ်လၢၤဘၣ်နီၤ, တဘျီန့ၣ် ပှၢ်ကူၣ်ထီၣ်ဝဲဒၣ်တၢ်ကူၣ်အၢကူၣ်သီ အဲၣ်ဒိးမၤသံဝဲဒၣ်ကစၢ်စီၤပၤတဂၤအံၤလီၤနီၤ. ဒီးကစၢ်စီၤပၤန့ၣ် ကစၢ်စီၤပၤတဂၤန့ၣ် အဝဲဒၣ်န့ၣ် အိၣ်ဝဲဒၣ်ဒီးအဖိခွါတဂၤအံၤလီၤနီၤ. အဖိမုၣ်တအိၣ်နီတဂၤဘၣ် အိၣ်ဝဲဒၣ်ဒီးအဖိခွါတဂၤနီၤ. ဒီးမ့မ့ၢ်တၢ်လၢပျၢၤလၢအဂၤ အါတက့ၢ်လၢကစၢ်စီၤပၤန့ၣ် အဖိခွါမ့ၢ်ဖိခွါနွံဂၤ, အဖိမုၣ်ဖိမုၣ်နွံဂၤနီၤ. မ့ၢ်ကစီၤပၤတဂၤဒီးအဖိခွါအိၣ်တဂၤလံတက့ၢ်လီၤနီၤ. အဃိန့ၣ်ဒီးမ့ၢ်ဘၣ်တဲန့ၣ်ဒီး ပှၤတုၤမ့ၢ်လၢကစၢ်စီၤပၤတဂၤပျဲၢ်ခိၣ်ဆၢနီၤ ဒီးအဖုန့ၣ်န့ၣ် ကူၣ်ထီၣ်ဝဲဒၣ်တၢ်အၢတၢ်သီလၢကမၤသံဝဲဒၣ်ကစၢ်စီၤပၤဘျီန့ၣ်ဒီး ပှၤဖဲန့ၣ်ဆၢကတီၢ်န့ၣ်နီၤ တၢ်တဲဝဲဒၣ်လၢကစီၤပၤခ့အပှၤ ကစီၤပၤပျဲၢ်အဘီၣ်နာ်က့တနီၤန့ၣ်န့ၣ် ပှၤခွဲးဖးလိာ်သးန့ၣ် တဘျီန့ၣ် ခွဲးဖးလိာ်သးန့ၣ် ဒုးလိာ်သး အ့ၣ်လီၤက့ၤသးလီၤနီၤ. အ့ၣ်လီၤက့ၤသး ကစီၤပၤပျဲၢ်တကိးပျဲၢ်အ့ၣ်လီၤက့ၤသးဘျီန့ၣ်နီၤ. မ့ၢ်ဘၣ်တဲကစီၤပၤပျဲၢ်ခိၣ်ဆၢဒီးကစၢ်စီၤပၤန့ၣ် အ့ၣ်လိာ်သးဒုးလိာ်သးလီၤနီၤ. ဖဲန့ၣ်ဘျီန့ၣ် ကစီၤပၤပျဲၢ်ခိၣ်ဆၢန့ၣ်နီၤ မၤသံဝဲဒၣ်ကစီၤပၤန့ၣ်လီၤနီၤ. တုၤမ့ၢ်လၢမၤသံကစီၤပၤဝံၤန့ၣ် တဲဝဲဒၣ်လူၤမၤသံဝဲဒၣ်ကစီၤပၤဖိခွါလီၤ. ဒီးမ့ၢ်ဘၣ်တဲကစီၤပၤဖိခွါန့ၣ်နီၤ မ့ၢ်ပှၤလၢအဖျဲးဒုးဖျဲးဘၣ်ဆၣ်သနာ်က့နီၤ မ့ၢ်ဘၣ်တဲန့ၣ် အစိကမီၤန့ၣ် မ့ၢ်ဘၣ်တဲတီတီန့ၣ်နီၤ အဒုးဝဲဒၣ်ကစီၤပၤပျဲၢ်ခိၣ်ဆၢရၤတနၢၤဘၣ်နီၤ. ဒုးဝဲဒၣ်အပၢ်ပျဲၢ်ခိၣ်ဆၢန့ၣ်တနၢၤဘၣ်. ဒီးအဝဲန့ၣ်တပာ်သူၣ်ပာ်သးလၢအပၢ်ပျဲၢ်ခိၣ်ဆၢနာ်က့ ကကူၣ်သံကူၣ်ဟးမၢ်ကူၣ်အၢကူၣ်သီဝဲဒၣ်ဟံၣ်ဖိဃီဖိ ကစီၤပၤဟံၣ်ဖိဃီဖိက့ဘၣ်နီၤ မ့ၢ်ဘၣ်တဲန့ၣ်. ဒီးဖဲန့ၣ်ဘျီန့ၣ် ပှၤ မ့ၢ်ဘၣ်တဲကစီၤပၤပျဲၢ်ခိၣ်ဆၢရၤန့ၣ် အဖုလၢ အဝဲဝံတၢ်န့ၣ်အီၤ အဝဲတဘျီန့ၣ်စးထီၣ်ဖဲန့ၣ်အီၤ ဖီၣ်ထီၣ်ဒီးတနၢ်ထုးထီၣ်ဝဲဒၣ်ကၠီဖီၣ်ဃဲတနၢ်ထူဖျၢၣ်န့ၣ်နၤဧၢ, ထုးထီၣ်ဝဲဒၣ်ကၠီဖီၣ်ဃဲတနၢ်ထူဖျၢၣ်န့ၣ်ဘျီန့ၣ်နၤ အဝဲဒ့လီၤဒ်န့ၣ် ပှၤသးလီၤလၢကၠီနီၤ. အဝဲဒ့လီၤကွၢ် အဝဲကွၢ်ဟုၣ်ကွၢ်လိဝဲဒၣ်ကၠီဖီၣ်ဃဲအကွဲးနၤဧၢ, တဘျီန့ၣ် ပှၢ်စးထီၣ်မး အဝဲဖီၣ်ထီၣ်တနၢ်ဒိၣ်န့ၣ်နီၤ, ကယဲၢ်မ့ၢ်ပှၤဒူဖိသဝီဖိ ပှၤခူကစီၤပၤခူပဝ့ၢ်ဖိန့ၣ်နီၤ, ပှၤသူၣ်လီၤသးလီၤကၠီနီၤ. ဖဲန့ၣ်ဒုးမ့ၢ်ဘၣ်တဲလၢကစၢ်စီၤပၤဖိခွါန့ၣ် ဒ်သိးလၢ အဝဲနကပိာ်ထီၣ်ဝဲဒၣ်လၢ ဒ်သိးတနၢ်တဖျၢၣ်အတၢ်သီၣ်တၢ်သဲအဖီခိၣ်န့ၣ်န့ၣ် အဝဲစံၣ်ဂုာ်ကျဲးစၢးပိာ်သးလီၤနီၤ. ခီဖျိလၢအဝဲန့ၣ် ကမၤဝဲဒၣ်အဝဲအပၢ်ပျဲၢ်ခိၣ်ဆၢရၤန့ၣ် တမ့ၢ်လၢအမၤဝဲကနၢၤဘၣ်နီၤ. အဝဲန့ၣ်ဘၣ်မနုၤအဃိလဲၣ်, ကစီၤပၤပျဲၢ်ခိၣ်ဆၢရၤနာ်က့န့ၣ် အိၣ်ဒီးအခ့အပှၤဒီဒူၣ်ဒီထၢနီၤ. ဒီးကစီၤပၤဖိခွါန့ၣ်နီၤ တုၤမ့ၢ်ဝဲဒၣ်လၢအဝဲန့ၣ် ဆ့ၣ်ဝဲဒၣ်လၢမၤဝဲဒၣ် အပၢ်အပျဲၢ်ခိၣ်ဆၢရၤမၤဝဲတနၢၤဘၣ်ဘျီန့ၣ်နီၤ, ကၠီဖီၣ်ဃဲန့ၣ် အဝဲန့ၣ်ဂုာ်ကျဲးစၢးစံၣ်ပူၤဝဲအသးလီၤနီၤ. ဖဲန့ၣ်မးကၠီဖီၣ်ဃဲန့ၣ်နီၤ ဒီးဒီးအကသ့ၣ်ဖးဝါတဒုက့နီၤ တဲဝဲဒၣ်, ဒီးဒီးအကသ့ၣ်ဖးဝါတဒုဒီး အပၢ်နးဖးထီဖီၣ်ထီၣ်ဒီး အပၢ်နးဖးထီတဘ့ၣ်ဒီး အပၢ်ခိၣ်ကျီၤတဖျၢၣ်နီၤ. အဝဲကၠီချုးဒီးအပၢ်ခိၣ်ကျီၤတဖျၢၣ်နီၤပၢ်န့ၣ် ဖဲန့ၣ်ဘျီန့ၣ်နီၤ အဝဲန့ၣ်စံၣ်ပူၤဖျဲးဝဲအသးန့ၣ်လီၤနီၤ. တုၤမ့ၢ်လၢဒီးဒီးအပၢ်အဝဲကသ့ၣ်ဖးဝါ အဝဲဒီးဒီးကသ့ၣ်ဖးဝါတဒုဒီး နးဖးထီအပၢ်နးဖးထီတဘ့ၣ်ဒီး အပၢ်ခိၣ်ကျီၤတဖျၢၣ်ဘျီန့ၣ် ဖျီဝဲဒၣ်န့ၣ် စံၣ်ထီၣ်ဝဲဒၣ်ဆူ တၢ်လီၢ်တၢ်ကျဲလၢအဂုၤအဂၤန့ၣ်လီၤနီၤ. စးထီၣ်ဖဲန့ၣ်ဘျီယါ တဲဝဲဒၣ် ပှၢ်ဖုသးပှၢ်ဝဲန့ၣ်ဒုး ဂဲၤဒၣ်လံနၤဧၢ တဘျီန့ၣ် ဂဲၤဒၣ်ပှၢ်တၢၢ်န့ၣ် ဒ့ဒီးတနၢ်ဖျၢၣ်န့ၣ် ဒ့ဒီးကၠီဖီၣ်ဃဲတနၢ်ထူဖျၢၣ်န့ၣ်နီၤ. ခွဲးထီၣ်ခွဲးလီၤ ခွဲးထီၣ်ခွဲးလီၤဝဲ ပှၤသးလီၤဘျီဘျီ ပှၤသးပှံၢ်ထီၣ်ဘျီဘျီ ပှၤအ့ၣ်လီၤဆီးက့ၣ်လိာ်သးဘျီဘျီ ကျီသံလိာ်သးဒီး ဒီဒၢးဒီဒၢးတဲဝဲ ဘၣ်ဃးဖဲတၢ်လီၢ်တၢ်ကျဲဖဲန့ၣ်ယါ ဘၣ်တဲကစီၤပၤခူအဝ့ၢ်တတီၤန့ၣ်ဒုး တၢ်ပြူထီၣ်ပြူလီၤလံ တဘျီညါဒုး တမ့ၢ်လၢတၢ်မုာ်တၢ်ခုၣ်လၢၤဘၣ်နီၤ. ဒီးပှၤမ့ၢ်ကူၣ်ထီၣ်ဝဲဒၣ်တၢ်အၢတၢ်သီလၢပှၤဟဲမၤသံဝဲဒၣ် ကစီၤပၤပျဲၢ်ခိၣ်ဆၢၣ်လၢအထီၣ်ဂ့ၤကစီၤပၤလီၢ်ခဲခဲတၢ်န့ၣ်န့ၣ် စးထီၣ်ဖဲန့ၣ်လဲၣ် အဖုန့ၣ်မ့ၢ်တဒ့ထီၣ်တၢ်တထံၣ်န့ၣ် တဲဝဲဒၣ် ပှၤနၢ်လီၤဘျံးလၢကၠီ ပှၤဟဲမၤ ပှၤကဟဲကူၣ်မၤသံအီၤန့ၣ် တဘူၣ်နီတဂၤလၢၤဘၣ်. ပှၤတအဲၣ်ဒိးဟဲကူၣ်မၤသံတၢ်နီတဂၤလၢၤဘၣ်. ပှၤဟီၣ်ဒီးဟီၣ် ပှၤနံၤဒီးပှၤနံၤဒီး မ့ၢ်မၤဟီၣ်ပှၤညီဒီးပှၤဟီၣ် မ့ၢ်မၤနံၤပှၤညီဒီးပှၤနံၤနၤ. ပှၢ်တဲဝဲဒၣ်ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢဖုသးပှၢ်တၢ်န့ၣ်ယါနီၤ ပှၢ်အဝဲဒၣ်န့ၣ်ဒုး မ့ၢ်ဘၣ်တဲတဘျီန့ၣ်ဒီး အတဲဘၣ်လံၤခွါန့ၣ် တဲဝဲလံၤခွါဧၢ, ဘၣ်ဃးလၢတၢ်လီၢ်တၢ်ကျဲဖဲဒုး နၤဒီးဖုဒုး ပဒီဖုလံၤခံဂၤဒီး ပကပၢက့ၤလီၤနီၤ. မတၤတဂၤလၢကဟဲဒုးပှၤ မတၤတဂၤလၢကဟဲမၤပှၤကနၢၤဘၣ် တဲဝဲဒၣ်တဘျီညါအံၤဒုး ဒီးဖဲန့ၣ်ဘျီန့ၣ်နီၤ ဘၣ်တဲလၢကစီၤပၤဖိခွါန့ၣ် အဝဲန့ၣ်ဖျိလီၤန့ၣ် စံၣ်ဟဲစံၣ် စံၣ်ဖျိထီၣ်လၢကစၢၢ်ခံကလိကျါနီၤ. ဟဲစံၣ်ထီၣ်လၢကစၢၢ်ခံကလိကျါဘျီန့ၣ် တဲဝဲဒၣ် အဝဲန့ၣ်ဟးသံကွၢ်ဝဲဒၣ်နၤဧၢ, ကစီၤပၤဖိခွါတဂၤအံၤနီၤ. အဝဲဟးသံကွၢ်ဒၣ်ပှၤကူပှၤကညီန့ၣ် တဲဝဲဒၣ်မ့ၢ်သုထံၣ်ဘၣ်ကီးဖိၣ်ဃဲဧါနီၤ, သုနၢ်ဟူဘၣ်ကီးဖိၣ်ဃဲတဂၤဧါ, မ့ၢ်အအိၣ်ကီးလၢတၢ်လီၢ်တၢ်ကျဲဖဲလဲၣ်နီၤ. ယအဲၣ်ဒိးလဲၤထံၣ်ဘၣ်သးဒီး ယအဲၣ်ဒိးလဲၤဟးအိၣ်သကိးဘၣ်သးက့ တဲဝဲဒၣ်. ဘျီန့ၣ်ကစီၤပၤဖိခွါန့ၣ် အဝဲန့ၣ်ဟဲထီၣ်လၢခိခိၣ်ကစၢၢ်ကျါလၢတၢ်လီၢ်တၢ်ကျဲလၢကစၢၢ်ခံကလိကျါဘျီန့ၣ်ဒီး အဝဲန့ၣ်ဟးမံလၢပှၤဒူပှၤသဝီတဖျၢၣ်တဖျၢၣ်ဒီး ပှၤအဲၣ်အီၤယဲလီၤ. မ့ၢ်တဲကစီၤပၤဖိခွါတဂၤန့ၣ်နီၤ, ပှၤယူးယီၣ်ပာ်ကဲအီၤနီၤ, တၢ်ဘၣ်မနုၤလဲၣ်န့ၣ် အဝဲန့ၣ် တၢ်ဝဲကဲကစီၤပၤဖိခွါနီၤ. ဒီးမ့ၢ်ဘၣ်တဲန့ၣ်နီၤ, တုၤမ့ၢ်ဝဲဒၣ်လၢ မ့ၢ်ဘၣ်တဲကစီၤပၤဖိခွါတဂၤဟးသံကွၢ်ဒၣ်ဖိၣ်ဃဲဘျီန့ၣ်, ပှၤတဲဒီး ဖိၣ်ဃဲဒုးအဟဲလီၤလၢသဝီလၢကစၢၢ်ခံကလိကျါလၢတၢ်ဖီခိၣ်န့ၣ် နဘၣ်လဲၤထီၣ်ကစၢၢ်လီၤကလိ နဘၣ်လဲၤတဘိးဒံးဘၣ် ပီကျဲတဘိန့ၣ်လိၤလိၤန့ၣ်, ဘၣ်သ့ၣ်ဒုးနမ့ၢ်လဲၤတုၤလၢသဝီ နကလဲၤကထံၣ်ဝဲဒၣ်သဝီတဖျၢၣ်, နမ့ၢ်လဲၤတုၤလၢသဝီတဖျၢၣ်န့ၣ်ဘျီန့ၣ် နမ့ၢ်သံကွၢ်ဘၣ်ဃးလၢဖိၣ်ဃဲတဂၤအဂ့ၢ်အကျိၤဒုး ပှၤကစံးဆၢနၤန့ၣ်လီၤနီၤ. ပှၤကစီၤပၤဖိခွါန့ၣ် အဝဲန့ၣ် သးဆူၣ်လၢအဲၣ်ဒိးလဲၤဘၣ်သးလၢ ကၠီဖိၣ်ဃဲအိၣ်လီၤနၤ ပှၤန့ၣ်, အဲၣ်ဒိးလဲၤဘၣ်သးလၢဖိၣ်ဃဲအိၣ်လီၤ. ဘၣ်မနုၤလဲၣ်န့ၣ်နီၤ တမံၤတမံၤန့ၣ် အဝဲန့ၣ် တနၢ်တဖျၢၣ်န့ၣ်န့ၣ် တမ့ၢ်ပှၤဂုၤပှၤဂၤတၢ် မ့ၢ်ဝဲဒၣ်ဖိၣ်ဃဲတနၢ်အဃိန့ၣ်န့ၣ် အဝဲန့ၣ်အဲၣ်ဒိးလဲၤတုၤဘၣ်သးလၢဖိၣ်ဃဲအိၣ်လီၤနီၤ. တဘျီန့ၣ် အဝဲန့ၣ်လဲၤလီၤ. ကစီၤပၤဖိခွါန့ၣ် လဲၤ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 တုၤလၢ တဲဝဲဒၣ်ပှၤတဲကၢၤဝဲဒၣ်သဝီလၢအကတၢၢ်တဖျၢၣ်န့ၣ်ဘျီန့ၣ် အဝဲန့ၣ်ပှၤသံကွၢ်လံ, အဝဲသံကွၢ်ပှၤညီလံနီၤ. အါ တနၤဒုးကမံအိၣ်ကိးသုဝဲဒၣ်ဖဲသုဒူသုသဝီပှၤသုအဲၣ်ဧါနီၤ, ပှၤတဲအီၤဒီးအဲၣ်လီၤနီၤ. ဒီးနဟဲဘျီ ဖိဒိၣ်ခွါနဒိးဒီးကသ့ၣ်ဝါတဒုဒီး နကသ့ၣ်တဒုလီၤအဲၣ်လီၤကွံဒီးလဲၣ် ပှၤတဲ. ဒီးနမၤတနၤဖးထီတဘ့ၣ်အီၤ. ယၤန့ၣ်ယကဲဝဲဒၣ် အဝဲကစီၤပၤဖိခွါမး တဲဝဲဒၣ်လၢညါကၢန့ၣ် ခဲခဲဒုး ယပၢ်န့ၣ်ဒုး တကဲကစီၤပၤလၢၤဘၣ်, ယပၢ်န့ၣ်ပှၤမၤသံလံနီၤ. အဃိန့ၣ်ယဲန့ၣ် ဒ်သိးလၢပှၤသုတမၤသံယၤတဂ့ၤအဂီၢ်န့ၣ် ယစံၣ်ပူၤဖျဲးယသးအံၤလီၤနီၤ. ဒီးဘၣ်သ့ၣ်ဒုးတယံာ်ဘၣ်ပှၤကလူးမၤသံယၤနၢ်ကါ ယတသ့ၣ်ညါဘၣ်နီၤ တဲဝဲဒၣ်. ဒီးဖဲန့ၣ်ဘျီန့ၣ်နီၤ ကစီၤပၤဖိခွါန့ၣ် အဝဲန့ၣ်စးသံကွၢ်ဝဲဒၣ်ဘၣ်ဃးလၢ ကၠီဖိၣ်ဃဲတဂၤအဂ့ၢ်အကျိၤန့ၣ်လီၤ. ဒီးပှၤတဲဒီး တယံာ်ဖဲပှၤထံၣ်ဝဲဒၣ်ဖိၣ်ဃဲန့ၣ် အဟဲက့ၤတယံာ်ဒံးဘၣ်နၤ. အဟဲက့ၤတယံာ်ဒံးဘၣ် ဖိၣ်ဃဲန့ၣ် ပှၤထံၣ်အဟဲက့ၤဖဲသဝီ ဟဲက့ၤဘၣ်ကျဲဖဲလီၤ. အဃိန့ၣ် ပိာ်ထီၣ်အဝဲန့ၣ်အက့ၤန့ၣ် အက့ၤန့ၣ် က့ၤဝဲဒၣ်ကျဲဖဲန့ၣ်, ဒီးကျဲအိၣ်ဖဲန့ၣ်တဘိနီၤ, ကျဲတဘိန့ၣ်ဒုးနမ့ၢ်လဲၤန့ၣ်နီၤ အဝဲန့ၣ်အိၣ်ဝဲဒၣ်ဘၣ်ကုာ်ကုာ်န့ၣ်ဒုး ဒ်သိးဝဲဒၣ်လၢလီၤဂာ်ဒ်သိးပှၤတလဲၤပှၤတက့ၤဘၣ်အလီၢ်နီၤ. ဘၣ်ဆၣ်သနာ်က့ဒုး ကျဲဖိတဘိ နမ့ၢ်ပာ်သူၣ်ပာ်သးန့ၣ် ကျဲတဘိန့ၣ်ဒုး နကထီၣ်ဘၣ်ကစၢၢ် လီၤဘၣ်ကလိကစၢၢ် နွံလူၢ်နွံကွၢ် ဘၢၣ်စၢၤကစၢၢ် 12 လူၢ် 12 ကွၢ် နလဲၤကွၢ်လၢကစၢၢ်ဖးဒိၣ်တလူၢ်န့ၣ် အခီၣ်ထံးဒုး နကထံၣ်ဒီးကျဲဖိတဘိနီၤ. ကျဲဖိတဘိန့ၣ်ဒုး ပှၤလီၢ်ပဲဝဲတစဲးတစဲး နမ့ၢ်လဲၤန့ၣ်နီၤ နကလဲၤတုၤလီၤန့ၣ် နကထံၣ်ဝဲဒၣ်လၢထံလီၤဆူကပၤန့ၣ် မ့ၢ်ဘၣ်တဲဖဲတၢ်လီၢ်တၢ်ကျဲဖဲန့ၣ်န့ၣ် ဖိၣ်ဃဲန့ၣ်အိၣ်ဖဲန့ၣ်လီၤနီၤ. အါ ကစီၤပၤဖိခွါန့ၣ်ဒုး အဝဲဆိကမိၣ်လီၤသးဒုး လဲၤဝဲတဘၣ်ဘၣ်နီၤ. အဝဲဒၣ်အံၤဒုး ယလဲၤတဘၣ်ဘၣ် ဆိကမိၣ်ဝဲဒၣ်ကန့ၣ်ဘျီဒီး မုၢ်နၤခီန့ၣ်ယါ ကစီၤပၤဖိခွါတဂၤန့ၣ် ဆိကမိၣ်တၢ်ဒီတနၤလၢကဘၣ်လဲၤအဂီၢ်န့ၣ် ဖဲဘျီန့ၣ် မုၢ်ဆ့ၣ်ထီၣ်လံဧါ မုၢ်ဆ့ၣ်ထီၣ်လံဧါနီၤ. ကစီၤပၤဖိခွါန့ၣ်ဒုး ပှၢ်အဲၣ်ဒိးမံကဒါက့ၤနီၤ ဆိကမိၣ်တၢ်ဒီနၤမံတန့ၢ်အီၤလီၤန့ၣ် အဝဲမံကဒါက့ၤနီၤ. မံကဒါက့ၤလီၤန့ၣ် ပှၤတဲဒီးဖိဒိၣ်ခွါဧၢ ဒီးနတၢ်န့ၣ် နကလဲၤလၢကၠီဖိၣ်ဃဲအိၣ်ဒီး မ့ၢ်နကလဲၤဒံးဧါ. မုၢ်ဟဲထီၣ်ပျၢ်လီၤခံဘီဘီလံဒီး နမံနီၢ်သးဒံးဧါ. ကစီၤပၤဖိခွါန့ၣ်ဒုး အဝဲဒၣ် မ့ၢ်ဘၣ်တဲနဒၣ် အိၣ်လၢအမိၢ်အပၢ်ခီၣ်ထံးလၢညါကၢဒီး မ့ၢ်ဘၣ်မံဒီးမံ မ့ၢ်ဘၣ်အီၣ်ဒီးအီၣ် မ့ၢ်ဘၣ်အဲၣ်ဒိးကွၢ်လၢအဲၣ်ဒိးမၤအဲၣ်ဒိးအီၣ်ဒီး အိၣ်ဝဲသ့လီၤနီၤ. တဘျီညါန့ၣ်န့ၣ် ပှၤတဲအီၤ ဖိဒိၣ်ခွါဧၢ မ့ၢ်ကန့ၣ်န့ၣ် ပှၤကလဲၤဆှၢနၤတကုာ်နီၤ ပှၤတဲအီၤ ပှၤဒူဖိသဝီဖိသ့ၣ်တဲအီၤန့ၣ် ပှၤကလဲၤဆှၢနၤလၢဖိၣ်ဃဲအိၣ်တကုာ်နီၤ မ့ၢ်ကန့ၣ် ဒီးမ့ၢ်တဲ သုမ့ၢ်လဲၤဆှၢယၤတကုာ်ဒီး တၢ်ဘျုးတၢ်ဖှိၣ်တဆံးဘၣ်နီၤ. မ့ၢ်ဘၣ်တဲကစီၤပၤဖိခွါန့ၣ် တစံးဘျုးစံးဖှိၣ်ဝဲဒၣ်ပှၤကူပှၤကညီလၢပှၤကလဲၤဆှၢအီၤန့ၣ်နီၤ. ဘျီဒီးမ့ၢ်ဘၣ်တဲလၢဖုၣ်ဒီးပှၤလဲၤဆှၢအံၤလီၤနီၤ. ပှၤလဲၤဆှၢနၤ ပှၤလဲၤလဲၤလဲၤထီၣ်ကစၢၢ်လီၤကလိနွံလူၢ်နွံကွၢ်တုၤလၢ 12 လူၢ် 12 ကွၢ်န့ၣ် တဲဝဲဒၣ်. တဘျီန့ၣ်ယါနီၤ ပှၤနဲၣ်ထီၣ်လၢထံလီၤဆူကပၤဖဲန့ၣ် ပှၤတဲအီၤ ဖိၣ်ဃဲဒုးအိၣ်ဖဲန့ၣ်ဒီးအဖုအိၣ်ဖဲန့ၣ်လီၤ ပှၤတဲအီၤ. ဒီးဖဲန့ၣ်ဘျီဒီး မ့ၢ်ဘၣ်တဲန့ၣ် အဝဲကစီၤပၤဖိခွါန့ၣ် အဝဲလဲၤက့ၤတဂၤနီၤ. ပှၤလဲၤဆှၢတၢ်ဒၢန့ၣ် ပှၤလဲၤဆှၢတုၤဖဲန့ၣ်လီၤဒီး ပှၤဟဲက့ၤဒူဖိသဝီဖိတရၢန့ၣ် ဘျီဒီးကၠီဖိၣ်ဃဲန့ၣ် ပှၤအိၣ်လၢဟံၣ်န့ၣ်နီၤ တၢ်နံၤညါဒီးမဲာ်ဖံးဖိထဲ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 အံၤနၤဧၢ. မဲာ်ဖံးဖိထဲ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  ပှၤအဲၣ်ဒိးထံၣ်ဘၣ်တၢ်တမံၤနၤဧၢ. အဝဲတဲအဖု, ဖုတၢ်နံၤညါယမဲာ်ဖံးဟိးဒၣ်လဲာ်နၤဖု, မ့ၢ်တၢ်ကကဲထီၣ်သးဒီးယၤကလဲၣ် မ့ၢ်တၢ်ဘၣ်မနုၤလဲၣ်နၤ တၢ်အံၤဒုးမဲာ်ဖံးဟိးဒၣ်လဲာ်နၤ. ဘျီဖုတဲအီၤ အါ လံၤခွါ, ဘၣ်ဃးလၢနမဲာ်ဖံးဟိးဒီး နကထံၣ်ဘၣ်နတံၤသကိးအသီ တဲဝဲဒၣ်. အါ ဖုအန့ၣ်တဲဒၣ်ဒီးယၤန့ၣ်ဝံၤဒီးတကၠိၢ်ဖိန့ၣ်နီၤ, ပှၤကသ့ၣ်ကိးထီၣ်တဒုနၤ ဖဲတၢ်ခီၣ်ထံးကသ့ၣ်ကိးထီၣ်တဒုဖျီဒီး ကၠီဖိၣ်ဃဲကွၢ်လီၤဒီး, အံၤတၢ်တဂၤ, တၢ်မ့ၢ်ကစီၤပၤဖိခွါသုတၢ်တဂၤအံၤ, ဟဲတုၤလၢယအိၣ်ဒီးယၤလံနၤ, တၢ်လီၢ်တၢ်ကျဲဖဲဒီး ကမ့ၢ်ပှၤဟဲတတုၤပှၤဟဲတဘၣ်, ဟဲဝဲဘၣ်လၢကျဲယၤလီၤနၤ. ကၠီဖိၣ်ဃဲဒုးသူၣ်တနီၤသးတနီၤထီၣ်လံနၤဧၢ. ကၠီဖိၣ်ဃဲသူၣ်တနီၤထီၣ်သးတနီၤထီၣ်ဘျီဒီး ကၠီဖိၣ်ဃဲန့ၣ်ဖုလီၤကၠီအူနၤ. ကၠီဖိၣ်ဃဲလဲၤလီၤလၢအဒၢးခီၣ်ထံးလီၤဒီး တဲထံၣ်ဝဲဒၣ်ကစီၤပၤဖိခွါန့ၣ်ဘျီန့ၣ် ကၠီဖိၣ်ဃဲတဲအီၤဒီး ကမ့ၢ်နၤန့ၣ် ကစီၤပၤဖိခွါတမ့ၢ်ယၤ, ဒီးနဟဲက့ၤတုၤလၢယတၢ်လီၢ်တၢ်ကျဲကလၢကျဲယၤလီၤနၤ, ဒီးနဟဲဘၣ်ကလဲၣ်. ကၠီဖိၣ်ဃဲသံကွၢ်န့ၣ်ဘျီန့ၣ် ကစီၤပၤဖိခွါတဲအီၤ, ခွါဖိၣ်ဃဲဧၢ တဲဝဲဒၣ်, တဘျီညါဒုးယပၢ်န့ၣ်နီၤ, ပှၤလၢအဟုၣ်ဝဲဒၣ်နတနၢ်ထူတဂၤန့ၣ်န့ၣ်, မ့ၢ်ဒၣ်ယပၢ်ပျဲၢ်ခိၣ်ဆၢန့ၣ်လီၤ. အိၣ်ဝဲဒၣ်ဒီးဖုတဂၤဃီလၢ ဖုတဂၤဃီလၢအကဲဝံတဂၤန့ၣ်န့ၣ်, တၢ်တဂၤန့ၣ်လီၤနၤ. အါ ကၠီဖိၣ်ဃဲတဲဝဲဒၣ်, ကစီၤပၤဖိခွါဧၢ, ကစီၤပၤဖိခွါဧၢနီၤ, ဘၣ်ဃးလၢပှၤဟုၣ်ယတၢ်န့ၣ် ယသ့ၣ်ညါလံခဲခဲန့ၣ်, အဝဲဒၣ်ယအိၣ်ဒီးယတၢ်မံၤမီၢ်အံၤမး, ယတၢ်မံၤမီၢ်န့ၣ်တဲယၤလၢ ပှၤဟုၣ်ယတနၢ်ထူန့ၣ် မ့ၢ်ဝဲဒၣ် အဝဲကစီၤပၤ, ကစီၤပၤအပျဲၢ်ခိၣ်ဆၢၣ်တဲဝဲဒၣ်, ဒီးကစီၤပၤပျဲၢ်ခိၣ်ဆၢၣ်ဒီးကစီၤပၤအပျဲၢ်တဂၤဃီလၢဝံဖးဒိၣ်ဖုသးပှၢ်န့ၣ် အီၣ်ဟုၣ်ဝဲန့ၣ်. အ့ဒီး ကစီၤပၤဖိခွါန့ၣ်ဒုးတဲဝဲဒၣ် ဖိၣ်ဃဲဧၢ, နတၢ်န့ၣ်ဒုးဖးဘၣ်ညါနီၤ တဲဝဲဒၣ်. ပှၢ်တဘျီန့ၣ်ညါနီၤ မ့မ့ၢ်လၢကၠီဖိၣ်ဃဲဒုးတဲဘၣ်ဒီးမၤ ဒီးနဲနမၤယါလီၤ, နဟဲဖျိလၢယအိၣ်ကအံၤ နဟဲမၤမတၤလဲၣ် ကစီၤပၤဖိခွါနၤအံၤ. အါ တဘျီန့ၣ်နီၤ ကစီၤပၤဖိခွါဒုးတဲအီၤ, အါ ကၠီဖိၣ်ဃဲဧၢ ယပၢ်ဒုး မ့ၢ်ဘၣ်တဲန့ၣ်နီၤ, ပှၢ် ပှၤမၤသံအီၤလံနီၤ. တကးဒံးဘၣ်ယပၢ်ပျဲၢ်ဖိပျဲၢ်လံၤတနီၤလၢထီဒါက့ၤ, ထီဒါဝဲဒၣ်ယပၢ်ပျဲၢ်ခိၣ်ဆၢၣ်တဖုန့ၣ်နီၤ. ပှၢ် ဖုသးပှၢ်န့ၣ် ဒဲးထီၣ်တနၢ်ထံၣ်န့ၣ် တဲဝဲဒၣ် ပှၤနၢ်လီၤဘျံးလၢကၠီနီၤ. ပှၤသီၣ်ပှၤသဲတမုာ်လၢ ပှၤအိၣ်ဃိဒိပြးပြး ပှၤဟီၣ်သံယၢၤသံနီၤ. ပှၢ်တုၤလၢပှၤအိၣ်ယံာ်ထီၣ်ညါလီၤန့ၣ် အဖုတဂၤန့ၣ် ခွဲးထီၣ်ခွဲးလီၤဒီးနတနၢ်ထူဖျၢၣ်န့ၣ်နၤဧၢ. တုၤမ့ၢ်လၢခွဲးထီၣ်ခွဲးလီၤဒီးနတနၢ်ထူတအိၣ်တဘျီန့ၣ်ဒီး ယဲနာ်က့ယကၠီၣ်ထံသးလီၤဒီး ယကဘၣ်စံၣ်ပူၤက့ၤသးအဂီၢ်န့ၣ် ယသ့ၣ်ညါလၢယကဘၣ်စံၣ်ပူၤက့ၤသးအဃိန့ၣ် ယဟဲစံၣ်ဒီး ယလူၤဃုယဲဒၣ်နၤန့ၣ်လီၤဒီး မ့ၢ်ဘၣ်တဲလၢအဖုတဆီတဆီန့ၣ် ယဟဲတုၤဝဲဒၣ်ဆူနအိၣ်န့ၣ်လီၤ. ပှၢ် ကၠီဖိၣ်ဃဲတဲဝဲဒၣ် အၢ တလိၣ်ဘၣ်, မ့ၢ်ဒ်လဲၣ်ဂ့ၤဒ်လဲၣ်ဂ့ၤဒုး မၤတဘၣ်လၢၤဘၣ် ကစီၤပၤဖိခွါ, ဘၣ်ကိးနၤလၢကစီၤပၤဖိခွါလီၤနၤ, နပၢ်သံနၤက့ၤသ့ၣ် အကဲနပၢ်ကဲကစီၤပၤလီၤမး အဃိန့ၣ် ယကိးနၤလၢကစီၤပၤဖိခွါလီၤနီၤ. ဖဲန့ၣ်မးဒီး အဝဲန့ၣ်ကစီၤပၤဖိခွါတဲအီၤဒီး အၢ ဒီးခွါဖိၣ်ဃဲ, ကွၢ်လၢနကိးယၤဘၣ်လီၤမး, ကွၢ်လၢနကကိးယၤလီၤ, နကိးယၤလၢသကိးဖိသ့ၣ် နကိးယၤန့ၣ် နကိးယၤလၢသိၣ်သ့ၣ် နကိးန့ၣ်လီၤ, တလိၣ်ဘၣ်နၤ. ဖဲန့ၣ်မးန့ၣ် ကစီၤပၤဖိခွါန့ၣ်နီၤ, တုၤမ့ၢ်လၢဟဲအိၣ်ဝဲဒၣ်ဒီးဖိၣ်ဃဲဖဲန့ၣ် တကၠိဖိတလီၢ်ဖိနၤ, တပျၢ်ဖဲန့ၣ်န့ၣ် တဲဝဲဒၣ် ပှၢ် တၢ်အုးတဂီၢ်န့ၣ်ဖုလီၤဒီးလံနၤဧၢ. တၢ်အုးတဂီၢ်န့ၣ် ဟဲထံၣ်န့ၣ်ဒုးတဘျီန့ၣ် တမ့ၢ်လၢဟဲတဒုခံဒုဘၣ်နၤ, ဟဲဃုာ်ဒီးတၢ်အုးဝါဖးတံၢ်တဒုန့ၣ် တၢ်အုးလၢအဝါဒီဒုတဒုန့ၣ် ဟဲဃုာ်လံနၤ. ဟဲဘျီန့ၣ်နီၤ ကၠီဖိၣ်ဃဲဒုး ပှၢ်ဝဲတုၤမ့ၢ်လၢတၢ်အုးဝါဟဲတဒုန့ၣ်ဘျီန့ၣ် ဝ့ၢ်တၢ်အုးဒုးဟဲကတၢၢ်ရၣ်နၤဧၢ, တဘျီန့ၣ် ဟဲဒ်ဒၣ်ရဲၣ်လၢဒ်သိးလၢ တၢ်အုးရၢၢ်န့ၣ် ဟဲဒ်သိးလၢကအ့ၣ်ဝဲဒၣ် ကစီၤပၤဖိခွါတဂၤစိၤစိၤလီၤနၤ. ဖဲန့ၣ်ဖိၣ်ဃဲဖဲန့ၣ် ဘၣ်ဃ့ဝံသးစူၤဒၣ်တၢ်အုးရၢၢ်န့ၣ်လီၤ, မၤတဂ့ၤ မၤတဂ့ၤ မၤတဂ့ၤ, တမ့ၢ်ဘၣ်သးသကိးလၢအဂ့ၤလီၤ တဲဝဲ သးသကိးလၢအဂ့ၤလီၤကန့ၣ်မး. ဒီးဖဲန့ၣ်ဘျီန့ၣ်ယါနီၤ ကသ့ၣ်တဒုန့ၣ် နာ်က့န့ၣ် တၢ်ခွ့ထီၣ်တခွ့လီၤယဲလီၤနီၤ. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ် ကၠီဖိၣ်ဃဲတုၤလၢတဲဒၣ်ကန့ၣ်ဝံၤဘျီန့ၣ် တၢ်အုးဝါဖးဒိၣ်တဒုန့ၣ်နီၤ ဟဲနုာ်ဆဲးဝဲဒၣ်အဝဲဒၣ်ကစီၤပၤဖိခွါယဲနၤဧၢ. ဟဲနုာ်ဆဲးဒၣ်ကစီၤပၤဖိခွါဘျီဒီး ပှၢ်ကစီၤပၤဖိခွါန့ၣ်ဒုး တထံၣ်ဘၣ်တၢ်အုးတၢ်သီၣ်လၢပှၢ်ပူၤယါ မၤသးမုာ်မုာ် မၤသးဒူဒူဟ့ဟ့ယါနီၤ တထံၣ်ဘၣ်ဝဲဘၣ်နၤဧၢ. တဘျီန့ၣ်ဒုးမ့ၢ်ဘၣ်တဲန့ၣ်နီၤ တၢ်အုးတဂီၢ်န့ၣ်နာ်က့န့ၣ် ဒ်သိးတဲဘၣ်ဖိၣ်ဃဲအံၤလီၤနီၤ, ဒ်သိးလၢဂၤလီၤဂာ်လၢဒ်သိး တဲဘၣ်ဖိၣ်ဃဲလၢဒ်သိး ဖိၣ်ဃဲမ့ၢ်လိၣ်ဘၣ်တၢ်တမံၤမံၤန့ၣ် ကမၤစၢၤဖိၣ်ဃဲလီၤနၤဧၢ. တၢ်အုးတဂီၢ်န့ၣ်နီၤ တမ့ၢ်ကလီကလၤလၢၤဘၣ်တဘျီညါန့ၣ် ဟဲဒၣ်န့ၣ် ဟဲလၢဒ်သိးသူၣ်ဒူသးဒူလၢတၢ်သူၣ်ဒူသးဒူပူၤလီၤနီၤ. ဖဲန့ၣ်ဖိၣ်ဃဲဒီးဆိကမိၣ်လံ ဟါလီၤခီန့ၣ်နီၤ ဆိကမိၣ်တၢ်ဃဲဃဲ အါ ယၤဒုး ယကဘၣ်လဲၤဟံးက့ၤယတနၢ်ထူလီၤ ဒ်လဲၣ်ဂ့ၤဒ်လဲၣ်ဂ့ၤ, တနၢ်ထူတဖျၢၣ်ဒၣ် တမ့ၢ်ပှၤဂုၤပှၤဂၤတၢ်ဒီး တနၢ်ထူတဖျၢၣ်အံၤန့ၣ်ဒၣ် ယလဲၤထံၣ်န့ၢ်လီၤဒီး အဃိန့ၣ်ဒုး ကမ့ၢ်ဒၣ်ပှၤတၢ်တဂၤဂၤလၢအကြၢးန့ၢ်ဘၣ်ဝဲဘၣ်ဆၣ်နာ်က့ဒုး ယဲနာ်က့ယန့ၢ်ဘၣ်အဃိန့ၣ်ဒုး ယလဲၤထံၣ်န့ၢ်အဃိန့ၣ်ဒုး ကြၢးလၢန့ၢ်ဒီးယၤအဃိန့ၣ်ဒုး ယကဘၣ်လဲၤဟံးက့ၤယတနၢ်ထူတဖျၢၣ်အံၤလီၤ. စးထီၣ်ဖဲန့ၣ်ဘျီန့ၣ် ယတဲဝဲဒၣ်လၢ ကစီၤပၤခူဝ့ၢ်ပူၤဖဲန့ၣ်အီၤ, တုၤမ့ၢ်လၢတဲဝဲဒၣ် ပှၤဒီဖုလံၤခံဂၤန့ၣ် က့ၤထီၣ်ဝဲဒၣ်ကစီၤပၤလၢ အဝဲဒၣ်ပှၤ အဝဲကစၢ်စီၤပၤလီၢ်ဘျီန့ၣ်နီၤ တၢ်ပှၤဒီဖုလံၤခံဂၤန့ၣ်ဒုး တပီၢ်ကျိၤပီၢ်ကျဲဘၣ်နၤဧၢ, ပှၤခံဂၤန့ၣ်ဒုး တဲဝဲဒၣ် ပှၤမၤသံမၤဝီထံဖိကီၢ်ဖိ, မ့ၢ်ဘၣ်မၤသံမၤဝီထံဖိကီၢ်ဖိမၤသံလီၤ. မ့ၢ်ဝဲထံဖိကီၢ်ဖိမ့ၢ်န့ၢ်အီၤန့ၣ် မ့ၢ်ဘၣ်ကျီသံ မ့ၢ်ဘၣ်ဒီၣ်သံ မ့ၢ်ဘၣ်မၤသံမၤသံလီၤနၤ. စးထီၣ်ဖဲန့ၣ်ဘျီဒုး ပှၤကစီၤပၤအခ့အပှၤလၢအထီၣ်သီတရၢၢ်အံၤနၤဧၢ, ဖုသးပှၢ်ဝံတဂၤန့ၣ်ဒီး တဲဝဲဒၣ်ဒီး အလံၤခွါန့ၣ် ပှၤထီဘိန့ၣ်တဘျီန့ၣ် အကတဲာ်ကတီၤထီၣ်သးနၤ တဲဝဲဒၣ်လၢမုၢ်တနံၤဒုး ဝံဖးဒိၣ်ဖုသးပှၢ်န့ၣ်ဒီးဒွးဝဲနီၤ. မုၢ်တနံၤဒုးတဲဘၣ်လံၤခွါန့ၣ် မုၢ်တနံၤဒုး ပကဘၣ်လူၤမၤသံဝဲဒၣ်ဖိၣ်ဃဲဒီး အဝဲကစီၤပၤဖိခွါလီၤတဲဝဲဒၣ်. မ့ၢ်ပမ့ၢ်တလူၤမၤသံဘၣ်ဒုး တညီဘၣ်တဲဝဲဒၣ်. ဘၣ်မနုၤအဃိလဲၣ် ပမ့ၢ်တလူၤမၤသံဘၣ်ဒုး ပှၤရၢၢ်ဒုးကဟဲလူၤမၤသံပှၤလီၤ. အဃိန့ၣ်ဒုး တယံာ်တမီၢ်န့ၣ်နီၤ ဘၣ်ဃးလၢဖိၣ်ဃဲန့ၣ်န့ၣ် ကဟဲဟံးက့ၤ ကဟဲဟံးက့ၤဝဲဒၣ် အတနၢ်ထူတဖျၢၣ်အံၤလီၤ. အဃိန့ၣ်ဒုးလၢကဟဲဟံးက့ၤဝဲအဂီၢ်န့ၣ်ဒုး ကဘၣ်တိၢ်ကီၢ်ဒီးပှၤလၢပကဘၣ်ကတဲာ်ကတီၤပသးန့ၣ်လီၤနီၤ. ပှၤတဲဝဲဒၣ်ပှၤဒီဖုလံၤခံဂၤန့ၣ် နာ်က့ဒုး တဲတဲဃာ်လိာ်သးတၢ်မူနီၢ်နၤဧၢ. တုၤမ့ၢ်လၢထိၣ်ကွၢ်ဒွးကွၢ်တၢ်န့ၣ်နီၤ ပှၤန့ၣ်ဒွးကွၢ်တၢ်န့ၣ် ဖးတီယါအံၤနီၤ တဲဝဲဒၣ်ဖုသးပှၢ်တၢ်န့ၣ် တုၤမ့ၢ်လၢအဝဲတဲဃာ်ဝဲဒၣ်လံၤခွါတၢ်ယါဘျီန့ၣ်နီၤ တဘျီန့ၣ် အလံၤခွါန့ၣ်ဒုး တဲလီၤဃာ်အခ့အပှၤပျဲၢ်ဖိပျဲၢ်လံၤထီၣ်န့ၣ် ဒီဒူၣ်နီၤ, ကတဲာ်ကတီၤထီၣ်သးဒီးဒီးကသ့ၣ်ဒီးဒီးကဆီ, တနီၤနီၤန့ၣ်နီၤ မ့ၢ်ဘၣ်တဲ ကၠီဒီးချံ ကၠီဒီးကွါ ကၠီဒီးနး ကၠီဒီးဖီနီၤ. တဘျီန့ၣ်ကတဲာ်ကတီၤသးနၤ ဒွးဒၣ်လၢဖိၣ်ဃဲဒီးကစီၤပၤဖိခွါခံဂၤဒုး မ့ၢ်ခံဂၤလီၤဒုးန့ၣ် မ့ၢ်ဟဲပၢလီၤဒုးန့ၣ်ဒုး သုကဘျးတၢ်ဟီနၤ. ဖဲန့ၣ်ဘျီန့ၣ်ယါနီၤ မ့မ့ၢ်လၢကၠီဖိၣ်ဃဲဒီးကစီၤပၤဖိခွါခံဂၤဒုးတဲသကိးလံနီၤ. ခံဂၤန့ၣ်တဲသကိးဒၣ်ဃဲဃဲ တဲဝဲဒၣ်မ့ၢ်ကၢ်ဒုး ပမ့ၢ်လဲၤဟံးန့ၢ်က့ၤတနၢ်ထူတဖျၢၣ်ဒုး ပကဘၣ်မၤဒ်လဲၣ်နီၤ ကူၣ်ထီၣ်လိာ်သး ဟ့ၣ်ကူၣ်ဟ့ၣ်ဖးလိာ်သးနၤဧၢ. ဘျီန့ၣ် ကၠီဖိၣ်ဃဲအဖုတဲအီၤ အါ တမ့ၢ်တၢ်ကီဘၣ် ဖုတဲ တမ့ၢ်တၢ်ကီဘၣ် ဖုတဲ အိၣ်ဖဲဟီ အိၣ်ဖဲန့ၣ် ကစီၤပၤ နတဲလၢနတဲကစီၤပၤ အထီၣ်ဂ့ၤလၢ နတဲဖိဒိၣ်ခွါတၢ်လံၤခွါဖိဂၤ ပာ်လီၢ်တဖှဲးန့ၣ် နတဲလၢပှၤဒီဖုလံၤခံဂၤန့ၣ်မ့ၢ်ဧါန့ၣ် ပှၤခံဂၤန့ၣ်ဒုး မ့ၢ်ဟဲဒၣ်ခံဂၤပှၤဖဲပှၢ်ဝဲယဲၢ် နတၢ်လီၤမၢ်လၢလဲၣ်ဖုတဲ နပျဲလီၤတၢ်အုးတဂီၢ်န့ၣ် နပျဲတၢ်အုးတဂီၢ်န့ၣ် တၢ်အုးတဂီၢ်န့ၣ်န့ၣ် ယၤန့ၢ်နၤတဲနၤပှၤဒူၣ်န့ၣ် တနံၤယဲၢ်ဂၤဃုဂၤ တနံၤခံဂၤသၢဂၤန့ၣ် မ့ၢ်ဟဲဘၣ်ဖဲနတၢ်လီၢ်တၢ်ကျဲန့ၣ် တၢ်အုးတဂီၢ်န့ၣ် ကျဲနၤလၢလီၤဖုတဲ ဘၣ်ကိၢ်ဘၣ်ဂီၤတဂ့ၤ. ပှၤကၠီဖိၣ်ဃဲဒုး ဆိကမိၣ်ဒုးမ့ၢ်နၤ ဖုတဲဒၣ်ဒုး ဘၣ်ဒုးဘၣ်ဘၣ်ဆၣ်သနာ်က့ဒုး လၢပှၤအိၣ်လၢခူပူၤဝ့ၢ်ပူၤ ကဟဲထီၣ်လၢအံၤဒုး အလၢ်လၢ်တအိၣ်ယံၤဘၣ်နီၤ တၢ်ဘၣ်မနုၤလဲၣ်ဒၣ် မ့ၢ်ဘၣ်တဲန့ၣ်ဒၣ် ကၠီဖိၣ်ဃဲဒၣ် ကဘၣ်လဲၤလူၤက့ၤအဝဲတနၢ်ထူဝဲဒၣ် ဘၣ်မနုၤဃိလဲၣ်န့ၣ် ဒ်လဲၣ်ဒ်လဲၣ် ကၠီဖိၣ်ဃဲန့ၣ် တဲဘၣ်ဝဲဒၣ်ကစီၤပၤဖိခွါန့ၣ် တဲဝဲခွါဧၢ, ဒ်လဲၣ်ဒ်လဲၣ်ဒုး ယကလဲၤလီၤ, ဒ်လဲၣ်ဒ်လဲၣ်ဒုး ယကလဲၤလီၤ, ခဲမုၢ်ဆ့ၣ်ဒုး ယကဘၣ်လဲၤလူၤက့ၤယတနၢ်ထူလီၤ, ဒ်လဲၣ်ဒ်လဲၣ်ဒုး. တၢ်နၤန့ၣ်န့ၣ် ကၠီဖိၣ်ဃဲန့ၣ် မံနီၤ, မံမီၢ်ဒီးလံနီၤ, တၢ်မုၣ်ဖိတဂၤဃီလၢခိၣ်ဆူၣ်ဝါဖးထီလၢဒိပိာ်မုၣ်ဂ့ၤဂ့ၤဝါဝါလၢလီၤအဲၣ်လီၤကွံတဂၤန့ၣ် တဲဒီးကၠီဖိၣ်ဃဲလံ, တဲဝဲဒၣ်ဖိၣ်, တဲဝဲဒၣ်ကၠီဖိၣ်ဃဲဧၢ, တၢ်တနံၤညါအံၤနီၤ ခဲမုၢ်ဂီၤကလၢ နမ့ၢ်လဲၤတၢ်န့ၣ်နီၤ, ယကလဲၤဒီးနၤ, တဲဝဲဒၣ် ယကလဲၤပိာ်နခံမး, တဲဝဲဒၣ်, ယကလဲၤပိာ်နခံ, ယကလဲၤပိာ်နခံဘျီန့ၣ်နီၤ, ဘၣ်ဆၣ်သနာ်က့ တၢ်အုးဝါမဲတဘ့ၣ်န့ၣ်န့ၣ် တမ့ၢ်ပှၤဂုၤပှၤဂၤဘၣ်, မ့ၢ်ဒၣ်ယၤလီၤ, တဲဝဲဒၣ်. ဝ့ၢ် တၢ်ပိာ်မုၣ်တဂၤန့ၣ်နီၤ, လၢကၠီဖိၣ်ဃဲတၢ်မံမီၢ်ပူၤန့ၣ် တဲဝဲဒၣ်, မံမီၢ်ဝဲဒၣ် ပှၤခိၣ်ဆူၣ်ဝါတဂၤန့ၣ်, တၢ်ပိာ်မုၣ်ဖိလၢအဒိၣ်တၢ်ဂ့ၤဒိၣ်တၢ်ဝါလီၤအဲၣ်လီၤကွံတဂၤန့ၣ် အခိၣ်ဆူၣ်ဝါတဂၤန့ၣ်အီၤ, ကၠီဖိၣ်ဃဲမံမီၢ်လၢ အတၢ်ဒုးမံမီၢ်ကၠီဖိၣ်ဃဲန့ၣ်, တဲဝဲဒၣ်ယၤန့ၣ် ယတမ့ၢ်ပှၤဂုၤပှၤဂၤဘၣ်, ယမ့ၢ်ဝဲဒၣ်တၢ်အုးဝါအမဲတဘ့ၣ်န့ၣ်လီၤ. အဃိန့ၣ် ဒ်သိးလၢတၢ်မဲတဘ့ၣ်န့ၣ် နမ့ၢ်လဲၤန့ၣ် နကဘၣ်ကၠီဃုာ်လီၤ. နကဘၣ်ကၠီဃုာ်တၢ်မဲတဘ့ၣ်အံၤ, တကးဒံးဘၣ်န့ၣ်နီၤ, တၢ်မဲတဘ့ၣ်န့ၣ် နတဘၣ်ဒုးလီၤတဲာ်လၢဟီၣ်ခိၣ်လိၤနီတစဲးတဂ့ၤ. နကဘၣ်ဝံဃာ်လၢနလိၤကျၢၤကျၢၤ ဘၣ်ဆၣ်မ့မ့ၢ်လၢနမ့ၢ်လီၤဃံလီၤဃိး, နမ့ၢ်လီၤဃံလီၤဃိးဒ်သိးလၢကန့ၣ်ခီန့ၣ် တဘၣ်နီတမံၤဘၣ်. ဘၣ်ဆၣ်နာ်က့ထဲတမံၤလၢနမ့ၢ်ဟံးထီၣ်ဒီး နမ့ၢ်ထိၣ်လီၤတဲာ်လၢဟီၣ်ခိၣ်လိၤဒီး တစိၤလၢနသးန့ၣ်နီၤ, နလူၤဝဲဒၣ် နလဲၤဟံးက့ၤတနၢ်ထူတဖျၢၣ်တန့ၢ်လၢၤက့ဘၣ်ဒီး နတထံၣ်ဘၣ်ယၤနီတဘျီလၢၤဘၣ်နီၤ. ပှၤကၠီဖိၣ်ဃဲလၢတၢ်မံမီၢ်တၢ်နါညါန့ၣ်အပူၤဒီး ပှၢ်ဝဲနီၣ်သးလၢမုၢ်နၤခီန့ၣ် တမံလၢၤဘၣ်စဲလီၤ. အဝဲန့ၣ်ဒုးတဘျီညါန့ၣ် အဂဲၤဆၢထၢၣ်သွါကနၤ, ဂဲၤဆၢထၢၣ်ဖီထီၣ်မ့ၤဖီထီၣ်ထံသ့ဃၢထီၣ်မ့ၤကပၢၤဘၣ်ဂီၢ်ဘၣ်ဂီၢ်ဘျီန့ၣ်နီၤ, မ့ၤကလါထီၣ်ထိမ့ၤထံ, ပှၢ်ကၠီဖိၣ်ဃဲန့ၣ် ခုတံၢ်တဘျီန့ၣ်ဒီး ပှၢ်ဖှဲးလီၤဒီး ဂ့ၢ်ခါဒုၣ်, ဂ့ၢ်ခါဒုၣ်ပျိလၢအလဲၤကျီဃာ်ဝဲဘၣ်ဂီၢ်န့ၣ်နီၤ, ပှၢ်ဖီကပီထီၣ်ညါဘျ့ဘျ့ဖိန့ၣ် တဲဝဲဒၣ်, ဒီးတဲဝဲဒၣ်ဖီကပီဝဲန့ၣ် မူနီၢ်နၤဧၢ, မၤတိၢ်လီၤဒီးတၢ်တိၢ်ဟဲတၢ်တိၢ်ဖီန့ၣ်နီၤ, အီပှၢ် အဝဲဖီဒၣ်ဝံၤဘျီန့ၣ်န့ၣ် ကိးဂဲၤဆၢထၢၣ်အဖု ကိးဂဲၤဆၢထၢၣ်ကစီၤပၤဖိခွါလီၤန့ၣ် ပှၢ်ဂဲၤဆၢထၢၣ်အီၣ်နၤ, ပှၢ်ဝံၣ်တပှၢ်အံၤလီၤနၤဧၢ, ကစီၤပၤဖိခွါအီၣ်ဝံၣ်တပှၢ်နၤဝဲန့ၣ် ကစၢၢ်ခိၣ်တၢ်အီၣ်စံးစ့လီၤဝဲန့ၣ်ဒီး အီၣ်ဝဲဒၣ်ဒီး ပှၢ်တဲဝဲဒၣ်ဖိၣ်ဃဲ, နဖီဒၣ်အီၣ်ဝံၣ်ကီးလဲၣ်နၤ တဲဝဲဒၣ်. ဖဲန့ၣ်ဒီးမ့ၢ်ဘၣ်တဲအီၣ်ဒၣ်အီဒၣ်ဝံၤ ကၠီဖိၣ်ဃဲအဆီဖါအိၣ်ကိးက့ရ့ကိးလံနၤဧၢ, ဆီဖါအိၣ်အိၣ်လံ တဝီမုၢ်ပှဲၤထီၣ်ကယီကယီ, ခံဝီတဝီ ဒၣ်ရဲၣ်ထံကီၢ်န့ၣ်နီၤ, မ့ၢ်ဘၣ်တဲကစီၤပၤဖိခွါဒီး ဒိးထီၣ်ဒီးကသ့ၣ်ဖးဝါတဒုန့ၣ်နီၤ မ့ၢ်ကၠီဖိၣ်ဃဲဒီးဟးလၢခီၣ်လီၤနၤ တဘျီန့ၣ် ဖျီပီၢ်ဝဲဒၣ်, ဝံထီၣ်ဒီးတၢ်အုး, ဝံထီၣ်ဒီးတၢ်အုးဝါမဲတဘ့ၣ်န့ၣ်, ကၠီဖိၣ်ဃဲန့ၣ် ဝံထီၣ်လၢထၢၣ်ဖိတဖျၢၣ်အပူၤန့ၣ်, ကဲတံၢ်ထီၣ်ဝဲပျံၤမးမး ကဲတံၢ်ထီၣ်ဝဲစက့းစက့းလၢမိၢ်ပှၢ်လိၤန့ၣ်, ကၠီဖိၣ်ဃဲန့ၣ်ဒုးဖျိးသွါတဘျီညါ လဲၤလံနီၤ, ကၠီဖိၣ်ဃဲဒီးကစီၤပၤဖိခွါန့ၣ် လဲၤ, ကၠီဖိၣ်ဃဲကလဲၤဟံးဂၤဒီးနၢ်ထူနၤတဘျီညါ, လဲၤလံနီၤ, လဲၤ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  တၢ်ဘူးကံၢ်ဘူးကီဘၣ် လဲၤတုၤလၢပှၤသဝီမံတ့ၢ်တနၤ လဲၤဒီးပှၤသဝီတဖျၢၣ်မံတ့ၢ်တနၤ မ့ၢ်ဘၣ်တဲလၢအဖုၣ်န့ၣ်, လဲၤတုၤဝဲဒၣ်လၢကစီၤပၤ, မ့ၢ်ဘၣ်တဲကစီၤပၤလၢအထီၣ်သီဂ့ၤတဂၤအခိၣ်ဝ့ၢ်လံနၤဧၢ, ဖဲန့ၣ်ဘျီဒုးပှၢ်နီၤ, ဖဲန့ၣ်ကၠီဖိၣ်ဃဲဒီးအဝဲလဲၤတၢ်လီၢ်တၢ်ကျဲတနၢၤ, မ့မ့ၢ်လၢကစီၤပၤဖိခွါတဂၤန့ၣ်ဒီး အဝဲနၢၤတၢ်လီၢ်တၢ်ကျဲနီၤ, အဝဲက့ၤတုၤလၢအဝဲအပၢ်ခိၣ်အဝ့ၢ်တၢ်လီၢ်ဒၣ်လဲာ်န့ၣ် ဘၣ်ဟးဒ်လဲၣ် ဘၣ်က့ၤဒ်လဲၣ် ဘၣ်နုာ်လီၤကျဲဒ်လဲၣ်န့ၣ်, အဝဲဟးနုာ်လီၤဘၣ်ခဲလၢာ်နီၤ. မ့မ့ၢ်လၢတဲဝဲဒၣ်ဖုသးပှၢ်လၢဝံဖးဒိၣ်ဖုသးပှၢ်န့ၣ်ဒီး အလံၤခွါတဂၤန့ၣ်ဒုး ပှၢ်ဝံတဂၤန့ၣ် ထိၣ်ကွၢ်ဒွးကွၢ်န့ၣ် တဲဝဲဒၣ်ဒ်နၤဧၢ, လံၤခွါဧၢ, ဖိၣ်ဃဲဒီးကစီၤပၤဖိခွါတဂၤန့ၣ်နီၤ, ဟဲက့ၤတုၤလၢခူပူၤဝ့ၢ်ပူၤဖဲလံ, အဃိန့ၣ်ဒုးန့ၣ် ရဲၣ်လီၤနခ့နပှၤမတီၢ်တဲဝဲဒၣ်, ရဲၣ်လီၤနခ့နပှၤမတီၢ်တကးဒံးဘၣ်, ခဲကၢန့ၣ် ကဟဲဟုၣ်က့ၤဝဲဒၣ် တနၢ်ထူတဖျၢၣ်အံၤလီၤ, ခဲကၢဒုးတညီဘၣ်နၤ. ဖဲလီၤန့ၣ်န့ၣ် ကၠီဖိၣ်ဃဲန့ၣ်နီၤ အဝဲလဲၤတုၤလၢကစီၤပၤခူဝ့ၢ်ပူၤဖဲလီၤန့ၣ် ကၠီဖိၣ်ဃဲန့ၣ် မံဘၣ်သးမံနီၤ တၢ်နးနးဒီး အဝဲန့ၣ်မံလီၤနၤ, ဒီးကစီၤပၤဖိခွါန့ၣ်မံလီၤ. ကၠီဖိၣ်ဃဲလၢတၢ်မံမီၢ်ပူၤန့ၣ် တဲဝဲဒၣ် တၢ်မုၣ်ဖိတဂၤဃီလၢ တၢ်တဲအီၤလၢအကဲဝဲဒၣ်လၢ တၢ်အုးအမဲ တၢ်အုးဝါအမဲတဘ့ၣ်န့ၣ်တဂၤန့ၣ်နီၤ, တဲဝဲဒၣ်ဖိၣ်ဃဲန့ၣ် ကၠီဖိၣ်ဃဲဧၢ တဲဝဲဒၣ် နတဘၣ်ကိၢ်ဘၣ်ဂီၤတဂ့ၤ လၢနတနၢ်ထူတဖျၢၣ်န့ၣ် ယကလဲၤဟုၣ်န့ၢ်က့ၤနၤတနၤညါန့ၣ်, ဘၣ်ဆၣ်သနာ်က့လၢနမံပၢၢ်ထီၣ်ဂီၤဂီၤန့ၣ် နမ့ၢ်ထံၣ်ဝဲဒၣ်တနၢ်ထူတဖျၢၣ်ဖဲနကပၤန့ၣ်နီၤ, နတဘၣ်အိၣ်တ့ၢ်ဖဲနီၣ် နတဘၣ်အိၣ်တ့ၢ်ယံာ်ယံာ်နီတစဲးတဂ့ၤ. တုၤမ့ၢ်လၢနထံၣ်ထီၣ်ဝဲဒၣ်တနၢ်ထူတဖျၢၣ်န့ၣ်နီၤ ခွဲးလိာ်သးဒီးကစီၤပၤဖိခွါတဂၤအံၤန့ၣ် စံၣ်တဘျီဃီနီၤ, စံၣ်တဘျီဃီဒီးက့ၤဆူနတၢ်အိၣ်တၢ်ဆိးတၢ်လီၢ်လၢကစၢၢ်ခံကလိကျါန့ၣ်တက့ၢ်. ဖဲန့ၣ်ကၠီဖိၣ်ဃဲန့ၣ်မံလီၤနီၤ, မံနီၣ်သးဒၣ်ရဲၣ်န့ၣ် ကွၢ်လီၤဒီး တနၢ်ထူတဖျၢၣ်အိၣ်လၢအခီၣ်ထံးလံနၤဧၢ. ဒီးတနၢ်ထူတဖျၢၣ်အိၣ်ဒၣ်ရဲၣ်လၢအခီၣ်ထံးတဘျီဃီန့ၣ် ကၠီဖိၣ်ဃဲန့ၣ် ဖီဒီးတနၢ်ထူတဖျၢၣ်လီၤန့ၣ် အဝဲခွဲးထီၣ်ဝဲဒၣ်ကစီၤပၤဖိခွါန့ၣ် တဲဝဲဒၣ် ခွါဧၢ ခွါဧၢ, ကစီၤပၤဖိခွါ, ဂဲၤဆၢထၢၣ် ဂဲၤဆၢထၢၣ်, တၢ်ဆၢကတီၢ်လၢပဂီၢ်ဒုးတအိၣ်လၢၤဘၣ်ဝဲဒုး, ယလဲၤအဝဲဒၣ်ဒုးတနၢ်ထူဒုးပဟုၣ်န့ၢ်လံ, ပကက့ၤလီၤနီၤ, ပကက့ၤထီၣ်လၢကစၢၢ်ခံကလိကျါလီၤတဘျီညါ. ဖဲတနၤဃီန့ၣ်ယါ ကၠီဖိၣ်ဃဲန့ၣ် ဒိးထီၣ်ကသ့ၣ်တဒုဃီဒီးကစီၤပၤဖိခွါန့ၣ် ကသ့ၣ်ဝါဖးဒိၣ်တဒုန့ၣ်နီၤ, ဒိးထီၣ်ကၠီဖိၣ်ဃဲန့ၣ် ဖျိးလီၤနၤတဘျီညါ လၢတၢ်မုၢ်နၤခီန့ၣ် စံၣ်တီခွဲးလီၤနီၤ. ကသ့ၣ်ဖးဝါဒုန့ၣ် စံၣ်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 ဖျိတဘိလံဘၣ်နီၤ, တဘျီညါ စံၣ်တုၤလၢသဝီသီတဖျၢၣ်ခံဖျၢၣ်ဘျီန့ၣ်နီၤ, ကသ့ၣ်နာ်က့လီၤဘှံး ပှၤကညီန့ၣ် လီၤဘှံးလီၤဘှါနီၤ, တဘျီန့ၣ် အိၣ်ဘှံးအိၣ်သါဒုးအီဝဲဒၣ်ကသ့ၣ်ထံကသ့ၣ်နိလီၤ, ဆ့ၣ်နီၤအိၣ်ဘှံးအိၣ်သါနီၤ. အါ တဘျီန့ၣ်ယါ မ့ၢ်ဘၣ်ဃးလၢဖုသးပှၢ်ဖုဝံဖးဒိၣ်ဖုသးပှၢ်န့ၣ်ဒီး အဝဲဒၣ်အလံၤခွါကစီၤပၤထီၣ်ဂ့ၤ ကစီၤပၤနၤန့ၣ် ဝ့ၢ်တဘျီန့ၣ် ပှံၢ်ထီၣ်လံနၤဧၢ. တဘျီန့ၣ်တဲဝဲဒၣ် ဝ့ၢ်တနၢ်ထူတဖျၢၣ်ဒုး ဖိၣ်ဃဲဟဲဟုၣ်က့ၤန့ၢ်လံ တဲဝဲဒၣ်. အတဲဘၣ်လံၤခွါန့ၣ် တဘျီညါဒုး ပကဘၣ်လဲၤဒုး ပကဘၣ်လဲၤမၤသံဝံဖိၣ်ဃဲဒီး ဘၣ်ဃးဒီးကစီၤပၤဖိခွါန့ၣ်လီၤနၤ. စးထီၣ်ဖဲန့ၣ်ဘျီဒုး ပှၢ်ဖုသးပှၢ်ဝဲန့ၣ်ယါနီၤ, ဒီးအလံၤခွါန့ၣ် လၢအလံၤခွါထီၣ်ဂ့ၤကစီၤပၤတဂၤန့ၣ်, ဒီးအခ့ဒီးအပှၤရၢန့ၣ် ဒိးထီၣ်ကသ့ၣ် ဒိးထီၣ်ကဆီကတဲာ်ကတီၤထီၣ်သးန့ၣ်နီၤ, ဝၢ်ဒီဒူၣ်ဒီထၢဒီးခ့ဒီးပှၤဒီးပျဲၢ်ဒီးဘီၣ်, ဒီးချံၣ်ဒီးကွါဒီးဃဲဒီးဘီၣ်ဒီးနးန့ၣ် ပှၢ်ဒီးပျဲၢ်ဒီးဘီၣ်ဒီဒူၣ်န့ၣ်ဖျိးထီၣ်လံနီၤ. လဲၤဝဲဒၣ်ဆူကစၢၢ်ခံကလိကျါလၢကလဲၤဒုးဝဲဒၣ်ကၠီဖိၣ်ဃဲဒီး ကစီၤပၤဖိခွါတဂၤအဂီၢ်န့ၣ်လီၤနီၤ. မ့မ့ၢ်ဖဲန့ၣ်ဘျီဒုန့ၣ် ကၠီဖိၣ်ဃဲန့ၣ်က့ၤတုၤလၢအအိၣ်တၢ်ဆိးတၢ်လီၢ်လံ တဘျီန့ၣ်န့ၣ်, အါ ကၠီဖိၣ်ဃဲန့ၣ်နီၤ, အဝဲတၢ်နးနးန့ၣ် အဝဲက့ၤတုၤအိၣ်ဘှံးအိၣ်သါလံနီၤ, အိၣ်ဘှံးအိၣ်သါလံဘျီန့ၣ်ယါနၤ, အလါ တၢ်ဒုးမံမီၢ်ဒီးလံနီၤ, အလါ ကၠီဖိၣ်ဃဲဧၢနီၤ, ဝဲဒၣ်ဒုးပှၤကဟဲလၢနအိၣ်လံ တဘျီန့ၣ် ပှၤကဟဲဒုးနၤလီၤ. ပှၤကဟဲဒုးနၤ ဘၣ်ဆၣ်ပှၤမ့ၢ်ဟဲဒုးနၤဒုး ယၤနာ်က့ယကဒုးစၢၤနၤ, တကးဒံးဘၣ်န့ၣ်နီၤ, ဘၣ်ဃးလၢ ယဒီပုၢ်ဒီဝဲၢ်လၢတၢ်အုးသ့ၣ်တဖၣ်နာ်က့ကဒုးယနၤလီၤနီၤ. အဃိန့ၣ်န့ၣ် တဘၣ်သူၣ်ကိၢ်သးဂီၤတဂ့ၤနီၤ, နၤဒီးနဖုဒီးအဝဲကစီၤပၤဖိခွါတဂၤန့ၣ် သုတဘၣ်သူၣ်ကိၢ်သးဂီၤတဂ့ၤ, ဘၣ်ဆၣ်သနာ်က့န့ၣ် ဖဲသုမၤသ့အလီၢ်န့ၣ် မၤစၢၤပှၤက့ၤနီၤ. ဖဲန့ၣ်ကၠီဖိၣ်ဃဲဒီးမံမီၢ်ဒၣ်န့ၣ်ဝံၤဒီး နီၣ်ထီၣ်သးလီၤလံနၤ, နီၣ်ထီၣ်သးလီၤန့ၣ် တဲဘၣ်ဝဲဒၣ်ဖုဒီး တဲဘၣ်ဝဲဒၣ်ဒီး ကစီၤပၤဖိခွါန့ၣ် တဲဝဲဒၣ်ဒ်လဲၣ်ဒ်လဲၣ်ဒီး ပကဘၣ်ကတီၤပသးအံၤလီၤနီၤ, တမံၤတမံၤဒီး ပှၢ်တၢ်တဒူၣ်န့ၣ် တၢ်ဒီဖုလံၤခံဂၤန့ၣ်ဒီး အခ့ဒီးပှၤဒီးနပၢ်ခ့ပှၤလၢညါကိးကျါန့ၣ်ဒီး ဟဲလံနၤဧၢ, လၢကဟဲဒုးပှၤဒီးကဟဲမၤသံပှၤအဂီၢ်န့ၣ်လီၤနၤ. စးထီၣ်ဖဲန့ၣ်ဘျီယါ ကစီၤပၤဖိခွါတဲဝဲဒၣ် မ့မ့ၢ်လီၤလၢကျီတခီ မ့ၢ်ကျီလီၤယိယိယါဒုန့ၣ် တဘၣ်ကိၢ်ဘၣ်ဂီၤတဂ့ၤ, ဒီးနတနၢ်ထူဖျၢၣ်ယဲၢ် အလၢ် ခွါဖိၣ်ဃဲ တဘၣ်ကိၢ်တဂ့ၤ, နဒ့ထီၣ်ထံၣ်ခံထံၣ်န့ၣ် နဒ့သးပှံၢ်ထီၣ်န့ၣ် မ့ၢ်အ့ၣ်လီၤက့ၤသးဖဲန့ၣ်တကျါန့ၣ်န့ၣ် ဝံၤလီၤယၤ လိၣ်ကိၢ်ဘၣ်နၤ, နခိၣ်နူာ်ဒီးအိၣ်ယဲၢ်နၤ လိၣ်နဘၣ်ကိၢ်ဘၣ်ဂီၤဒိၣ်ဒိၣ်တဂ့ၤ. အလၢ်ကၠီဖိၣ်ဃဲတဲ ပကစၢ်န့ၣ် ပဘၣ်မၤကီကဲးကဲးနၤ, ပကစၢ်န့ၣ် ပဘၣ်သးမၤသံဘၣ်သးတၢ်ယဲၢ်နၤ ကၠီဖိၣ်ဃဲတဲဝဲဒၣ်. ဖဲန့ၣ်ဘျီဒီးကစီၤပၤဖိခွါတဲဝဲဒၣ် ယဲနာ်က့ဘၣ်သးမၤသံဘၣ်သးယဲၢ်တၢ်ဘၣ်မနုၤလဲၣ်, တၢ်မၤသံယပၢ်မး အဃိန့ၣ်ဒုး ယဲနာ်က့ တုၤလၢပှၤမၤသံယမိၢ်ယပၢ်ဘျီ ယဲနာ်က့ ယဒုၣ်ယဒါလီၤမး ယအဲၣ်ဒိးမၤသံလီၤမး. ဒီးကၠီဖိၣ်ဃဲတဲမ့ၢ်ကန့ၣ်ကဲးလံနၤ ခိးလီၤခိၣ်ဟီၣ်တဘျီညါအံၤ, လၢခိးလီၤခိၣ်ဒီးတဲယ့တမီၢ်ဘၣ်နၤဧၢ, တဲဝဲဒၣ်ဖဲတကၠိၢ်တလီၢ်တီၢ်ပူၤန့ၣ်နီၤ, ပှၢ်တၢ်သီဘၣ်တီၢ်ပူၤန့ၣ် ပှၢ်ပၢၢ်ထီၣ်လံနၤဧၢ ဖုသးပှၢ်ဝဲန့ၣ် လၢဖုသးပှၢ်န့ၣ် ပၢထီၣ်တဘျီဃီယါ, ကၠီဖိၣ်ဃဲန့ၣ် ဒဲထီၣ်ဒီးတနၢ်ထီၣ်န့ၣ် ခွဲးထီၣ်ခွဲး ခွဲးထီၣ်တနၢ်ထီၣ်န့ၣ် ခရူ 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 ခရူ, သၢထံၣ်လွံၢ်ထံၣ်န့ၣ် ဝ့ၢ်တဲဝဲဒၣ်ကဒဲကဒဲန့ၣ်ယါ, ဝဲအ့ၣ်လီၤဆီက့ၣ်လီၤက့ၤသး ထိလီၤဖှါလီၤသးန့ၣ် ယါလိာ်သးတပှၢ်နၤ, ဖဲန့ၣ်နာ်က့ ကၠီဖိၣ်ဃဲန့ၣ် လၢပှၤကျါန့ၣ်နီၤ ဖုလီၤယံာ်လံဒီး ဃဲဖး ဃဲမၤကိၢ်ဖးဒိၣ်တဘ့ၣ်, လၢကၠီဖိၣ်ဃဲဖုလီၤန့ၣ် ကစီၤပၤဖိခွါဖုလီၤဒီးနးဖးထီတဘ့ၣ်ဖဲန့ၣ်ယါ, တဲဝဲဒၣ်နကွၢ်မး, တၢ်အုးတဂီၢ်န့ၣ်ဖးညါန့ၣ် ဖုလီၤညါန့ၣ် တၢ်အုးတဂီၢ်ဒီးလီၤဘီလီၤမုၢ်နၤ, ဒီဒူၣ်န့ၣ် ဖုလီၤလၢပှၤကျါန့ၣ် ဖီပှၤမဲာ်နီၤ ဖီပှၤမဲာ် အ့ၣ်ပှၤနၢ်နီၤ အ့ၣ်ပှၤနၢ် အ့ၣ်ပှၤမဲာ်သၣ်ချံနီၤ အ့ၣ်ပှၤမဲာ်သၣ်ချံ, အ့ၣ်ပှၤနါဒ့ခံနီၤ အ့ၣ်ပှၤနါဒ့ခံနၤဧၢ နကွၢ်နၤလီၤပျံၤလီၤဖုးနၤတဘျီညါ တၢ်အုးရၢၢ်န့ၣ်ဒုးတစှၤဘၣ်နီၤ, ဖဲလီၤဒီးကၠီဖိၣ်ဃဲဒီး ပှၢ်ဂဲၤဆၢထၢၣ်ဒဲစုပှီၢ်ခီၣ်ကလၢ်နၤ, ဖဲဒီးကၠီဖိၣ်ဃဲသးပ့ၤနီၣ် အၢ လၢယတနၢ်ထူတဖျၢၣ်နၤ ကၠီဖိၣ်ဃဲ က့ၤစံၣ်ဟံးအတနၢ်ထူလၢအဖုအိၣ်န့ၣ် လၢအဖုဒဲပူၤန့ၣ်, အဝဲက့ၤတုၤလၢဒဲပူၤလီၤ ထုးထီၣ်တနၢ်ထူဒီးတခွဲးဒီးလံနၤ ခွဲးထီၣ်ပသ့ၣ်ဝဲဒၣ်အတနၢ်ထူဖျၢၣ်န့ၣ်, ဒ့ၣ်ခွဲးထီၣ်တၢ်အုးထီၣ်န့ၣ် ဒ့ၣ်ဆူၣ်ထီၣ် ဒ့ၣ်ခွဲးထီၣ်တၢ်အုးထီၣ်န့ၣ် ဒ့ၣ်ပှံၤထီၣ်ဒၣ် မၤသံပှၤညီဒ့ၣ်ကၠါနၤ, တဘျီန့ၣ်နီၤ မ့မ့ၢ်လၢဖုသးပှၢ်လၢ အဝဲထိၣ်ကွၢ်ဒွးတၢ်သ့ဝံၤဒီးန့ၣ်ဒုးနီၤ တကၠိဖိလဲၣ်, ကၠီဖိၣ်ဃဲန့ၣ် လဲၤဃီၤလၢအခီၣ်ထံးန့ၣ်, အလါ, ကၠီဖိၣ်ဃဲတဲနၤတယၤဒုး တနံၤညါဒုးတိၢ်လံနၤ, ပှၤဟုၣ်ယတၢ်ဒုးနၤလီၤဒီး ပှၤဟုၣ်ယတနၢ်ထူဖျၢၣ်အံၤ, နမ့ၢ်အဲၣ်ဒိးလီၤကီဘၣ်သးဒုး ဟံးသ့အံၤ ဟံး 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 ဟံး, လၢကဟံး ဟံး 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 တဲဝဲဒၣ်ကၠီဖိၣ်ဃဲဝၢ်ဃီၤဒၣ်န့ၣ်နီၤ, ကၠီဖိၣ်ဃဲတၢ်မၤဒ်ဒီး တဲဝဲဒၣ်လီၤဂာ်ညီလၢပှၤဟဲစံၣ်ဃီၤ ပှၤပိာ်မုၣ်ဖျါတဂၤနီၤ ခိၣ်ဆူၣ်ပဝါဖးထီတဂၤန့ၣ်, လဲၤဃီၤလၢဆိလၢကၠီဖိၣ်ဃဲမဲာ်ညါနီၤ ဖှဲးဃီၤညီဝဲဒၣ်ဖုသးပှၢ်န့ၣ် ကိာ်ဘိန့ၣ်ဖျါကနၤနီၤ, ဖဲလီၤဒီးဖုသးပှၢ်န့ၣ်သံဝဲဒၣ်ဖဲန့ၣ်လီၤ. မ့မ့ၢ်လၢဖုသးပှၢ်လံၤခွါတဂၤလၢမ့ၢ်ဘၣ်တဲလၢ အထီၣ်ဂ့ၤကစီၤပၤလၢ အဝဲကစီၤပၤဖိခွါအပၢ်လီၢ်တဂၤန့ၣ်နီၤ ကစီၤပၤဖိခွါဒီး ပှၢ်ကျီဒီးဝဲလံနၤဧၢ တဘျီညါ ကျီ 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 ကျီလီၤန့ၣ်ယါနီၤ, ကၠီဖိၣ်ဃဲလဲၤခွဲးလီၤန့ၢ်မးလၢဂံၢ်ထါထံၣ်န့ၣ် ခရူ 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 ခံထံၣ်သၢထံၣ်, ပှၢ်ပှၤဖးန့ၣ်သူၣ်လီၤသးလီၤတၢၤလီၤဝ့ၢ်ဃဲၣ်တၢၤလီၤဝ့ၢ်ဘီ, ပှၢ်ဖဲန့ၣ် ကၠီဖိၣ်ဃဲဝၢ်ဃီၤလီၤကဖီလီၤလဲၣ်, ကၠီဖိၣ်ဃဲထိတထံၣ်န့ၣ် တဲဝဲဒၣ်ခးကၠီခံဒီးခးကၠီခံန့ၣ် ထၢ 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 ပှၢ်လၢန့ၣ်ဂၤဒုဒၣ် မ့ၢ်ဘၣ်တဲခိၣ်နွံခးဘဲတကဲလၢၤဒီး ကၠီဖိၣ်ဃဲကဲတံၢ်ထီၣ်ဘၣ်ဘၣ်န့ၣ် တဲဝဲဒၣ်, ဖဲန့ၣ်ကၠီဖိၣ်ဃဲန့ၣ်နီၤ ခွဲးဘၣ်ဂီၢ်ထီၣ်ဂံၢ်ထါဒိၣ်န့ၣ် ခရံကနၤဝံၤဘျီန့ၣ်နီၤ ဖဲန့ၣ်ကစီၤပၤဖိခွါန့ၣ်ဒုး ဖီၣ်တံၢ်ထီၣ်ပှၤဖးန့ၣ်ဘၣ်ဘၣ်န့ၣ်နီၤ လၢအပၢ်ပျဲၢ်ခိၣ်ဆၢၣ်တဂၤန့ၣ် ကစီၤပၤဖိခွါဖီၣ်ထီၣ်နးဖးထီတဘ့ၣ်န့ၣ် လၢကဆဲးသံတဆၢကတီၢ်န့ၣ်နီၤ, ပှၢ်တၢ်အုးဝါဖးတံၢ်တဒုန့ၣ် လၢအဖးဝါဒ်န့ၣ်နီၤ, ဒ်သိးဟဲတြီတၢ်နီၤ တဲဒီး တဲဝဲဒၣ်မၤသံအီၤဖဲတဂ့ၤမး တဲဝဲဒၣ်အခီပညီန့ၣ်, တဘၣ်မၤသံဖဲတဂ့ၤတဲဝဲ, ဖဲဘျီန့ၣ်နီၤ ကစီၤပၤဖိခွါန့ၣ်ဒုး ကဲထီၣ်ဝဲဒၣ်လၢကသ့ၣ်တဒုန့ၣ်အလိၤန့ၣ် တဝံၢ်လီၤဝဲဒၣ် တဝံၢ်လီၤဝဲဒၣ်ဆိတၢ်ကပၤန့ၣ်နီၤ, လဲၤစၢၤလီၤတဲာ်သံဝဲဒၣ် ဘၣ်ဃးလၢတဲဝဲဒၣ်ကစီၤပၤပျဲၢ်ခိၣ်ဆၢၣ်န့ၣ်နီၤ, ကစီၤပၤဖိခွါလဲၤစၢၤသံလီၤလၢကၢၢ်ကပၤလ့ကပၤဖဲန့ၣ်ဘျီန့ၣ် လ့န့ၣ်ရၤလီၤရံးလၢကၢၢ်ကပၤလ့ကပၤဖဲန့ၣ်ဒီးသံဝဲဒၣ်လၢပှၢ်ဝဲန့ၣ်လီၤနီၤ. စးထီၣ်ဖဲန့ၣ်ဘျီဒီး ပှၢ်ကၠီဖိၣ်ဃဲန့ၣ်နီၤ, အဝဲဒုးတၢ်မဲတဘ့ၣ်လၢအအိၣ်ဒီးန့ၣ်နီၤ တၢ်အုးဝါမဲတဘ့ၣ်န့ၣ်န့ၣ် ဖဲန့ၣ်န့ၣ် တၢ်အုးဝါဖးဒိၣ်တဒုန့ၣ်နီၤ, ဖဲန့ၣ်ဆၢကတီၢ်ဘျီန့ၣ် လၢတၢ်ဒုးတၢ်ယၤ ဘၣ်တဲကၠီဖိၣ်ဃဲသ့ၣ်အမၤနၢၤဝဲဒၣ် ကစီၤပၤခ့အပှၤဒိၣ်န့ၣ်ဝံၤဘျီန့ၣ်နီၤ ကၠီဖိၣ်ဃဲန့ၣ်ယါနီၤ တၢ်အုးဝါဖးဒိၣ်တဒုန့ၣ် ဃ့ဝဲဒၣ်မဲတဘ့ၣ်န့ၣ်နီၤ, ဃ့ဝဲဒၣ်ဆူကၠီဖိၣ်ဃဲအအိၣ်န့ၣ်, ကၠီဖိၣ်ဃဲလၢဟ့ၣ်လီၤဒၣ်ရဲၣ်န့ၣ်နီၤ တၢ်အုးဝါဖးဒိၣ်တဒုန့ၣ်အီၤ, ဖီၣ်ထီၣ်ဝဲဒၣ်မဲတဘ့ၣ်န့ၣ်ဘျီန့ၣ်နီၤ, ခွံထီၣ်ဝဲဒၣ်လၢအခိၣ်လိၤန့ၣ် ပာ်ထီၣ်ဝဲလၢအခိၣ်လိၤ ခွံထီၣ်ဝဲဒၣ်သၢထံၣ်ဖဲန့ၣ်ဘျီန့ၣ် ကဲထီၣ်လၢခိၣ်သူဝါဖးထီတဘိနီၤ, လၢခိၣ်သူဝါဖးထီတဘိန့ၣ်န့ၣ် တဲဝဲဒၣ် လဲၤဟ့ၣ်လီၤဝဲဒၣ်ဆူကၠီဖိၣ်ဃဲ လဲၤဟ့ၣ်လီၤလၢကၠီဖိၣ်ဃဲဆၢကတီၢ်န့ၣ်န့ၣ်နီၤ, လၢကၠီဖိၣ်ဃဲအလီၢ်ခံန့ၣ် တဲဝဲဒၣ်ပှၤမုၣ်ကနီၤ အခိၣ်ဆူၣ်ဝါဖးထီတဂၤဟဲထီၣ်နီၤ, ဟဲလိာ်ကဲထီၣ်သးဖဲန့ၣ်ဘျီန့ၣ်နီၤ, ဖဲန့ၣ်တၢ်အုးဝါဖးဒိၣ်တဒုန့ၣ်နီၤ, အဝဲဒၣ်န့ၣ် လီၤမၢ်ဝဲဖဲန့ၣ်တဘျီဃီလီၤ. တဲဝဲဒၣ်တၢ်အုးဝါဖးဒိၣ်တဒုန့ၣ် လီၤမၢ်ဝဲတဘျီဃီတကးဒံးဘၣ် တၢ်အုးတရၢၢ်နာ်က့နီၤ ကၢထီၣ်က့ၤအခံနီၤ က့ၤဝဲဒၣ်တဒုတဒု က့ၤထီၣ်လၢသ့ၣ်ခံဝၣ်ခံ ထီၣ်လၢလၢကပၤလ့ကပၤ က့ၤထီၣ်လၢသ့ၣ်ဖးဒိၣ်ခံဝၣ်ဖးဒိၣ်ခံ လီၤမုၢ်လီၤမၢ်ဝဲဒၣ်သ့ၣ်တဖၣ်န့ၣ် ခဲလၢာ်န့ၣ်လီၤ. တဲဝဲတၢ်အုးတရၢၢ်န့ၣ် တုၤမ့ၢ်လၢတၢ်မုၣ်ဖိတဂၤန့ၣ် ဟဲပၢၢ်ထီၣ်ဘျီန့ၣ်ယါနီၤ, ပှၢ် ကၠီဖိၣ်ဃဲတဲအီၤဒီးဒ့မုၣ် ဒီးထံၣ်ဘၣ်နၤလၢကလၤဒီးနဂ့ၤဒီး နနီၢ်ခိနာ်က့နဂ့ၤကီလီၤမးလဲၣ်, နဒိၣ်တၢ်ဂ့ၤဒိၣ်တၢ်ဝါမးလဲၣ်နၤ. ဖဲဘျီန့ၣ် ဘၣ်ဃးလၢတၢ်မုၣ်ဖိတဂၤန့ၣ် တဲဘၣ်ဖိၣ်ဃဲန့ၣ် တဲဝဲဒၣ်ကၠီဖိၣ်ဃဲဧၢ, နဲဒၣ်အံၤဒုး တုၤမ့ၢ်လၢယဟဲအိၣ်ဒီးနၤကၢ်ဘျီဒီး နကဘၣ်အဲၣ်ယၤလီၤ. နမ့ၢ်တအဲၣ်ယၤဘၣ်ဒီး ယကမၤသံလီၤဝံၤယသးလီၤနီၤ. ဘၣ်မနုၤဃိလဲၣ်န့ၣ် ယဲဒၣ်အံၤန့ၣ်နီၤ ပှၤမ့ၢ်ဘၣ်တဲတီတီန့ၣ်န့ၣ် ယအဲၣ်ဒိးဟဲအိၣ် ယအဲၣ်ဒိးဟဲအိၣ်ဝဲဒၣ်လၢဟီၣ်ခိၣ်တဘ့ၣ်အချၢဃံန့ၣ် ဖးယံာ်လံနီၤ. တၢ်တဟ့ၣ်ယၤတၢ်ပျဲနီတဘျီဘၣ်အဃိန့ၣ်န့ၣ်နီၤ စးထီၣ်ခဲခဲဒီး တၢ်ဟ့ၣ်ယၤတၢ်ပျဲလၢပှၤလၢပှၤဃုန့ၢ်ယၤအဆိလၢယကီၢ်န့ၣ် မ့ၢ်ဒၣ်ကၠီဖိၣ်ဃဲနၤအံၤလီၤနီၤ. အဃိန့ၣ်ဒုး နကဘၣ်အဲၣ်ယၤလီၤ. စးထီၣ်မ့ၢ်လၢကၠီဖိၣ်ဃဲတဲ အဲၣ်ဒိးအဲၣ်ဘၣ်နၤတကဲလၢၤဘၣ်လၢတၢ်မံမီၢ်ပူၤန့ၣ် မံမီၢ်နၤန့ၣ် တဘျီတဘျီန့ၣ်နီၤ အဲၣ်နၤအဲၣ်ဘၣ်နၤလီၤ. ဘၣ်ဆၣ်နာ်က့ မၤတဘၣ်မး လၢတၢ်မံမီၢ်ပူၤအဃိန့ၣ်ဒီး မၤတဘၣ်ဘၣ်. မ့ၢ်တနံၤညါဒုး နဟဲပၢၢ်ထီၣ်ယၤဒုးဒၣ် ပျဲပူၤနၤနီတစဲးဝဲလဲၣ် အဲၣ်နၤဝဲသု တဲဝဲဒၣ်. စးထီၣ်မ့ၢ်လၢကၠီဖိၣ်ဃဲန့ၣ်နီၤ အဝဲမ့ၢ်ဘၣ်တဲအဲၣ်လီၤက့ၤဝဲသးဒီး တၢ်ပိာ်မုၣ် ခိၣ်ဆူၣ်ဝါဖးထီတဂၤအံၤနီၤ အဝဲမ့ၢ်ဘၣ်တဲန့ၣ်နီၤ ကၠီဖိၣ်ဃဲန့ၣ် အဲၣ်ဘၣ်လိာ်သးဒီးဘျီန့ၣ် မ့ၢ်ဘၣ်ဃးလၢကစီၤပၤဖိခွါဒီး ဒိးထီၣ်က့ၤဒီးကသ့ၣ်ဝါတဒုနီၤ ဒီးနးဖးထီဒီးခိၣ်အပၢ်ခိၣ်ဖျီၣ်လၢကစၢ်စီၤပၤခိၣ်ဖျီၣ်တဖျၢၣ်န့ၣ် လၢက့ၤလီၤက့ၤဆူအတၢ်လီၢ်တၢ်ကျဲဆူ ခူပူၤဝ့ၢ်ပူၤန့ၣ်လီၤနီၤ. မ့မ့ၢ်လၢကစၢ်စီၤပၤဖိခွါဒီး တုၤမ့ၢ်လၢက့ၤကဒါဆူအခူအဝ့ၢ်အကစၢ်တၢ်လီၢ်တၢ်ကျဲဘျီန့ၣ်ယါနီၤ အဝဲန့ၣ်က့ၤကဲထီၣ်ဝဲဒၣ် က့ၤကဲထီၣ်ဝဲဒၣ်ကစၢ်စီၤပၤလၢအပၢ်အလီၢ်န့ၣ်လီၤနီၤ. ဒီးဘၣ်တဲကၠီဖိၣ်ဃဲဒီး တုၤမ့ၢ်လၢန့ၢ်ဘၣ်ဒီးအမါတဂၤဘျီန့ၣ်နီၤ ပှၤ တဘျီန့ၣ်ဒုး အိၣ်မုာ်ဆိးပၢၤ အိၣ်မုာ်အိၣ်ခုၣ်ဘၣ်နီၤ. တကးဒံးဘၣ်န့ၣ် ဒံၣ်ဘၣ်ဖိဂ့ၤဖိသ့ၣ်တဖၣ်န့ၣ် အိၣ်ဒီဒူၣ်ဒီထၢနီၤ. ဒီးမ့ၢ်ဘၣ်တဲဖဲမ့ၢ်လီၤန့ၣ် အိၣ်မုာ်အိၣ်ပၢၤဘၣ်လီၤဒီး တၢ်လၢပျၢၤတယုၢ်န့ၣ် ကတၢၢ်ဝဲဒၣ်ဖဲလီၤနီၤ. ယအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၤ ကၠီဒ့မုၣ်ဒ့ခွါမုၢ်အဖါတံၢ်လၢအကနၣ်အံၤတၢ်တဲတၢ်လၢပျၢၤသ့ၣ်တဖၣ်ကိးဒံနီၢ်ဂၤဒဲးနီၤ. မ်သုကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပှဲၤဂံၢ်ပှဲၤဘါ နဒုၣ်နဒါဒၣ်သုဝဲလၢသုတၢ်အိၣ်မူပူၤကိးဒံနီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.